ဂီၤနံၤဟါလၢ်လၢ်က့ၤကိးဒံနီၢ်ဂၤဒဲးနီၤ ဘၣ်ဆၣ်ကါဒီးလၢ မုၢ်ဆါတနံၤညါဒီး ပထံၣ်တိၢ်နီၣ်တၢ်ဒီးဖုခူယုၢ်ဒီးလံ. တၢ်တနံၤညါခဲဒီး ဘၣ်ဃးဒီးလၢ ဖုခူယုၢ်ကတဲပၠးဒီးဝဲတၢ်လၢပျၢၤတဖျၢၣ် ဘၣ်ဃးဒီးလၢစီၤပၤနီၤဝဲန့ၣ်, စီၤပၤဒီးတၢ်တဖျၢၣ်ဒီးဖိၣ်ဃဲတပာ်ဘၣ်နီၤ, အါတက့ၢ်လၢစီၤပၤန့ၣ် တၢ်လၢပျၢၤကိးဖျၢၣ်ကိးဖျၢၣ်ဒီး အါတက့ၢ်လၢစီၤပၤမ့ၢ်ပာ်န့ၣ် ဖိၣ်ဃဲပာ်လီၤနီၤ, တၢ်တဖျၢၣ်ဒီးဖိၣ်ဃဲဒီးတပာ်ဘၣ်နီၤ. စီၤပၤဖိခွါဝဲဒၣ်ခံဂၤ, ကိးဝဲဒၣ်ကၠီထိၣ်ကံၢ်ဒီးကၠီထိၣ်စှၤနီၤ တဲဝဲဒၣ်. ကၠီထိၣ်ကံၢ်ဒီးကၠီထိၣ်စှၤန့ၣ် တဲနီၤ ဘၣ်ဃးဒီးလၢကၠီထိၣ်စှၤန့ၣ် ကဲဝဲဒၣ်အဝဲၢ်နီၤ, ကၠီထိၣ်ကံၢ်န့ၣ် ကဲဝဲဒၣ်အပုၢ်နီၤ. တဲဝဲဒၣ်လၢ ပျၢၤန့ၣ် စီၤပၤအိၣ်ဝဲဒၣ်တဂၤ, တဲဝဲဒၣ်တၢ်လၢစီၤပၤတဂၤန့ၣ် စီၤပၤဖးသးဒူ, ကိးဝဲဒၣ်လၢစီၤပၤဖးသးဒူနီၤ. စီၤပၤဖးသးဒူန့ၣ် တဲဝဲဒၣ်အဖိခွါန့ၣ်အိၣ်ဝဲဒၣ်ခံဂၤနီၤ. အဖိခွါအိၣ်ဝဲဒၣ်ခံဂၤန့ၣ် ကိးဝဲဒၣ်မံၤလၢ ကၠီထိၣ်စှၤဒီးကၠီထိၣ်ကံၢ်န့ၣ်နီၤ. တၢ်လၢကၠီထိၣ်စှၤဒီးကၠီထိၣ်ကံၢ်န့ၣ် အဝဲသ့ဒိၣ်ထီၣ်လံ တၢ်ဆၢကတီၢ်ဖဲန့ၣ်အခါန့ၣ်နီၤ. ဘၣ်ဃးဒီးလၢကၠီထိၣ်စှၤဒီးကၠီထိၣ်ကံၢ်န့ၣ် ဘၣ်ဒီးမ့မ့ၢ်လၢတၢ်တမံၤမံၤဒုး အပၢ်ဆၢၣ်သၢအီၣ်ဆၢၣ်ဖိအီၣ်ဒုးသ့ယလီၤ မ့မ့ၢ်လၢတၢ်ဒုးတၢ်ယၤတၢ်ဆဲးတၢ်ခးတၢ်ပဲာ်တၢ်ကျီမနုၤဒုးနီၤ. ဒ်သိးလၢ စီၤပၤလၢအိၣ်ဒီးတဝ့ၢ်ယဲနီၤ, စီၤပၤတဝ့ၢ်န့ၣ်ဒုးတၢ် အဝဲန့ၣ် အပၢ်စီၤပၤဖးသးဒူန့ၣ် နၢ်ဟူဝဲဒၣ်လၢ စီၤပၤလၢအဂၤတဝ့ၢ်န့ၣ် အိၣ်ဝဲဒၣ်ဒီးမီၢ်သိၣ်ဝံၤမီၢ်သိၣ်နါအိၣ်တဒု တဲဝဲဒၣ်. မီၢ်သိၣ်ဝံၤမီၢ်သိၣ်နါတဒုန့ၣ် အဝဲဟဲအီၣ်ကသူဟဲအီၣ်ကလီဝဲဒၣ်လၢ စီၤပၤတဝ့ၢ်န့ၣ် စီၤပၤတဝ့ၢ်န့ၣ် အိၣ်ဝဲဒၣ်ဒီးအဖိမုၣ်တဂၤနီၤ, အဖိမုၣ်တဂၤန့ၣ် ကိးဝဲဒၣ်လၢ နီၢ်ဝါကပီၤနီၤ. နီၢ်ဝါကပီၤ, နီၢ်ဝါကပီၤန့ၣ် မ့မ့ၢ်တၢ်မံၤမံၤဒုး အမံၤဟူသၣ်ဖျါက့ၤမးနီၤ, ဘၣ်ဃးဒီးနီၢ်ဝါကပီၤန့ၣ်နီၤ, အညၣ်အိၣ်ဒီးဝါအဒိၣ်တၢ်အိၣ်ဒီးဂ့ၢ်နီၤ, ပမ့ၢ်ဘၣ်တဲလၢလၢ်လၢ်န့ၣ် ပှၤ အမဲာ်တူၢ်ခွဲးဘျ့ဘျီၣ်ဒံးကစၢ်လီၤ အ့ကလံးဆၢထၢၣ်သီၣ်စရံးဆ့ၣ်နီၤသီၣ်စရိနီၤ ဒိၣ်တၢ်ဒုးဂ့ၤရၤမး, ပှၤဒ်သိးဒီး စီၤပၤဖးသးဒူန့ၣ် ဝဲနၢ်ဟူဒၣ်ဝဲ ဘၣ်ဃးလၢမီၢ်သိၣ်ဝံၤမီၢ်သိၣ်နါတဒုန့ၣ် ဟဲအီၣ်ကသူဟဲအီၣ်ကလီဝဲဒၣ်စီၤပၤပျဲၢ်န့ၣ်လၢာ်ဒီးဒူၣ်လံ. စီၤပၤပျဲၢ်စီၤပၤဘီၣ်တကျးန့ၣ် လၢကခးသံမီၢ်သိၣ်ဒုး ပှၤခးဝဲနာ်က့ဒီးခးဝဲတဘၣ်ဘၣ်နီၤ, ခးဝဲတဘၣ်ဘၣ် ခးဝဲတနုာ်ဘၣ် တဲဝဲဒၣ်. တဘျီညါခဲန့ၣ် စီၤပၤဖးသးဒူန့ၣ် ကိးထီၣ်ဝဲဒၣ်တမ့ၢ်ဘၣ်ဖိခွါကၠီထိၣ်စှၤဒီးကၠီထိၣ်ကံၢ်ဧါ, နဟဲထီၣ်ကွၢ်လၢပၢ်အိၣ်တထံၣ်မး. ဘျီညါခဲန့ၣ် ကၠီထိၣ်စှၤဒီးကၠီထိၣ်ကံၢ်န့ၣ် လဲၤထီၣ်ဝဲဒၣ်န့ၣ်နီၤ. တုၤမ့ၢ်လၢလဲၤထီၣ်လၢပၢ်အိၣ်ဘျီဒုးတၢ် တဲဝဲတမ့ၢ်ဘၣ်ပၢ်ကစၢ်ဧၢ, နကိးထီၣ်ယၤန့ၣ် ဘၣ်ယဲၢ်မနုၤလဲၣ်, တၢ်ဂ့ၢ်တၢ်ကျိၤန့ၣ် မ့ၢ်တၢ်ဟဲကဲလိာ်သးမံၤမံၤခီဧါ. တဲဝဲတမ့ၢ်ဘၣ်ဖိခွါဧၢ, တၢ်ဟဲကဲထီၣ်သးဒုးတမ့ၢ်ဒုးတမ့ၢ်ဘၣ်, မ့ၢ်ဖဲနထံလီၢ်ကီၢ်ပူၤအံၤဒုး သးနၢ်ဟူဝဲဒၣ်စီၤပၤလၢန့ၣ်အိၣ်တဝ့ၢ် တဲဝဲဒၣ်. မ့မ့ၢ်လၢနလဲၤကူလဲၤပြဲးအီၤမ့ၢ်န့ၢ်ဘၣ်ဖုးဒုးဘၣ်ဘၣ်, နတၢ်ဘူၣ်နတၢ်ဘှံးဒုးကအိၣ်ကဒီးတကၠိၢ်ကၠိၢ်ယဲၢ်ဧါ. ဘၣ်ဃးဒီးလၢစီၤပၤတဝ့ၢ်န့ၣ် အိၣ်ဝဲဒၣ်ဒီးဖိမုၣ်သဒါအိၣ်တဂၤ, နီၢ်ဝါကပီၤ, နီၢ်ဝါကပီၤန့ၣ် တၢ်လၢနီၢ်ဝါကပီၤန့ၣ် အဒိၣ်တၢ်ဂ့ၤမး, တဲဝဲဒၣ် သးတထံၣ်ဒုးသးတထံၣ်ယဲၢ်ဘၣ် သးနၢ်ဟူလၢပှၤတဲသးလီၤ တဲဝဲဒၣ်. နမ့ၢ်တလဲၤကူလဲၤပြဲးအီၤဘၣ်ဒုး ဘၣ်ဒီးစီၤပၤတဝ့ၢ်န့ၣ်ဒုးကသံကလၢာ်လီၤ တဲဝဲ. ဖဲအလီၤဘၣ်အကီလီၤဘၣ်ခဲခါဒုး နလဲၤကူလဲၤပြဲးအီၤတထံၣ် သုဒီပုၢ်ဝဲၢ်ခံဂၤအံၤန့ၣ် ဒီးဘၣ်လဲၤကူဘၣ်လဲၤပြဲးအီၤန့ၣ် မတၤဒုးဂ့ၢ်မတၤဒုးကျိၤကဲထီၣ်လဲၣ်, ပၢ်နတဲပျးအီၤတထံၣ်မး တဲဝဲဒၣ်. အပၢ်တဲအီၤတမ့ၢ်ဘၣ်, တၢ်လၢစီၤပၤတဝ့ၢ်န့ၣ် ဘီၣ်သိၣ်ဝံၤဘီၣ်သိၣ်နါဒုးန့ၣ် ပှၤခးတနုာ်ပှၤဆဲးတဘၣ်နီတဂၤဘၣ်, စီၤပၤပျဲၢ်န့ၣ်အိၣ်ဒီဒူၣ်ဒီထၢညါခဲ တဲဝဲ. ပှၤမၤတန့ၢ်ပှၤမၤတလီၤဘၣ်, ခဲအံၤန့ၣ် သုဒီပုၢ်ဝဲၢ်ခွါခံဂၤဒုး ကြၢးလၢသုကဘၣ်လဲၤတိလဲၤပြဲးက့ၤ တဲဝဲပၢ်ဧၢ, ပမ့ၢ်ဘၣ်တိပမ့ၢ်ဘၣ်ပြဲးဒုးလဲၤယၤဒီး နမ့မ့ၢ်လၢနမ့ၢ်ဟ့ၣ်လီၤတၢ်ကလုၢ်ဒုး ပကလဲၤဒၣ်ဝဲသၢ. မ့ၢ်န့ၣ်ဒုးသုလဲၤကဘိၣ်ဧါ, ဖိခွါ. ဘၣ်ဖဲ ပဒိၣ်ထီၣ်ဒိၣ်တုာ်ခိၣ်ပှဲၤခါဒုး ဖံးပှဲၤညၣ်ပှဲၤသွံၣ်ထံမတၤဒုးပှဲၤဒုး ဂံၢ်မတၤဒုးပှဲၤခဲလၢာ်လီၤ. တဲပမ့ၢ်ဘၣ်ဃးလၢတၢ်ပျံၤတၢ်ဖုး ဒုးပတပျံၤပတဖုးဘၣ်. မ့မ့ၢ်လၢမီၢ်သိၣ်တၢ်သူမီၢ်သိၣ်တၢ်ကဝဲၤမတၤဒုး မ့ၢ်လီၤဘၣ်ဒုးလီၤဘၣ်ဆဲးလီၤဘၣ်ခးဒုး ပဆဲးဘူၣ်ခးဘူၣ်ခဲလၢာ်လီၤ ပၢ်ဧၢ တဲဝဲ. အပၢ်တဲအီၤဂ့ၤလံ, ဖိခွါ မ့ၢ်ကန့ၣ်ဒုး ခဲအံၤဒုးသုလဲၤသ့ဒၣ်တၢ်လီၤ. ဘျီခဲန့ၣ်တၢ် အဝဲဘါလီၤဝဲဒၣ်အပၢ်န့ၣ်နီၤ. တုၤမ့ၢ်လၢဘါလီၤအပၢ်ဝံၤလီၤဒုး အဝဲဆှီလီၤခိၣ်လဲၤဝဲဒၣ်န့ၣ်နီၤ. တုၤမ့ၢ်လၢအဝဲလဲၤ လဲၤတလဲၤ လဲၤတလဲၤ တၢ်ဘၢၣ်စၢၤဘၣ်ဒီးကဖးယံၤဖးထီယဲနီၤ. အဝဲလဲၤဝဲဒၣ်ဂ့ၢ်သူကျါ ဂ့ၢ်ဂီၤကျါ ကလီၤထူၣ်မဲကျါ တထံၣ်တၢ်တသ့တၢ်ဘၣ်နီၤ လၢပှၢ်ခိၣ်ပှၢ်မုၢ်သီထိပူၤန့ၣ် တၢ်လၢစီၤပၤဖိခွါညီန့ၣ် တဘၣ်ဒီးတဟးဘၣ်ကြီအါဘၣ်ကန့ၣ် ပှၤဟးဒုးကီးန့ၣ် လီၤဘှံးလီၤတီၤယဲလီၤနၤ တဲဝဲဒၣ်ဒီပုၢ်ဝဲၢ်ခံဂၤန့ၣ် ပှၤဝဲလဲၤ လဲၤ လဲၤ လဲၤန့ၣ် ပှၤတကၠီဘုဘ့ၣ် တကၠီဘုသးဘၣ် ဘိၣ်အီၣ်မ့ၤဖဲ အီၣ်ဂီၢ်ဖဲတနံၤဂီၢ်လီၤနၤ တဲဝဲ. ဘျီန့ၣ် အဝဲလဲၤ လဲၤ လဲၤတုၤလၢ မုၢ်ထူၣ်ပှၢ်လၢပှၢ်ယီၤပူၤန့ၣ် တဲဝဲဒၣ်. ပှၤတဲလိာ်သးဒီပုၢ်ဝဲၢ်ခွါခံဂၤန့ၣ် တမ့ၢ်ဘၣ် ကၠီကၠီဧၢ တဲဝဲဒၣ် အိၣ်မ့ၢ်အိၣ်သါကွၢ်တပျၢ်မး ဃ့တၢ်ဟးတၢ်ဒုး ပှၤတုၤမးလၢမုၢ်ထူၣ်လံ ပကအီၣ်မ့ၤအီထံကွၢ်တပျၢ်ဝံၤဘျီဒုး ပအီၣ်မ့ၤအီထံအိၣ်ဘှံးသးမ့ၢ်ဝံၤလီၤဒုး ပမ့ၢ်ဘၣ်လဲၤဒီး ပကလဲၤဒီးယၤ. ဒီးကၠီတဲအီၤမ့ၢ် ကန့ၣ်ခီဒီးပုၢ်ဒါ မ့ၢ်ဘၣ်အိၣ်ဘှံးဒီးအိၣ်ဘှံးယၤ. တဘျီန့ၣ် ဒီပုၢ်ဝဲၢ်ခံဂၤန့ၣ် ဆ့ၣ်နီၤအိၣ်ဘှံးဝဲဒၣ်လၢထံဖိကျိနံၤန့ၣ် ဆ့ၣ်နီၤအိၣ်ဘှံးတပျၢ်ဖိလီၤလၢတၢ် ဒီပုၢ်ဝဲၢ်ခံဂၤန့ၣ် ဘှၣ်လီၤအီၣ်ဝဲဒၣ်မ့ၤဃဲ ဃဲဃဲနီၤ. ဘှၣ်လီၤအီၣ်မ့ၤ ဘှၣ်လီၤအီၣ်ထံတပျၢ်ဖိလီၤဒုး အီၣ်မ့ၤအီထံဝံၤလံ အိၣ်ဘှံးဒီးတပျၢ်ဖိလီၤဒုး ဆၢထၢၣ်ခီၣ်လဲၤ ဒီးဝဲဒၣ်ဆူညါန့ၣ်နီၤ. တုၤမ့ၢ်လၢလဲၤဒီးဆူညါတဘျီန့ၣ် လွဲတလွဲ လွဲတလွဲ တဲဝဲဒၣ်တုၤလၢ မုၢ်ကလီၤနုာ်တုၤလၢ မုၢ်လီၤဒိးထီၣ်ကစၢၢ်လီၤဒုးတၢ် အဝဲကွၢ်စိဝဲလၢဒုး တၢ်လီၤပျီန့ၣ် ကွၢ်စိလီၤဒ်သိးလၢ တၢ်လီၤပျီန့ၣ် ဖျါမးဒ်သိးဒီးပှၤခူ ဖျါမးဒ်သိးဒီးပှၤဝ့ၢ် ဖျါဒ်သိးဒီးပှၤဒူပှၤတဝီန့ၣ် အဝဲတဲဝဲဒၣ် ကၠီဧၢ ဘၣ်ဒီးပှၤဒူပှၤတဝီဒုး ကအိၣ်ဝဲဖဲန့ၣ်လီၤ. တၢ်တၢ်ဆိကမိၣ်မ့ၢ်တကမၣ်ဘၣ်ဒုး ဒ်သိးဒီးပၢ်တဲန့ၣ် ဘၣ်ဒီးပှၤခူပှၤဝ့ၢ်ဒုး ကအိၣ်ဖဲန့ၣ်တဖျၢၣ် ဖျါလီၤဒုး ဒ်သိးဒီးမုၢ်ဆဲးလီၤဘၣ်ဒုး ကတြ့ၣ်ကတြူာ်တယဲၢ်ကယိာ်မးလီၤ. တဲဝဲဘၣ်ဒီး ပၢ်တဲပျးဝဲဒုး ကမ့ၢ်ဒီးဝ့ၢ်တဖျၢၣ်န့ၣ် ကဲ ဒ်သိးလၢကတုၤဒုး ပကဘၣ်လဲၤလၢချ့လီၤ ပုၢ်သဒါဧၢ တဲဝဲ. ဘျီညါခါန့ၣ် ဆှီလီၤခိၣ်လဲၤမးလွဲလီၤ ဒီပုၢ်ဝဲၢ်ခံဂၤန့ၣ် လွဲ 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 ပှၤတုၤလၢပှၤတဝီလၢ်န့ၣ် ဘျီတၢ်ခံးညီဒီးနီၤ တုၤလၢတၢ်ခံးလီၤဒုးတၢ် အဝဲလဲၤထီၣ်ဝဲဒၣ်လၢ ပှၤဒၢးအိၣ်ဒ်သိးဒီးဖံတိၣ်နိအဒၢးအိၣ်လၢတၢ်ဃၢၤထံးန့ၣ်နီၤ. တၢ်အဝဲလဲၤကိးဝ့ၢ်ဖံဧၢ, ဝ့ၢ်ဖံဧၢ, တၢ်ကိးဆၢအီၤဧၢ, ဘၣ်လီၤတၢ်လံ, လၢလီၤမုၢ်ဟါတၢ်ခံးန့ၣ် သုပၢၢ်ထီၣ်မးလၢမုၢ်ဟါတၢ်ခံးန့ၣ် မ့ၢ်သုကလဲၤသုကက့ၤဖဲလီၤ. အ့ ဒီးဖံဧၢ, တဲဝဲဒၣ်ယဟးဖျိးအံၤ ယတထံၣ်လၢပူၤထံၣ်လၢကျဲဘၣ် ဟးတၢ်တနံၤညါဒီး မုၢ်ဟါတၢ်ခံးညီတုၤလၢနဒၢးဒီး ပကလဲၤထီၣ်အိၣ်ဘှံးအိၣ်သါကွၢ်တကၠိမးကသ့ ကဲအဖံဧၢ. အါ, ဘၣ်မနုၤလဲၣ်, တၢ်လံၤန့ၣ် နဟဲထီၣ်အိၣ်ဘှံးအိၣ်သါတၢ်ဒီး တသ့ဒီးဘၣ်လဲၣ်, တဲဟဲထီၣ်ဃီ ဟဲထီၣ်ဃီတၢ်လံၤ. ဒီပုၢ်ဝဲၢ်ခွါခံဂၤန့ၣ် လဲၤထီၣ်ဝဲဒၣ်န့ၣ်နီၤ. တုၤမ့ၢ်လၢလဲၤထီၣ်လီၤအိၣ်ဘှံးအိၣ်သါတပျၢ်ဖိလီၤဒုးတၢ် ဖံတိၣ်နိန့ၣ် ကးဝဲအီၤနီၤ, တမ့ၢ်ဘၣ်, တၢ်လံၤခွါခံဂၤအံၤ မ့ၢ်သုအီၣ်မ့ၤသုအီထံဒုးဝံၤလံဧါ. ပှၤတဲဝဲတမ့ၢ်ဘၣ်ဖံနၤ, မ့ၢ်ဘၣ်တဲလၢယိယိဒုး တအီၣ်ဘၣ်မ့ၤဒုး တအီၣ်ဘၣ်မ့ၤဒံးဘၣ် တဲဝဲဒၣ်. တနၢ်မ့ၢ်က့ၤဒုး ပဟးတၢ်ဒီပုၢ်ဝဲၢ်ခံဂၤဒုး ပဟးလၢတၢ်ကိၢ်ခိၣ်တၢ်ဂီၤခိၣ်လီၤ တဲဝဲ. တၢ်လံၤတဲဝဲ သုဟးမးလၢတၢ်ကိၢ်ခိၣ်တၢ်ဂီၤခိၣ်န့ၣ် နကဲတဲပၠးဝဲတစဲးဖိမး နတဲကသ့ညီကဲဧါ. အါ, ဖံတိၣ်နိနၤ တဲပမ့ၢ်ဘၣ်တဲပၠးနၤဒုး တဲပၠးသ့ဝဲသၢ တဲဝဲဒၣ်. မ့ၢ်တဲပၠးဖံအီၤန့ၣ် ဖံကကနၣ်ပၠးဝဲတထံၣ် တဲဝဲ. ဘျီညါခဲန့ၣ်တၢ် အဝဲတဲဝဲတမ့ၢ်ဘၣ်ဖံဧၢ, သးနၢ်ဟူဝဲဒၣ်စီၤပၤဝ့ၢ်တဝ့ၢ်န့ၣ် မ့ၢ်အိၣ်ဖးယံာ်ဒံးဧါ. တဲဝဲဒၣ်စီၤပၤဝ့ၢ်တဝ့ၢ်န့ၣ် အခးဘ့ဘၣ်လၢမုၢ်ဃ့လီၤန့ၣ် ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ် ဟဲလီၤအီၣ်ဝဲဒၣ်လၢပှၤခူပှၤဝ့ၢ် ဟဲလီၤအီၣ်ဝဲဒၣ် ပှၤကူပှၤကညီန့ၣ် ကိးမုၢ်လၢဟါလီၤ. သးနၢ်ဟူပရၢတၢ်လီၤ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်လီၤဒုး သးတယာ်တဘၣ်ဘၣ် တဲဝဲဒၣ်. သးနၢ်ဟူဝဲဒၣ်ကန့ၣ်ဘျီဒုးတၢ် သးဆိကမိၣ်လၢသးကဟဲပြဲးကူၣ်ဂ့ၤပှၤဒူပှၤတဝီတဖျၢၣ်န့ၣ် သးမ့ၢ်တပြဲးကူၣ်ဘၣ်ဒုး ဘၣ်ဒီးပှၤဒူတဝီဖျၢၣ်န့ၣ် ယံာ်ယံာ်ဒုး ဘီၣ်သိၣ်ဝံၤဘီၣ်သိၣ်နါအီၣ်ကလၢာ်လီၤ. အါ, တမ့ၢ်ဘၣ်တၢ်လံၤခံဂၤဧၢ, တဲဝဲဒၣ်, မ့မ့ၢ်ဘီၣ်သိၣ်ဝံၤဘီၣ်သိၣ်နါဒ်သိးနတဲပၠးန့ၣ်ဒုး ဟဲအီၣ်တၢ်လၢပှၤခူပှၤဝ့ၢ်ဒုး တမ့ၢ်တဝီလၢဃၣ်ခိၣ်ဃၣ်ဃၢၤဘၣ် တဲဝဲဒၣ်. သဝီဖဲတၢ်တဖျၢၣ်လီၤ ဘၣ်ဃးလၢအဟဲအီၣ်နၤန့ၣ် တဲဝဲ, မ့မ့ၢ်လၢပှၤဒူဖိပှၤသဝီဖိန့ၣ် တအီၣ်ကြီဝဲဒၣ်ဘၣ်တဲဝဲ, အလဲၤအီၣ်တဂီၤန့ၣ် တီၤယွ့ၣ်ဝဲဒၣ်န့ၣ်လၢ စီၤပၤဖိမုၣ်တဂၤန့ၣ်လီၤ. တၢ်မ့ၢ်သးလဲၤလၢကျဲအီၤန့ၣ် တၢ်စီၤပၤပျဲၢ်န့ၣ် ခိးခးခိးဆဲးဝဲဒၣ်န့ၣ်, ဝဲအီၣ်ဆိဝဲလၢစီၤပၤပျဲၢ်န့ၣ် တနံၤတဂၤခံဂၤ တနံၤတဂၤခံဂၤန့ၣ်, လီၤစှၤမးမးလီၤတဲဝဲဒၣ် မ့မ့ၢ်လၢ နသုမ့ၢ်ဟဲပြဲးကူၣ်အခီဒီး တၢ်ဘျုးဒိၣ်မး, ခါခီဒီးမုၢ်ဟါလံအဖံတဲ တနၢ်မ့ၢ်က့ၤဒီး နသုတဲလၢ နသုတအီၣ်မ့ၤအီၣ်ဘၣ်ထံဒံးဘၣ်, ဒီးမံဖဲအံၤဖံတဲတၢ်မ့ၢ်သး, ဖံဝဲဒုးဖံခိၣ်တခၢၣ်လီၤမံဒီးဖံဆ့ဖိယာ်ဖိတဒိၣ်ဘၣ်, တနၢ်မ့ၢ်က့ၤမ့မ့ၢ်မ့ၤဒုး, ဖဲနအီၣ်ဂီၢ်ဒုးဘၣ်ဒီးကအိၣ်ဒံး, အတၢ်တဲအီၤဖံဧၢ, တလိၣ်ဘၣ် မ့ၢ်ဘုမ့ၢ်တအိၣ် မ့ၤမ့ၢ်တအါဘၣ်န့ၣ်, တလိၣ်ဖီဘၣ်. အါ, တၢ်လၢကဲထီၣ်လၢစီၤပၤဖိခွါညါခဲဒီး, ဟဲတုၤလၢပဒၢးခိၣ်ဒၢးပူၤဒုး ပကဘၣ်, ဒ်သိးဒီးပဘၣ်လဲၣ်ခါသမံယဲၢ်မး, တဲဝဲတၢ်လၢသမံဟဲလၢပအိၣ်လီၤဒုး, ပကဘၣ်လဲၣ်ခါသမံ. ဘျီန့ၣ်ဖံတိၢ်နိန့ၣ်တၢ် ကလၢထီၣ်ဝဲကပၢၤဒီးဖီထီၣ်ဝဲဒၣ်မ့ၤန့ၣ်, ဖီထီၣ်ဝဲဒၣ်မ့ၤန့ၣ် တဲဖံတိၢ်နိန့ၣ် ဘၣ်ဒီးဖီတၢ်မတၤဒုးချ့ချ့ကီးယဲၢ်လီၤနီၤ. ဖီထီၣ်ဝဲဒၣ်မ့ၤတပျၢ်ဖိဘျီဒုးတၢ်, အမ့ၤန့ၣ်မံလီၤနီၤ. မ့ၤမံလီၤဒုးတၢ်, တိၢ်လီၤဝဲဒၣ်ဒီးမိၢ်ဂ့ၤမိၢ်ရၢဒီးတကျၢၤတံၢ်မတၤဒံးနီၤ. တၢ်လဲၤစံၣ်ဒီးလၢကီၢ်လၤဒ့ ဒဲးထီၣ်ဝဲဒၣ်ဒီးလူၢ်ခ့နီၤန့ၣ် ချီထီၣ်ဝဲဒၣ်ဖဲဘဲတူၢ်ထီၣ်န့ၣ်လီၤနီၤ. ချီထီၣ်ဝဲဒၣ်ဖဲဘဲတူၢ်ထီၣ်ဘျီဒုးတၢ်, တဲဝဲတမ့ၢ်ဘၣ် တၢ်လံၤခွါဧၢ, ဘၣ်ဃးဒီးလၢဖံဒုးချီအီၣ်ယုာ်နၤလူၢ်ခ့ဒီး, ဖံတ့အီၣ်ယုာ်နၤမိၢ်ဂ့ၤတိၢ်လီၤ ဖံအီၣ်မ့ၤဒုးတၢ်တအိၣ်နီတမံၤယဲၢ်ဘၣ်. တနၢ်မ့ၢ်က့ၤဒုးအီၣ် နါစိၤကါအံၤလီၤ သုဝဲဒုးသုကဲနၤ, သုကဲလၢစီၤပၤဖိခွါညါခဲန့ၣ် ဘၣ်ဃးလၢမိၢ်ဂ့ၤတိၢ်မတၤဒုး ဘၣ်ဒီးသုတအီၣ်နီတဘျီဘၣ် တဲဝဲဒၣ်. သုအီၣ်ထံၣ်ဃီလၢတၢ်ဖံးတၢ်ညၣ်လဲၣ်လဲၣ်လီၤ. အၢ တလိၣ်ဘၣ်ဖံဧၢ, တဲဝဲဘၣ်ဃးလၢတၢ်အီၣ်န့ၣ် အမ့ၢ်ဝံၤဘျီန့ၣ်, နတ့အီၣ်မ့ၢ်ဝံၤဘျီန့ၣ် ပအီၣ်သ့ဒၣ်တၢ်လီၤ ပကဲလၢစီၤလိၣ်ဖိခွါစီၤပၤဖိခွါလၢက့န့ၣ်, ပတပာ်ဆံးပှၤဖှီၣ်ဖိဘၣ် တဲဝဲ. ဘျီန့ၣ်ဖံတိၢ်နိခွဲးလီၤမ့ၤခွဲးလီၤထံဘျီဒုးတၢ်, အလံၤခွါခံဂၤန့ၣ်အီၣ်ဝဲဒၣ်ဒုးနီၤ. အီၣ်အီၣ်ဝဲဒၣ်တပျၢ်ဖိဘျီဒုးတၢ်, ဒီပုၢ်ဝဲၢ်ခံဂၤန့ၣ်အီၣ်မ့ၤဝံၤ, အီၣ်မ့ၤဝံၤဘျီဒုးသ့စုသ့ခီၣ်ဘျီတၢ် ဖံတိၢ်နိန့ၣ်ပာ်က့ၤ မ့ၢ်ပာ်က့ၤထံခွဲးက့ၤတၢ်မတၤဘျီဒုးတၢ်, တဲဝဲဒၣ်တၢ်လံၤခွါဧၢ, မံထီၣ်ပာ်စၢၤဖဲအံၤ, လၢဂီၤဂီၤဂီၤန့ၣ် ဖံကလဲၤထီၣ်ဆှၢနၤလၢစီၤပၤအိၣ်, တဘၣ်တၢ်နီတမံၤဘၣ် မံပာ်စၢၤဖဲအံၤ, ခါအံၤဒုးမုၢ်ဟါတၢ်ခံးလံ, ဖံကလဲၤဆှၢနၤဒုး, အိၣ်ဒီးစီၤပၤပျဲၢ်စီၤပၤဘီၣ်တၢ်, ခဲကီးဒီးကမၤကီမၤခဲဘၣ်ဂီၤပှၤ, မၤကီမၤခဲတကးဘၣ်မဲာ်ညါန့ၣ်တၢ်, စီၤပၤပျဲၢ်အါဒုအါဂၤန့ၣ် အိၣ်ဒီးစုဖျဲၣ်ခီၣ်ချ့, ဒီးကဆဲးကခးဘၣ်ဂီၤပှၤ, ပမ့ၢ်ဆဲးမ့ၢ်ခးပှၤန့ၣ် ခဲကီးဒီးပကသံဂီၤတၢ်ပျီပူၤလီၤ. အၢဒီးဖံဧၢ တဲဝဲဒၣ်, ခါဒုးတၢ်ဆ့တလၢတၢ်ခးတလၢလံ, တဲဝဲဒၣ်. မ့ၢ်ဘၣ်မံဒီးပကမံလီၤ. ဘျီညါခဲန့ၣ်တၢ်, ဘၣ်ဃးလၢဖံတိၢ်နိခါဒုး ပာ်လီၤန့ၢ်ဝဲဒၣ်အခိၣ်တခၢၣ်လၢဝၣ်ကၢးတၢ်လီၤနီၤ. တဲဝဲဒၣ်တၢ်လံၤဧၢ, မံဒုးတခၢၣ်ကြီကါအံၤလီၤ. ထုးလီၤန့ၢ်ဝဲဒၣ်ဒီးအယၣ်ဘဲန့ၣ်တဂၤတဘ့ၣ်နီၤ. ထုးလီၤန့ၢ်ဝဲဒၣ်ယၣ်ဘဲန့ၣ်တဂၤဘ့ၣ်ဘျီဒုးတၢ်, ဒီပုၢ်ဝဲၢ်ခံဂၤန့ၣ် တခၢၣ်ထီၣ်ဝဲဒၣ်နးတိၢ်ဒီးမံဝဲဒၣ်န့ၣ်နီၤ. မံ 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 ပမ့ၢ်ဘၣ်တဲဒီးလၢအဖုၣ်န့ၣ် မုၢ်ဝါနီၤ. တုၤလၢမုၢ်ဝါလီၤဒုးတၢ်, ဖံတိၢ်နိန့ၣ် ကထၢၣ်ဖးအီၣ်မ့ၤဂီၤမး တၢ်လၢပှၤသးပှၢ်ညီန့ၣ် အမံတန့ၢ်ဂဲၤတန့ၢ်အါက့ဘၣ်နီၤ. ဆီအိၣ်ထီၣ်ကွံာ်န့ၣ် ဖံတိၢ်နိန့ၣ် ဂဲၤထၢၣ်ဖးအီၣ်မ့ၤလီၤနီၤ. ဂဲၤထၢၣ်ဖးအီၣ်မ့ၤတၢ် တိၢ်လီၤဝဲဒီးမိၢ်ဂ့ၤမိၢ်ရၢ်ဒီးတကျၢၤတံၢ်ဒီးမတၤတံၢ် လဲၤဒဲးဝဲဒၣ်ဒီးလူၢ်ခ့ဒီးမတၤဒီးတၢ် ဟဲက့ၤချီထီၣ်ဝဲဒၣ်ဝံၤဘျီဒုးတၢ် ကိးက့ၤထၢၣ်ဝဲဒၣ်စီၤပၤဖိခွါန့ၣ်နီၤ. တၢ်လံၤစီၤပၤဖိခွါဧၢ, ဟိးထီၣ်တခီ တဲဝဲ ဟိးထီၣ်အီၣ်မ့ၤအီထံ, ဟိးထီၣ်အီၣ်မ့ၤအီထံမ့ၢ်ဝံၤဒုး, ခးမးလၢမုၢ်ဝါပှဲၤထီၣ်လီၤဒုး ဖံကလဲၤထီၣ်ဆှၢနၤလီၤ. တဘျီညါခဲန့ၣ်တၢ်, စီၤပၤဖိခွါဂၤန့ၣ် ဟိးထီၣ်ပျၢ်မဲာ်ပျၢ်နါန့ၣ်နီၤ, ဒီပုၢ်ဝဲၢ်ခံဂၤန့ၣ် ပျၢ်မဲာ်ပျၢ်နါဝံၤဘျီဒုး အီၣ်ဝဲဒၣ်မ့ၤန့ၣ် တဲဝဲဒၣ်ဖံဧၢ, ဒီး ဖဲအီၣ်မ့ၤဒီးနၤဒီးအီၣ်ဘၣ်တကိးတပှၤယသ့, တဲဝဲမ့ၢ်အီၣ်ဘၣ်တကိးတပှၤဘၣ်ဒုး, ဒ်သိးဒီး အီၣ်မ့ၤဒုး ဒ်သိးဒီးအါတိအါနၢ်အါတကဲးမး, မ့ၢ်အီၣ်ဘၣ်တကိးဒုးကဝံၣ်တကဲး အၢဒီး ဖံလံၤ မ့ၢ်ကန့ၣ်တကန့ၣ် ဖံကအီၣ်ညီတထံၣ်တဲဝဲ. တဘျီန့ၣ်တၢ်, ဒီးဖံလံၤသၢဂၤန့ၣ်အီၣ်ဝဲဒၣ်န့ၣ် အီၣ်တဲ အီၣ်တဲ အီၣ်တဲတပျၢ်ဖိလီၤဒီးအီၣ်ဝဲဝံၤနီၤ. တုၤမ့ၢ်လၢအီၣ်ဝဲဝံၤဘျီဒီး မုၢ်ဝါတုၤညီမူနီၢ်ယဲလီၤနီၤ. တုၤလၢမုၢ်ဝါထးမိၢ်နီၢ်လီၤဒုးတၢ် တဲဝဲဒၣ်မ့ၢ်ဘၣ်တၢ်လံဧၢ, ဖံကလဲၤဆှၢနၤလီၤ တဘျီညါခဲအံၤ. ပျဲဒၣ်ဝဲဒၣ်ဖံတိၢ်နီၣ်ခံန့ၣ်ထီၣ်ဝဲဒၣ်လၢစီၤပၤဝ့ၢ်ပူၤန့ၣ် ထီၣ်ဝဲဒၣ်လၢစီၤပၤဝ့ၢ်ပူၤဘျီဒုးတၢ် ဘၣ်ဃးလၢဖံတိၢ်နီၣ်န့ၣ် ဝဲလဲၤဝဲလၢစီၤပၤအိၣ်န့ၣ်နီၤ. လဲၤတဲဝဲဒၣ်တမ့ၢ်ဘၣ် ကစၢ်စီၤပၤဧၢ, ခဲအံၤဒုး စီၤပၤဖိခွါဟဲဝဲဒၣ်ခံဂၤ, တဲဝဲဒၣ်နၢ်ဟူဝဲဒၣ်လၢ ဘီၣ်သိၣ်ဝံၤဘီၣ်သိၣ်နါန့ၣ် ဟဲအီၣ်ဝဲဒၣ်နပျဲၢ်န့ၣ် ကိးမုၢ်နံၤ ကိးမုၢ်နံၤလီၤ. တနံၤဒီးလီၤစှၤတကဲး, တနံၤဒီးလီၤစှၤတကဲးလီၤ. ဘၣ်ဃးလၢဘီၣ်သိၣ်ဝံၤဘီၣ်သိၣ်နါခံဒုန့ၣ် တဲဝဲဒၣ်, ဟဲဘီၣ်သိၣ်ဝံၤဘီၣ်သိၣ်နါခံဒုဝဲဒၣ်တဒု sorry နၢ်ဟူဝဲဒၣ်န့ၣ် လၢအပၢ်န့ၣ်မၢလီၤဝဲဒၣ်လၢ ဟဲတိစၢၤဟဲပြဲးစၢၤနၤ တဲဝဲဒၣ်. ပှၤဒ်သိးဒီး စီၤပၤဃီန့ၣ် တဲဝဲဒၣ် မ့မ့ၢ်လၢ ပှၤတိမ့ၢ်အိၣ်ပှၤပြဲးမ့ၢ်အိၣ်ဒီး တၢ်ဘျုးတၢ်ဖှိၣ်ဒိၣ်မး. အါ ပှၤခံဂၤန့ၣ်ဒုး မ့မ့ၢ်လၢသးတၢ်ဆိကမိၣ်ဒ်သိးအတဲပျးဝဲဒုး ပှၤခံဂၤဒုး မ့ၢ်တၢ်လၢ ပှၤကနၢၤဒုၣ်နၢၤဒါလီၤ, တမ့ၢ်လၢပှၤကလီကလီဘၣ် တဲဝဲဒၣ်. မ့ၢ်တၢ်တုၤလၢပှၤအိၣ်ဖးယံၤဖးယီၤလၢပှၤဟဲမးဒီး ပှၤဘူၣ်တၢ်မးပှၤဟဲလီၤ. ကဲ ဖံတိၢ်နီၣ် မ့ၢ်ကန့ၣ်န့ၣ် နဟဲကိးလီၤကွၢ်လၢယအိၣ်တထံၣ်အီၤ တဲဝဲ. ဘျီညါခဲန့ၣ် ဖံတိၢ်နီၣ်က့ၤကိးန့ၢ်ဝဲဒၣ်န့ၣ် မ့ၢ်ဘၣ်တၢ်လံၤခွါဧၢ တဲဝဲဒၣ်, ကစၢ်စီၤပၤမၢနလဲၤထီၣ်လၢအအိၣ်တစိၤ. တဘျီန့ၣ်တၢ် ပှၤဒီပုၢ်ဝဲၢ်ခံဂၤန့ၣ် ထိၣ်ကံၢ်ဒီးထိၣ်ကၠီန့ၣ် လဲၤထီၣ်ဝဲဒၣ်လၢစီၤပၤအိၣ်န့ၣ် တုၤမ့ၢ်လၢလဲၤထီၣ်လၢစီၤပၤအိၣ်ဘှံးဘျီဒုးတၢ် စီၤပၤတဲအီၤ တမ့ၢ်ဘၣ်ဖိဒိၣ်ခွါခံဂၤအံၤ, နသုတဲလၢ နသုကဟဲမၤစၢၤယၤန့ၣ် မ့ၢ်နီၢ်ကီၢ်ဧါ. အါအါ တံၤစီၤပၤဧၢ, တဲဝဲဒၣ် တၢ်တုၤလၢပတီၢ်လီၤသးလၢ ပကဟဲဘျီဒုး နီၢ်ကီၢ်ဧါတနီၢ်ကီၢ်ဧါဒုးသ့ၣ်ညါဘၣ်. ပပၢ်မၢလီၤပှၤလၢအတၢ်ကလုၢ် အဝဲနၢ်ဟူဝဲဒၣ်လၢ ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ်, ဒုးမ့မ့ၢ်သးဝဲဒုး သးတထံၣ်ဘၣ်နီၢ်ခဲ ထံၣ်ဘၣ်နီၢ်ခီၣ်ဘၣ် ဖဲဘီၣ်သိၣ်မးသးတထံၣ်ဘၣ်ဘၣ် တဲဝဲ. အဝံၤအနါဒုးသးတယာ်တဘၣ်ဘၣ်, ဘီၣ်သိၣ်တယၤန့ၣ် ကဲလံ သးမ့ၢ်ထံၣ်န့ၣ် တဲဝဲ. ပှၢ်မ့မ့ၢ်ဘၣ်တဲနီၢ်ဂၤဒီပုၢ်ဝဲၢ်ခံဂၤန့ၣ် မ့မ့ၢ်ဘၣ်ဃးဒီးလၢခးချံခးဖျါဒုးဘၣ်ဒီး တထံၣ်ဒီးတဆူယ့ၢ်လီၤဒီး ခးဒုး ခးခိၣ်န့ၣ်ဘၣ်ခိၣ် ခးမဲာ်န့ၣ်ဘၣ်မဲာ်လီၤနၤ ဒီပုၢ်ဝဲၢ်ခံဂၤန့ၣ်. တၢ်စီၤပၤတဲအီၤ နဟဲထီၣ်ဒုး မုၢ်ဂီၤခီဒုးဘၣ်ပိာ်လီၤ. မ့မ့ၢ်လၢမုၢ်ဃ့ၢ်လီၤလၢ 4 နၣ်ရံၣ်လၢ 5 နၣ်ရံၣ်ဒုး ဘီၣ်သိၣ်ဒုးဘၣ်ဟဲကိးမုၢ်ဟါလီၤ တဲဝဲဒၣ်. မ့မ့ၢ်ဖဲသးပျဲၢ်တကျးဒုး မၤဝဲတန့ၢ်ဘၣ် တဲဝဲ. သးပျဲၢ်န့ၣ်ခးလဲၤလိာ် ခးတဘၣ်ဘၣ်, ခးဘ့ၣ်ဘၣ်တနၢၤဘၣ် တဲဝဲ. ကဲ ဂ့ၤလံ ဖါတံၢ်စီၤပၤ တဲဝဲဒၣ်, မ့ၢ်ဘၣ်ဃးဒီးလၢသးနၢ်ဟူဝဲဒၣ်ဒုး သးဟဲတုၤလံ, သးဟဲတုၤလီၤဒုး တၢ်တၢ်လိၣ်သးတၢ်မဲာ်အိၣ်ဒုး သးကဘၣ်မၤလီၤ. အၢ ဂ့ၤလံ, ဖါတံၢ်စီၤပၤတဲအီၤ, ဖါတံၢ်စီၤပၤန့ၣ်တဲအီၤ တမ့ၢ်ဘၣ်ဖိဒိၣ်ခွါခံဂၤ မ့ၢ်သုအီၣ်မ့ၤအီထံဝံၤလံဧါ. အၢ အီၣ်မ့ၤအီထံဒုးဝံၤလံ, တဲဝဲ အီၣ်မ့ၤအီထံလၢ ဖံတိၢ်နီၣ်ဒၢးန့ၣ် ပဟဲတုၤလၢမဟါလံ. တၢ်မ့ၢ်သးမဟါဃီဒုးဒ်သိးဒီး တၢ်ဆၢကတီၢ်န့ၣ်တအိၣ်လၢၤဘၣ်, တဲဝဲ ဖဲဒၣ်န့ၣ် စဲၤခံတစဲးဖိ, ဒီးမုၢ်ဟါန့ၢ်ပှၤလီၤဒုး ပမံဖဲဖံတိၢ်နီၣ်ဒၢးလီၤ. ဒီးဖံတိၢ်နီၣ်န့ၣ်မၢဝဲဒၣ်ပမံထီၣ်ဘျီဒုးတၢ် မ့မ့ၢ်ဟဲလၢမုၢ်နၤတၢ်က့ၤဒီးတၢ် နပျဲၢ်အါဒုး နပျဲၢ်အါဂၤတၢ် အိၣ်ဒီးစုချ့ခီၣ်ချ့ဒီးကဆဲးကခးဘၣ်ကိးပှၤ. အၢ ဒီးဖါတံၢ်စီၤပၤတဲအီၤမ့ၢ် ယဖိဒိၣ်ခွါခံဂၤအံၤ သုတၢ်ဆိကမိၣ်ဒီး ဖံတိၢ်နီၣ်တၢ်ဆိကမိၣ်ဒီးလီၤကျီက့ၤမး, ဘၣ်ဒီးဘီၣ်သိၣ်ဝံၤဘီၣ်သိၣ်နါဒုးနခးကန့ၢ် ပှၤတသ့ၣ်ညါဘၣ်နၤ တဲဝဲ ဖါတံၢ်စီၤပၤန့ၢ်ဂ့ၤတန့ၢ်ဂ့ၤဒုး သးဝဲဒၣ်ဒုး သးတၢ်ဆိကမိၣ်မ့ၢ်နကမၣ်ဘၣ်ဒုး မ့ၢ်တိၢ်လဲလၢသးတမူသ့ၣ်သးလဲလီၤ. ဘီၣ်သိၣ်ဝဲဒုး မ့ၢ်လီၤဘၣ်တဖျိးဒုး မ့ၢ်လီၤဘၣ်ဖျိးဒီးဘၣ်ဒီး နတၢ်အိၣ်နတၢ်ဆိး ဒ်သိးနပျဲၢ်နဘီၣ်ဒုးကသူၣ်ခုသးခုထီၣ်ကဖးဒိၣ်ညါခဲ, မ့ၢ်တလီၤဘၣ်ဒုး တၢ်ကိၢ်တၢ်ဂီၤလၢနဖၢခိၣ်ဒုးကဖးအါညါဝဲ. အခါန့ၣ်ဒ်သိးဒီးသးနၢ်ဟူန့ၣ် တဲဝဲဒၣ် ဘီၣ်သိၣ်န့ၣ် အတၢ်ပညီတၢ်တီပာ်န့ၣ် နီၢ်နီၢ်ဒီးနပျဲၢ်န့ၣ် တအဲၣ်ဒိးအီၣ်ဝဲဒိၣ်ဒိၣ်ဘၣ်, အဲၣ်ဒိးအီၣ်ဝဲလၢနဖိမုၣ်အိၣ်တဂၤ တဲဝဲဒၣ်. သးနၢ်ဟူန့ၣ် မ့ၢ်မ့ၢ်ဧါတမ့ၢ်ဧါဒီးတသ့ၣ်ညါဘၣ် တဲဝဲဒၣ်. နဖိမုၣ်န့ၣ် အမံၤအသၣ်န့ၣ် မံၤဝဲဒၣ်လၢ နီၣ်ဂ့ၤဝါကပီၤ တဲဝဲဒၣ်. နီၣ်ဂ့ၤဝါကပီၤန့ၣ် မ့ၢ်ဒိၣ်တၢ်ဂ့ၤဧါ ဒိၣ်တၢ်ဝါဒီး သးတထံၣ်ဘၣ်ဘၣ် တဲဝဲ. သးနၢ်ဟူဘၣ်လၢအမံၤဒီး သးဆိကမိၣ်ဒီးအမံၤမုာ်ဒီးအကစၢ်ဒီး ဒိၣ်တၢ်ကဘၣ်ဂ့ၤ နီၣ်ဂ့ၤဝါကပီၤဒီးကဘၣ်ဂ့ၤ. သ့ၣ်ညါဘၣ် ဖါတံၢ်စီၤပၤတဲအီၤ မ့ၢ်ဂ့ၤဒုးဂ့ၤ ဖဲအီၣ်မ့ၤဝံၤအီထံဘှံးကဲဒီး တၢ်ပှၤကညီဒုးဂ့ၤ ဖဲဂၤမျိုးဂၤမျိုး တၢ်ပှၤကညီအါဂၤဒီး ကွၢ်တၢ်ဂ့ၤအါမျိုး တနီၤနီၤတမၤတြၢဝဲ တဂၤတမံၤတဂၤတမံၤ. အါဂၤဒီးမဲာ်ဘၣ်နီၢ်သူတနီၤ မဲာ်ဘၣ်နီၢ်ဝါတနီၤ, တနီၤနီၤသ့ၣ်ကွၢ်ဝဲဂ့ၤလၢအမဲာ်ထီၣ် တနီၤနီၤကွၢ်ဝဲလၢအဂ့ၤလၢအညၣ်သူ တနီၤနီၤကွၢ်ဝဲဂ့ၤလၢအညၣ်ဝါ, တၢ်လၢပှၤကညီအါဒုးအါဂၤန့ၣ် ကွၢ်တၢ်က့ၤတလီၤကျီၢ်ဘၣ်, ဖါတံၢ်စီၤပၤတဲအီၤ အါ ကဲလံ ကဲလံ ဖါတံၢ်စီၤပၤတဲဝဲပှၢ်, တဲဒ်ယံာ်ဒုး, တၢ်ဆၢကတီၢ်ဒုးကလၢာ်န့ၢ်ပှၤလီၤ. ဒ်သိးဒီးဘီၣ်သိၣ်ဟဲကျဲန့ၣ် တဲဝဲဒၣ်နလဲၤနဲၣ်ဆိပှၤတထံၣ်. ဘျီညါခဲန့ၣ် တံၢ်စီၤပၤန့ၣ် ကိးထီၣ်ဝဲဒၣ်အပျဲၢ်န့ၣ်နီၤ. တုၤမ့ၢ်လၢဖါတံၢ်စီၤပၤကိးထီၣ်ဝဲဒၣ်အပျဲၢ်န့ၣ် တဲဝဲမ့ၢ်ဘၣ်ပျဲၢ်သ့ၣ်ဘီၣ်သ့ၣ်ဧါ, စးထီၣ်မ့ၢ်လၢဘီၣ်သိၣ်တဒုန့ၣ် ဟဲကျဲဟဲညီနုၢ်န့ၣ် တဲဝဲလဲၤဒုးတဲနဲၣ် ဖိဒိၣ်ခွါခံဂၤတထံၣ်. ဘျီန့ၣ် စီၤပၤပျဲၢ်အီၤဒုး မ့ၢ်သးတုၤလၢစီၤပၤကလုၢ်လီၤကန့ၣ်ဘျီဒုး, အဝဲလဲၤဒုးနဲၣ်ဝဲဖါထိၣ်စုအီၤဒီးဖါထိၣ်ကံၢ်န့ၣ်နီၤ. တုၤမ့ၢ်လဲၤဒုးနဲၣ်ဝဲဖါထိၣ်စုအီၤဒီးဖါထိၣ်ကံၢ်လီၤဒုး ဖါထိၣ်ကံၢ်ဒီးဖါထိၣ်စုန့ၣ် လဲၤဝဲဒၣ်န့ၣ်နီၤ. လဲၤတုၤဝဲဒၣ်လၢ ဘီၣ်သိၣ်ဟဲအ့ၣ်သံပှၤတၢ်လီၢ်န့ၣ်, မ့ၢ်ဘၣ်ဃးစီၤပၤပျဲၢ်ဒုး အိၣ်ခိးတၢ်ဖဲန့ၣ်ဒုး ဒီဒူၣ်ဒီထၢညါက့နီၤ. အိၣ်ခိးနာ်က့ဒ်သိးဒီးခးဝဲဒၣ်တနၢၤဘၣ် နာ်က့ဘၣ်အိၣ်ခိးဝဲလီၤနီၤ. ခးတၢဝဲယၢ်ခီယၢ်ခီဒီးတၢ် ဘီၣ်သိၣ်န့ၣ်အ့ၣ်ဝဲချုးတဂၤခံဂၤလီၤ. ဘီၣ်သိၣ်န့ၣ်ကၠီ, ဘီၣ်သိၣ်ကၠီလီၤဒီး ဘီၣ်သိၣ်က့ၤအီၣ်ဝဲဒၣ်လၢပှၢ်ပူၤန့ၣ်နီၤ. ပှၤတုၤမ့ၢ်လၢအဝဲလဲၤတုၤလီၤဒီး ကးဝဲတမ့ၢ်ဘၣ်စီၤပၤပျဲၢ်ဧါ, တဲဝဲ, တၢ်လၢဘီၣ်သိၣ်ဝံၤဘီၣ်သိၣ်နါန့ၣ် ဟဲကျဲဖဲနီၢ်ကီၢ်ဧါ. အါ ဟဲကျဲဖဲဘၣ်ဒ်လဲၣ် တဲဝဲ, မ့ၢ်တဟဲကျဲဖဲဘၣ်ဒုး ပအိၣ်ခိးဖဲအံၤဝဲလဲၣ် တဲဝဲ, နကးတၢ်ဒီးမ့ၢ်ကကးကွၢ်တံၢ်ယါဒၣ်လဲာ်နၤ. အါ တမ့ၢ်ဘၣ်စီၤပၤပျဲၢ်ဧၢ, ယကးကွၢ်တံၢ်ယါဒုးတမ့ၢ်ယဘၣ်နၤ တဲဝဲ, တၢ်ပတသ့ၣ်ညါဘၣ်ဒုး ပကးဝဲကဲဃဲ တဲဝဲ, ခီဒုးဝံသးစူၤဒီး ယကးတၢ်မ့ၢ်ကမၣ်ဟီဒုး မ့ၢ်ဒုးမ့ၢ်ယလီၤ တဲဝဲ, ဘီၣ်သိၣ်ဒုးဟဲကျဲဖဲအံၤ, တနၢ်မ့ၢ်က့ၤဒုး အခါဒုးမုၢ်ဃ့ၢ်လီၤဒုးဖးဒိၣ်လံ, တဲဝဲဒၣ် သုအီၣ်မ့ၤအီထံဝံၤလံဧါ. အါ ဘီၣ်သိၣ်ဝဲဒုး မ့ၢ်တသံဘၣ်ဒုး တၢ်တနံၤညါပတအီၣ်မ့ၤဘၣ်, တဲဒၣ်ဒီပုၢ်ဝဲၢ်ခံဂၤန့ၣ်. ပှၢ်စီၤပၤပျဲၢ်ဒုးသးခုထီၣ်လံက့နီၤ, ပှၤခံဂၤဒုးမး အဒ်သိးဒီးအကဝါခီ, မးအအိၣ်လီၤသးခီ, ကွၢ်ဃီဒုးတမ့ၢ်လၢအဒိၣ်အထီထဲန့ၣ်တၢ်ယဲၢ်ဘၣ်ဒီး အိၣ်မးဒီတဘ့ၣ်ဒီးဃဲ, ဒီတဘ့ၣ်ဒီးချံၣ်တခိၣ်ယဲၢ်လီၤဒီး မးနၤလီၤမးသးဘၣ်ဘၣ်န့ၣ်ဝဲ ပခးလၢကျိနီၢ်ဆါဒီး ဘီၣ်သိၣ်ဝံၤဘီၣ်သိၣ်နါ ပခးလၢကျိမးတဘၣ်နီတမံၤဒီး ဝဲန့ၣ် ချံၣ်တခိၣ်တဂၤဒီးချံၣ်တခိၣ်ဒီးဒီတဘ့ၣ်လီၤဒီး ကပ့ၤသဲယဲၢ်ဧါတၢ်အံၤ. အါ စီၤပၤပျဲၢ်ကျါန့ၣ် တဲဝဲဝံၤဘျီဒုး တၢ်ဒီတကိးဆၢညါခဲန့ၣ် ခွဲးတ့ၢ်လိာ်သးပြဲၤကျါ, အါ ပ့ၢ်ဂ့ၤတပ့ၢ်ဂ့ၤ ပကခိးကွၢ်တဲဝဲ, နတဲယၤအံၤတၢ် ခဲကီးပှၤမၤမ့ၢ်သံဘၣ်ဖုးဒုး ပှၤမဲာ်ကဆှးဒီးပှၤကညီ, ပတဲပှဲၤန့ၣ်ကဲလံ. ကဲ တဲဝဲဒၣ် စီၤပၤဖိခွါဧၢ, ခါဒုး အဟဲကျဲဖဲအံၤ နကဘၣ်အိၣ်ခိးဖဲအံၤလီၤ. ပဝဲဒၣ်ဒုး ပအိၣ်ခိးလၢနမဲာ်ညါဒုး ပအိၣ်ခိးဒုးတဘူၣ်လၢၤဘၣ်. ခါဒုးနတီၢ်လိာ်သးဒုး နဟဲအိၣ်ခိးခးတၢ်ဒုး နဘၣ်အိၣ်တၢ်မဲာ်ညါ, ပဝဲဒၣ်ပအိၣ်လၢနလီၢ်ခံလီၤ. အါ အိၣ်လၢလီၢ်ခံနာ်က့တလိၣ်ဘၣ်တဲဝဲ အိၣ်ကၢ်ဃီ, သးကအိၣ်ဒီးသးပုၢ်တထံၣ်. တဘျီန့ၣ်တၢ် မုၢ်ဃ့ၢ်လီၤဖဲ 4 နၣ်ရံၣ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်န့ၣ် တဲဝဲဒၣ်, ဘီၣ်သိၣ်န့ၣ်ကိးထီၣ်ဝဲလၢပှၢ်ပူၤန့ၣ် ဂိ ဂိ သၢထံၣ်န့ၣ်, သၢထံၣ်န့ၣ် ဘၣ်ဃးဒီးလၢ တၢ်မဲာ်ညါဖဲဘီၣ်သိၣ်ဟဲကျဲန့ၣ် ဒွဲၣ်ဖိကံၤဖိတဘ့ၣ်မးလၢတကိးလၢၤဘၣ် တဲယးပြး ဘၣ်ဃးလၢစီၤပၤပျဲၢ်သ့ၣ်တဖၣ်န့ၣ် တဲဝဲဒၣ် ပှၢ်ကိၣ်ကဖီနၢ်ဂဲၤဂဲၤထီၣ်လံ. လၢစီၤပၤဖိခွါလၢကၠီထိၣ်ကၢဒီးကၠီထိၣ်ကံၢ်အီၤဒုးတၢ် ဘျီညါခဲန့ၣ် ဒိးထီၣ်ပာ်ဝဲဒၣ်ပျၢ်န့ၣ်တဂၤတဘ့ၣ်နီၤ, နးဖးထီဒုးလ့ၤဘျးဆ့ဒီးလၢကီၢ်ဘိလၢ်န့ၣ်နီၤ. တဘျီန့ၣ်တၢ် ဘီၣ်သိၣ်န့ၣ် ဟဲကိးဘူးထီၣ်, ဟဲဘူးထီၣ်စီၤပၤပျဲၢ်သ့ၣ်တဖၣ်န့ၣ်ခီဒုး ပြံဝဲသးလၢ ဖးထိၣ်ကၢဒီးဖးထိၣ်ကံၢ်အချၢဃံန့ၣ်နီၤ. ဖးထိၣ်ကၢခီဒုး ဝဲပမၢဝဲဒၣ်အပုၢ်အိၣ်လၢတၢ်မဲာ်ညါနီၤ. ဖးထိၣ်ကၢခီဒုး ဝဲအိၣ်လၢအပုၢ်လီၢ်ခံ မ့မ့ၢ်တၢ်မံၤမံၤဒုး နီၢ်ဒိၣ်ဒီးပျံၤတၢ်ဒိၣ်အိၣ်တကဲးနီၤ, အနီၢ်ဆံးဒီးပျံၤတၢ်ဆံးအိၣ်တကဲး. ဘျီညါခဲန့ၣ်တၢ် ဘီၣ်သိၣ်န့ၣ်ဟဲဘူးထီၣ် ဘူးထီၣ် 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 နကွၢ်ကၠိဒုးဖျါလံ. တထံၣ်ညါခဲန့ၣ် ကွၢ်ကၠိဒုးဖျါလံ, ဘျီညါခဲဒုးတခးဒံးဘၣ်, ဘူးထီၣ် ဘူးထီၣ် ဘူးထီၣ်နၤ အပျဲၢ်န့ၣ်, ဘျီညါခဲန့ၣ် အပုၢ်န့ၣ် ခးညီတထံၣ်န့ၣ်နီၤ, ခးဝဲအကျၢၤ လၢဘၣ်ဝဲဘီၣ်သိၣ်တဒုအစုန့ၣ်နီၤ, ဘၣ်ဝဲဘီၣ်သိၣ်တဒုအစုဘျီဒီး ရ့ကွံညီပအိၣ်လၢ လၢရ့ကွံပအိၣ်ညီဒီး ဘီၣ်သိၣ်န့ၣ် ဟိးညီပံပၢ်ပံပၢ်ဟဲဒီးလၢ ဟဲညီတ့ၢ်တ့ၢ်လီၤနၤ, ဟဲညီတ့ၢ်တ့ၢ်လီၤန့ၣ် အကၠီန့ၣ် ကခးနၤတဲဝဲဒၣ်ကၠီဧၢ, တၢ် ဝံသးစူၤခးဒံးတဂ့ၤ, ခးတဂ့ၤဒ်လဲၣ်နၤ တဲဝဲဘီၣ်သိၣ်တဟဲဃီၤဘူးဘူးဒီး ဘျီညါခဲန့ၣ် အကၠီလၢအလီၢ်ခံဒီး လၢအဝဲတဲတၢ်တၢ် ဒီးအကၠီန့ၣ်စုလဲၤခီလံနီၤ. ဒီးအကၠီန့ၣ်စုလဲၤဘျီဒီး တၢ်ပျၢ်တဘ့ၣ်န့ၣ် လဲၤဒီးဘၣ်တၢ်ဃိတဘၣ်တၢ်ဂၤ ဘၣ်ဝဲဘီၣ်သိၣ်တဒုန့ၣ် အမဲာ်တကွီၤပူၤဒီးတကွီၤပူၤန့ၣ် နီၢ်ခၢၣ်ဒၢၣ်န့ၣ် ဆွ့လၢန့ၣ်တဲဝဲ, ဆွ့ဘျီဒီး ဘီၣ်သိၣ်ဒုန့ၣ် ရ့ကွံသံဝဲဒၣ်န့ၣ်လီၤ. တုၤမ့ၢ်လၢဘီၣ်သိၣ်ဒုန့ၣ် ရ့ကွံသံလီၤဒီး ပှၤ အဝဲတဲဝဲဒၣ်ကၠီနၤ တတဲနၤခးဒံးတဂ့ၤ, တၢ်လၢတၢ်ဒူမ့ၢ်ဂ့ၤ တၢ်ကိးမ့ၢ်ဂ့ၤ နတလိၣ်ဘၣ်ခးသံဘၣ် တဲဝဲဒၣ်. လိၤလိၤလၢပကခးသံန့ၣ် ပကဘၣ်ခးဆါအီၤ, ပကဘၣ်ခးဆါအီၤတၢ်လီၤ ပကဘၣ်ကးထံကီၢ်ထံ တဲဝဲဒၣ်. ပကဘၣ်ကးထံကီၢ်ထံအတၢ်ဂ့ၢ်တၢ်ကျိၤ ဆၣ်ဖိကီၢ်ဖိန့ၣ် ဘၣ်ဒီးလၢညါခါန့ၣ် ဒ်သိးအပှၤတဲပျးဝဲဒၣ်န့ၣ်နီၤ, ဆၣ်ဖိကီၢ်ဖိမတၤသ့ၣ် အတဲတၢ်သ့လီၤနီၤ. အကၠီတဲအီၤ ပကးထံကီၢ်ထံတၢ်ချုးဝဲလဲၣ်. တၢ်လၢတၢ်ဝံတၢ်နါ ဘီၣ်သိၣ်ဝံဘီၣ်သိၣ်နါ နမ့ၢ်တခးသံဘၣ်ဒီး ကအီၣ်နၤ. အပုၢ်တဲအီၤ တအီၣ်ဘၣ်. တၢ်လၢတၢ်ဝံတၢ်နါတမံၤဂ့ၤတမံၤဂ့ၤန့ၣ် နတဲအီၤမ့ၢ်သ့ နတဲအီၤမ့ၢ်ဘၣ်န့ၣ် တခီတဘျီန့ၣ်တၢ် အဝဲန့ၣ် တမ့ၢ်လၢအကစၢ်ဝံကစၢ်နါကဒဲကဒဲဘၣ်ဒီးကအိၣ်ကြီ, ဒီးတၢ်ဝံတၢ်နါကလီၤဒီးလၢအဃၣ်ဃိၣ်ဃၣ်ဃၢၤဒီးကအိၣ်ကြီ. ဒီးနဲဒၣ်ဒီးယတဲနၤမတုၤ ဒီးနပတုာ်ဘၣ်နစုလဲၤလၢညါန့ၣ် နတဲတၢ်ထၢထၢတဂ့ၤ တဲဝဲ, ဘၣ်ဃးဒီးလၢကၠီထိၣ်ကၠီန့ၣ် ပှၤကညီအကဲနာ်က့လၢတၢ်ဝဲန့ၣ် အသးန့ၣ်တအဲၣ်စူၤအါဘၣ်နီၤ, အသးန့ၣ်ဒိၣ်ယဲ အသးန့ၣ်ချ့ယဲနီၤ, အသးချ့ယဲ အသးလီၤချ့ယဲ ပှၤဒ်သိးဒီးကၠီထိၣ်ကၠီန့ၣ် ပှၤကညီဒ်သိးဒီး ပှၤသးမၤမုၢ်အိၣ်တမံၤနီၤ, ဒ်သိးလၢအမၤဒၢၣ်မၤလီၢ်တၢ်မ့ၢ်ဝံၤဘျီဒီး ဒ်သိးဒီး အဝဲဘ့က့ၤဆိကမိၣ်ကဒါလီၢ်ခံန့ၣ် အဝဲသးလီၤကဒါက့ၤသ့ယဲနီၤ. အိၣ်ဒီးအပုၢ်တဲအီၤ မၤတဘၣ်ဘၣ် တၢ်သံညီဒီးသံဝဲန့ၣ်, ပှၤတုၤမ့ၢ်လၢ ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ် သံဘျီဒုးတၢ် စီၤပၤပျဲၢ်စီၤပၤဘီၣ်န့ၣ် ဟဲကွၢ်ဖှိၣ်ဝဲဒၣ်ဒီဒူၣ်ဒီထၢန့ၣ်တၢ် စီၤပၤန့ၣ် ပိာ်ထီၣ်မိၢ်လံ, ပိာ်ထီၣ်မိၢ်ဘူ ဘူ ဘူ သၢထံၣ်လီၤဒုးတၢ် ပှၤဒူဖိတဝီဖိ အထံဖိကီၢ်ဖိမတၤန့ၣ် တဲဘၣ် စီၤပၤဒုးပိာ်ထီၣ်မိၢ်တၢ်တဟါညါ မ့ၢ်တၢ်လိၣ်တၢ်မၢမနုၤလဲၣ် လဲၤကွၢ်ပၠးတထံၣ် ဘျီန့ၣ်တုၤလၢပှၤလဲၤဘျီဒုးတၢ် တဲဝဲဒၣ်တမ့ၢ်ဘၣ် ဘၣ်ဃးလၢဘီၣ်သိၣ်ဝံၤဘီၣ်သိၣ်နါတဒုဒုန့ၣ်အသံလံ. စီၤပၤဖိခွါလၢအဂၤတဝ့ၢ်ဟဲခးသံဝဲဒၣ်လံ တဲဝဲဒၣ်ပျဲၢ်ဖိပျဲၢ်လံၤလဲၤကွၢ်ကွၢ် တဘျီန့ၣ်တၢ် အဖိအလံၤသ့ၣ် အပျဲၢ်ဖိပျဲၢ်လံၤသ့ၣ် လဲၤကွၢ်ဖှိၣ်ဝဲပြး နနီၤ ဘီၣ်သိၣ်တဒုဒုသံ ဘီၣ်သိၣ်တဒုဒုသံလံ ပှၤပှၤလၢအနံၤတနံၤ ပှၤလၢအကြးတကြးနီၤ ပှၤလၢအသးခုတသးခုန့ၣ်နီၤ ပှၤဘီၣ်သိၣ်တဒုဒုသံဒု ဝဲဒုးခုၣ်လီၤဝဲဒၣ်တကဝီၤန့ၣ် တဲဝဲ ဘျီန့ၣ် ဘၣ်ဃးဒီးလၢ စီၤပၤတဂၤန့ၣ် တဲဝဲဒၣ် ပမ့ၢ်ဘၣ်ဖိဒိၣ်ခွါခံဂၤအံၤ တဲဝဲဒၣ် အအံၤဒုး သးဖိမုၣ်ဒုးအိၣ်တဂၤလီၤဒီး သးမ့ၢ်ကဒုးခါနပုၢ် အိၣ်ဒီးလၢနဝဲၢ်, သးမ့ၢ်ဒုးခါလၢအဝဲၢ် ဒီးအိၣ်ဒီးလၢအပုၢ်, မ့ၢ်သးကမၤဘၣ်ဒ်လဲၣ် တဲဝဲဒၣ်. ဒ်သိးဒီးကၠီထိၣ်ကံၢ်အီၤဒုးတဲဝဲဒၣ်တမ့ၢ်ဘၣ် ဖါတံၢ်စီၤပၤ, သးဝဲဒၣ်သးကဲလၢတၢ်ပုၢ်ဒီးသးကၠီအိၣ်ဒံး, တမ့ၢ်ဒုးခါဃီဒီးဒုးခါကွၢ်လၢသးကၠီန့ၣ်မး တဲဝဲဒၣ်. သးဝဲဒုးသးဒိၣ်လၢသးကၠီလီၢ်ခံဒုး သးတလိၣ်ဘၣ်ဖိ သးတလိၣ်ဘၣ်မါဒံးဘၣ်. မ့မ့ၢ်ဒ်သိးလၢ သးကၠီဃီဒုးန့ၢ်လၢနံၣ် 20 20 တနံၣ်လံ တဲဝဲဒၣ်. မ့မ့ၢ်သ့ၣ်ဒုးသ့ဖီသ့သၣ်မိၢ်မိၢ်နီၢ်နီၢ်ဒံး မ့မ့ၢ်လၢသးဝဲဒုး တၢ်ဆၢကတီၢ်လၢသးဂီၢ်ဒုးအိၣ်ဒံး, နမ့ၢ်အဲၣ်ဒိးဖျီနဖိမုၣ်န့ၣ် ဖျီလၢသးကၠီတဂၤန့ၣ်. ဘျီဒုးစီၤပၤတဂၤန့ၣ် တၢ်အသူၣ်ဘၣ်အသးသ့လီၤက့နီၤ, ဝဲဒုးဖျီဝဲဒၣ်လၢပှၤကၠီတဂၤန့ၣ် တၢ်ကဒုးဖျီဘျီဒုး ဝဲဆဲးလ့ဆဲးလဲကအီၣ်မူးအီၣ်ပှဲၤန့ၣ် ဘၣ်ဃးလၢ စီၤပၤဖိခွါ စီၤပၤဖိခွါကၠီထိၣ်စှၢ, စီၤပၤဖိခွါကၠီထိၣ်စှၢ, ပှၤဟဲခးသံဘီၣ်သိၣ်ဒုး ဘၣ်ဃးလၢစီၤပၤဖိခွါကၠီထိၣ်စှၢလီၤ. အခါန့ၣ် သးကဟ့ၣ်အီၤစုဘူးခီၣ်လဲလၢအဃၣ်ဃိၣ်ဃၣ်ဃၢၤဒုးတသ့ဘၣ် တဲဝဲဒၣ်. သးကဟ့ၣ်အိၣ်ဃုာ်ဝဲဒၣ်ဒီးသးဖိမုၣ်တဂၤ ပှၤဘၣ်ဃးဒီးလၢအထံဖိကီၢ်ဖိဒုးသူၣ်ခုသးခုက့လီၤ. သူၣ်ခုသးခု သူၣ်မုာ်သးမုာ် တဘျီန့ၣ် အီမိၢ်အီပှဲၤမတၤ ဝံၤမိၢ်မိၢ်နီၢ်နီၢ်လံ. ဘျီန့ၣ်ဝဲ ဘၣ်ဃးဒီးလၢ စီၤပၤဖိခွါဖးထိၣ်စၢၤန့ၣ် အိၣ်ဃုာ်ဝဲဒၣ်ဒီးစီၤပၤဖိမုၣ်န့ၣ်နီၤ. မ့ၢ်ဘၣ်ဃးဒီးလၢစီၤပၤတပၤန့ၣ်ခီဒီး ယတသ့ၣ်ညါအမံၤဒီးက့ဘၣ်နီၤ, ပှၤတတဲပျးယၤယက့ဘၣ်နီၤ, ယကကိးဖဲစီၤပၤလီၤနီၤ. တဘျီညါခဲန့ၣ်တၢ် ဝဲအိၣ်ဃုာ်ဝဲဒၣ်ဒီး စီၤပၤဖိမုၣ်န့ၣ် အိၣ်ဃုာ်ဝဲဒၣ်န့ၣ် တယံာ်တမီၢ်လဲၣ် တဲဝဲဒၣ်, တယံာ်တမီၢ်လဲၣ် ဒီးန့ၣ်ဘၣ်ဃးဒီးလၢ အပုၢ်ကၠီထိၣ်ကံၢ်န့ၣ်ခီဒီး ဝဲတချုးလၢဟးဒံးဘၣ်နီၤ, တချုးလၢဟးဒံးဘၣ်န့ၣ် ဖဲတၢ်ဘၢၣ်စၢၤန့ၣ် စီၤပၤပျဲၢ်သုးခိၣ်ပျဲၢ်ခီၣ်ထံးန့ၣ် အိၣ်ဝဲဒၣ်တဂၤတဲဝဲဒၣ်. ဘၣ်ဃးလၢစီၤပၤပျဲၢ်သုးခိၣ်အပျဲၢ်ခီၣ်ထံးတဂၤန့ၣ် အဒိၣ်ကတၢၢ်လီၤ. မ့မ့ၢ်တၢ်မံၤမံၤဒီး သုးခိၣ်အကဲဝဲဒၣ်ကီၢ်ခိၣ်ပညီန့ၣ်နီၤ. ကီၢ်ခိၣ်ဒီး အဝဲမ့ၢ်တဲဝံၤလီၤဒီး တၢ်စီၤပၤန့ၣ် ကဘၣ်ဝံၤက့လီၤ. အိၣ်ဝဲဒၣ်စီၤပၤခီၣ်ထံး ကဲဝဲဒၣ်ကီၢ်ခိၣ်နီၤ. ဘျီန့ၣ်တၢ် အဝဲလဲၤတဲဝဲဒၣ် ကၠီထိၣ်စၢၤန့ၣ်နီၤ, ပှၤနပုၢ်တဂၤအံၤ ပှၤ အဝဲအံၤအမၤတၢ်တတီ မၤတၢ်တလိၤဘၣ် တဲဝဲ တိဟုၣ်တၢ်ဒီးဟုၣ် တိဘျၣ်တၢ်ဒီးဘျၣ်လီၤ. အဝဲလဲၤတဲဝဲဒၣ်ကၠီထိၣ်စၢၤန့ၣ်, ကၠီထိၣ်စၢၤဒီးတဲဝဲ မ့ၢ်ဝဲလဲၣ်နၤသးပုၢ်ဒီး အိၣ်ဒီးသးလၢညါလၢညါဒီး သးတသ့ၣ်ညါအီၣ်ဟုၣ်တၢ် သးတသ့ၣ်ညါအီၣ်ဘျၣ်တၢ်နီၢ်ခဲနီၢ်ခီဘၣ်. အါ မ့ၢ်တသ့ၣ်ညါဘၣ်န့ၣ် တဲဝဲဒၣ်ခဲအံၤန့ၣ် ဒ်သိးဒီးယကတဲပျးနၤ နမ့ၢ်တနာ်အီၣ်သးဘၣ်န့ၣ် တဲဝဲ. သးဝဲဒၣ်သးအိၣ်ဒီးစီၤပၤန့ၣ် အနံၣ်ယံာ်အလါယံာ်လံ စီၤပၤသ့ၣ် ပာ်ယၤလၢပှၤတဂၤယဲလီၤ. ယတဲနၤတၢ်နမ့ၢ်တနာ်ယၤဘၣ်ဒီး တနာ်က့ၤဒီး ယတတဲဃုာ်တဲဂီၢ်ဒီးနၤလၢၤဘၣ်. နအိၣ်ဒၣ်ခီဒီး တကၠိတလီၤဒံးလီၤဒီး နကပာ်ဒိၣ်ပာ်ထီမးသးတဘၣ်ဘၣ်ဒီး ပှၤသုးခိၣ်ဂၤန့ၣ် တဲဒၣ်စ့မးက့လီၤ. ဘၣ်ဃးလၢကၠီထိၣ်စၢၤန့ၣ် တဲအီၤ နတဲပျးအီၤဒံး တဲဘၣ်ဃးနပုၢ်သဒါဂၤန့ၣ် လဲၤဟံးဒၣ်ဖဲန့ၣ်ဖဲန့ၣ်, လဲၤအီၣ်ဒၣ်ဖဲန့ၣ်ဖဲန့ၣ်, လဲၤမၤနၢၤဝဲကညီဖဲန့ၣ်ဖဲန့ၣ်တၢ်, ဘၣ်ဃးဒီးကၠီထိၣ်စၢၤဒီး သးပှ့ၤထီၣ်ဝဲဒၣ်အပုၢ်န့ၣ်, ယပုၢ်န့ၣ်အိၣ်လၢညါခါဒီး တဟုၣ်တဘျၣ်တၢ်နီတဘျီဘၣ်ဒီး ဟဲတုၤလၢအံၤဒီး မၤဟီၣ်စၢ်မၤသးဒ်မၤသးဘၣ်ဘၣ်န့ၣ်ဘၣ်လဲၣ်နီၤ. တဘျီန့ၣ်တၢ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်နီၤ ကဲ မိၢ်ကံမါယၤလဲၤဖီၣ်န့ၢ်သးထံၣ်, ဘျီပှၤလဲၤဖီၣ်ဝဲဒၣ်န့ၣ်နီၤ. ပှၤလဲၤဖီၣ်ဘျီဒုးတၢ် ပှၤဟဲက့ၤမူဝဲဒၣ်လၢအကၠီအိၣ်န့ၣ်နီၤ. ဟဲက့ၤမူလၢအကၠီဘျီဒုးတၢ် အကၠီတဲအီၤတမ့ၢ်ဘၣ် ပုၢ်သဒါလၢယခံလၢညါ တၢ်တထံၣ်နဟးမၤနၢၤပှၤကူ ဟးမၤနၢၤပှၤကညီနီတဘျီဘၣ်. တၢ်တထံၣ်နဟးအီၣ်ဟုၣ်ဒၣ် နဟးအီၣ်ဘျၣ်လၢက့ဘၣ်. လၢနဟဲအိၣ်မးလၢ ခါကနံၣ်အံၤန့ၣ် နအီၣ်ဟုၣ်ဒၣ် နအီၣ်ဘျၣ်ဒၣ် နဟးမၤနၢၤပှၤကူ နဟးမၤနၢၤပှၤကညီ သးမၤနၢၤဒုးတမ့ၢ်ယဘၣ် တဲဝဲဒၣ်သုးခိၣ်တဂၤန့ၣ်, ဘၣ်ဃးဒီးလၢသုးခိၣ်တဂၤန့ၣ်ဒုး အတၢ်သ့ၣ်ညါန့ၣ် ကဂၤမး တဲဝဲဒၣ်. တၢ်ပှၤတဂၤန့ၣ် အဝဲထံၣ်ဒၣ်ဝဲဒၣ်ဒီး အတၢ်ထူအစ့ဒီးအိၣ်ပှဲၤန့ၣ်လီၤဒီး အထူအစ့အိၣ်ပှဲၤန့ၣ်လီၤဘျီဒီး အဝဲလဲၤဟံးဒီးပှၤတၢ်ဒီး အဝဲလဲၤဟံးပှၤတၢ်ဘျီဒီး သးဝဲဒီးသးထံၣ်ထီၣ်ဒီးသးကွၢ်တမၢယဘၣ်, သးပှၤနးနးကျံၤကျံၤလံဒီး ပှၤထူပှၤစ့အိၣ်ပှဲၤန့ၣ်လီၤဒီး နလဲၤဟံးပှၤတၢ်ဒီး သးဝဲဒီးသးကွၢ်တမၢဘၣ်, ဒီးသးလဲၤတဲအါဘၣ်တၢ်ဒီးကန့ၣ်တထံၣ်လီၤ တဲဝဲ. သးလဲၤတဲအါဘၣ်တၢ်ကန့ၣ်ဝံၤဘျီဒီး တၢ်တဲအါဒၣ်ဒီးသးဒီး သးမၤဒၢၣ်ပယၤဒီးတထံၣ်ဒီး သးမၤဒၢၣ်ပယၤဘျီဒုး သးဟံးန့ၢ်ဝဲဒၣ်ပှၤစ့ဘိၣ်တဘိၣ်န့ၣ် တဲဝဲဒၣ်. တုၤမ့ၢ်လၢသးဟံးန့ၢ်ပှၤစ့ဘိၣ်တဘိၣ်န့ၣ်ဝံၤဘျီဒုး သးလဲၤဟ့ၣ်လီၤဝဲပှၤစ့ကစၢ်န့ၣ်, လဲၤဟ့ၣ်လီၤပှၤစ့ကစၢ်ဝံၤဘျီဒုး သးဝဲဃီဒုး သးတပာ်ဒ့ၣ်ပာ်ညၣ်က့ဘၣ် တဲဝဲဒၣ်. ဘၣ်ဃးဒီးလၢအဝဲဒုး မ့ၢ်တၢ်လၢအကွၢ်သးတမၢဘၣ်န့ၣ် သးသ့ၣ်ညါမး တဲဝဲ သးသ့ၣ်ညါလီၤသးသးလံ. ဒ်သိးဒီးသုးခိၣ်တဂၤန့ၣ် တဲအီၤတမ့ၢ်ဘၣ် ကန့ၣ်တမ့ၢ်ဘၣ်, မၤဒၢၣ်နပုၢ်န့ၣ်အတဂ့ၤဘၣ်. တဘျီန့ၣ်တၢ် ဘၣ်ဃးလၢသုးခိၣ်တဂၤန့ၣ် တၢ်ကလုၢ်လီၤယါန့ၣ် ဘျီဒုးအကၠီတီဝဲဒၣ်အပုၢ်န့ၣ်နီၤ. အကၠီတီဝဲဒၣ်အပုၢ်န့ၣ် ဘါ ဘါ ဘါန့ၣ် တဲဝဲဒၣ်နီၣ်ကံအီၤဒုး နီၣ်ကံဒိၣ်ဒီး ဝဲတီဝဲဒၣ်အပုၢ်ခံကိၢ်န့ၣ် တဲဝဲဒၣ် သၢထံၣ်ဒီးပနူၤထီၣ်ဝဲဒၣ်သၢဘိန့ၣ် တဘိဘိလၢထဲစုဒုၣ်န့ၣ်နီၤ. သုးမုၢ်ဘိလၢထဲစုဒုၣ်န့ၣ် ဒ်သိးဒီးအပုၢ်ကၠီထိၣ်ကံၣ်ခီန့ၣ် ပှၤကညီလၢ မၤတၢ်ယိယိ မၤတၢ်တီတီ မၤတၢ်လိၤလိၤ မၤတၢ်ဘျၢဘျၢနီၤ ပှၤကညီလၢတလံၣ်တလီတၢ်ဘၣ်နီၤ. ဒ်သိးလၢပှၤလံၣ်ပှၤလီတၢ်ခီန့ၣ် ဒ်သိးလၢ သုးခိၣ်ကီၢ်ခိၣ်တဂၤန့ၣ်နီၤ ပှၤကညီလံၣ်တၢ်လီတၢ် ပှၤကညီဒ်သိးဒီး ပှၤမ့ၢ်မုာ်လိာ်သးန့ၣ် အဝဲတဲ ဒ်သိးဒီးအဝဲလဲၤတဲ ဒ်သိးပှၤကအ့ၣ်လိာ်သးန့ၣ် အဝဲလဲၤတဲဝဲသ့နီၤ. တၢ်လၢသုးခိၣ်တဂၤန့ၣ် အတၢ်အိၣ်သးကၢ်န့ၣ်ခီ အတၢ်အိၣ်သးန့ၣ် အသူၣ်တလိၤအသးတအဲၣ်ဘျၢဘၣ်နီၤ. တဘျီန့ၣ်တၢ် အကၠီတီၢ်ဝံၤဘျီဒုးကဲ တဲဝဲဒၣ် ဖီၣ်စၢလီၤကကဲ ဘျီန့ၣ်တၢ် သုးခိၣ်တဂၤန့ၣ် ဒ်သိးဒီးသုးခိၣ်ကီၢ်ခိၣ်တဂၤန့ၣ် ပှၤဝဲသူၣ်ခုသးခုလီၤ ဝဲလဲၤစၢလီၤကကဲဝဲဖါထိၣ်ကံၣ်န့ၣ် ဝဲစၢလီၤကကဲဝဲဒၣ်ဖါထိၣ်ကံၣ်န့ၣ် ဘျီဒုးတၢ် ဖါထိၣ်ကံၣ်န့ၣ် အစုတတုၤလီၤ အခီၣ်တတုၤလီၤဘၣ်နီၤ. တုၤမ့ၢ်လၢအစုတတုၤလီၤ အခီၣ်တတုၤလီၤဘျီဒုးတၢ် ဘၣ်ဃးလၢသုးခိၣ်တဂၤန့ၣ် ပှၤဝဲလဲၤနံၤဆဲးအဲၣ်ဝဲဒၣ်ဖဲအမဲာ်ညါန့ၣ်နီၤ. နဘၣ်ပိာ်အါန့ၣ် တဲဝဲ နတစူၣ်တၢ် နတလဲၤတၢ် ပှၤကညီနာ်က့ၢ်သံဒ်သိးဒီးနၤအံၤ ဘၣ်ဃးဒီးလၢနဟဲအိၣ်န့ၣ်ယၤအံၤန့ၣ် တဲဝဲ တၢ်လၢယကမၤတမံၤလၢ်လၢ်န့ၣ် တလိၣ်ဘၣ်တဲယၤဘၣ်. တၢ်လီၢ်ရၢယတၢ်လီၢ်, တၢ်ပၢရၢယတၢ်ပၢ, နအိၣ်ဖဲမုၢ်ဆ့ၣ်မုၢ်ဂီၤဒၣ်လီၤ နကပာ်သ့နသးလၢ ယဖီခိၣ်ဒီး ယထံၣ် နပာ်သ့သးနီတစဲးဘၣ်. ဝဲနံၤဆဲးဝဲတပျၢ်လီၤဒီး ဝဲက့ၤကဒါဝဲလီၢ်ခံန့ၣ်နီၤ. တုၤမ့ၢ်လၢအဝဲက့ၤလီၤဒုးတၢ် ဘၣ်ဃးဒီးလၢ ကၠီထိၣ်ကံၣ်န့ၣ် ဘၣ်ဒီးပှၤကညီလၢ ကျၢၤတၢ်ဘူၣ်ကျၢၤတၢ်ဘါက့လီၤ. တၢ်ဝဲလီၤကစဲနာ်က့န့ၣ် အဝဲသးတဆံးဘၣ်, အဝဲဃ့ဘါထုကဖၣ်ဝဲဒၣ်န့ၣ်နီၤ. ပှၤခွံကစၢ်နးကစၢ်တၢ်ထံကစၢ်တၢ်ကစၢ်တီကစၢ်ဧၢ, တဲဝဲဒၣ်, ဖဲယလီၤဘၣ်ကီ ယလီၤဘၣ်ခဲ ယလီၤဘၣ်ဖှီၣ် ယလီၤဘၣ်နးခါအံၤ ကြၢးဘၣ်မးလၢ နဟဲတိစၢၤ နဟဲပြဲးစၢၤယၤက့မး, တဲဝဲ. ဖဲအဝဲဘါထုကဖၣ်တၢ်ဝံၤတဘျီန့ၣ်နီၤ ဖဲအမဲာ်ညါန့ၣ် တဲဝဲဒၣ်, စီၤပၤပျဲၢ်န့ၣ် အိၣ်ခိးဝဲဒၣ်နွံဂၤ ဘၣ်ဃးလၢစီၤပၤပျဲၢ်န့ၣ် ကဲဝဲဒၣ်သုးလဲၤလဲၤလီၤနီၤ. သုးခိၣ်သုးနၢ်လဲၤလဲၤလီၤ. မ့မ့ၢ်တၢ်မံၤမံၤန့ၣ် ဆၣ်တဖျၢၣ် သရၣ်တပျ့ခံပျ့လၢ်န့ၣ်နီၤ အိၣ်ခိးတၢ်န့ၣ်, တမ့ၢ်လၢအပျဲၢ်ထးမဒါလၢ မုၢ်ဆ့ၣ်မုၢ်ဂီၤလၢဝံကပၤဃးန့ၣ် တမ့ၢ်ဘၣ်နီၤ. ပျဲၢ်န့ၣ်လၢသုးခိၣ် လၢတရူးသရၣ်လဲၤလဲၤလီၤနီၤ အိၣ်ခိးဝဲဒၣ်ဘၢၣ်စၢၤန့ၣ်နွံဂၤနီၤ. တၢ်အဝဲဘါထုကဖၣ်တၢ်တပျၢ်ဖိလီၤဒီး ဝဲဘံမဲာ်ဝဲဒၣ်န့ၣ်နီၤ တၢ်ဝဲကၢလီၤကစဲးလီၤဒီး အဝဲစုန့ၣ်ဆါက့ဒီးနီၤ. တုၤမ့ၢ်လၢအစုဆါလီၤဒုးတၢ် ဝဲအိၣ်ကိးပအုးဝဲဒၣ်န့ၣ်နီၤ. အဝဲအိၣ်ကိးပအုးဝဲဘျီဒုးတၢ် ဒ်သိးလၢကစၢ်မ့ၢ်န့ၣ်အိၣ်လၢမူခိၣ်န့ၣ်, အိၣ်လၢမူခိၣ်လီၤဒုး ဒ်သိးဒီးတၢ်ကိၢ်ဘၣ်သးန့ၣ် တၢ်တနံၤန့ၣ် တၢ်ကိၢ်ဘၣ်သးလၢ ဝဲအိၣ်ဝဲတတိၤလၢၤဘၣ်နီၤ. အိၣ်ဝဲတတိၤလၢၤဘျီဒုးတၢ် ဝဲဟဲကွၢ်စူၣ်လီၤတၢ်လၢ ဟီၣ်ခိၣ်ဘ့ၣ်ချၢန့ၣ်နီၤ. ကွၢ်စူၣ်ဝဲဒၣ်လၢဟီၣ်ခိၣ်တဘ့ၣ်ချၢဘျီဒုးတၢ် အဝဲထံၣ်လၢပှၤကၢလီၤကစဲးဝဲဒၣ်ပှၤတဂၤနီၤ. ဒီးပှၤတဂၤန့ၣ်မ့ၢ်ဘၣ်မနုၤလဲၣ်, ပှၤဘၣ်ကၢလီၤကစဲးအီၤတဘၢဘၢန့ၣ်န့ၣ် ပှၤဝဲဒုးမ့ၢ်တၢ်ကမူးတၢ်ကမၣ်အိၣ်က့ၤလဲၣ်, တနၢ်မ့ၢ်က့ၤဒုး ဖဲတၢ်တဝီညါဒီး ယတချုးကးဒံးဘၣ်, တနၢ်မ့ၢ်က့ၤဒုး ယကတိဖျဲးအီၤ, ဒ်သိးဒီး အဝဲလိၣ်ဘၣ်ဝဲဒၣ်တၢ်တိဖျဲးတမံၤမံၤဒုး အဝဲဃ့ထီၣ်တၢ်လၢယအိၣ်, ဒ်သိးဒီးယနၢ်ဟူဘၣ်လၢယနၢ်ပူၤန့ၣ် ကသွံကသွံန့ၣ်, မ့ၢ်အတၢ်ကီတၢ်ခဲဒုးအိၣ်မနုၤလဲၣ် ဒုးသးတသ့ၣ်ညါဘၣ်. တဘျီညါခဲန့ၣ်တၢ် ကစၢ်မ့ၢ်န့ၣ် အူတဖိလီၤဝဲဒၣ်အကလံၤန့ၣ် စွါကလးလီၤန့ၣ်, အကလံၤန့ၣ် လီၤဝဲဒၣ်ဒ်သိးဒီးမူခိၣ်စူၤန့ၣ် တဲဝဲဒၣ်, လီၤ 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 ဟဲဟဲလီၤဝဲဒၣ်လၢ ကၠီထိၣ်ကံၣ်န့ၣ် အမဲာ်ညါန့ၣ်နီၤ, လဲၤဝဲကဒါကပြုၢ် လၢဘျီန့ၣ် ဘၣ်ဃးဒီးလၢ စီၤပၤပျဲၢ်အိၣ်ခိးတၢ် နွံဂၤန့ၣ် ရ့းညီပူၤဘၣ်ပူၤဘၣ်သံဝဲဒၣ်ဆူဘၣ်န့ၣ်နီၤ. တုၤမ့ၢ်လၢသံလီၤဒုးတၢ် ဒ်သိးဒီးတၢ်ကပြုၢ်န့ၣ် လဲၤဝးတရံးဝဲန့ၣ်နီၤ, ဝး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 န့ၣ် သၢဝီန့ၣ်တဲဒၣ်, လဲၤဝးတရံးဝဲကၠီထိၣ်ကံၣ်န့ၣ် သၢဝီဘျီဒုးတၢ်, ကၠီထိၣ်ကံၣ်န့ၣ် ကၠီၣ်ထံလီၤညီသးယဲနီၤ, မတၤဒုးဟဲဝးတရံးယၤတလိၣ်လဲၣ်, ယဘၣ်သ့ၣ်ညါလဲၣ်. တဘျီညါခဲန့ၣ်တၢ် တၢ်ဝးတရံးအီၤလၢန့ၣ် ကပြုၢ် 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 ကဲကပြုၢ်ဝဲလၢ အစုဒ့ကီၢ်လၢပှၤခးတံၢ်အီၤဒီးသီၣ် ဒီးသီၣ်ဒီး ပျံၤကျါဒ်န့ၣ်နီၤ. ဘျီန့ၣ် အဝဲက့ၤဘၣ်ဝဲဒၣ်သီးတပျံၤကျါန့ၣ် ပျံၤန့ၣ်ထီၣ်တဲာ်ညီ ထုထုဘျီဒီး အဝဲလီၤတဲာ်ဝဲဒၣ်န့ၣ်နီၤ. လီၤတဲာ်လီၤဒုးတၢ် အစုန့ၣ်ဆါလီၤဝဲအိၣ်ဘှံးဝဲတပျၢ်နီၤ. အိၣ်ဘှံးဝဲတပျၢ်ဒီးဖဲ အဝဲအိၣ်ဘှံးတၢ်ဆၢကတီၢ်န့ၣ် တဲဝဲဒၣ် ဘၣ်ဃးဒီးလၢ စီၤပၤခီၣ်ထံးကီၢ်ခိၣ်တဂၤန့ၣ် ဟဲထံၣ်ချုးဝဲဒၣ်နီၤ. ဟဲထံၣ်ချုးဝဲဒုး ပှၤတဂၤထူၣ်ဖျဲးလံမ့ၢ်ကဲ ပျဲၢ်သ့ၣ်ဘီၣ်သ့ၣ်လူၤကျီဒံး တဲဝဲဒၣ်. ဘျီညါခဲန့ၣ်တၢ် အပျဲၢ်အဘီၣ်ကျါန့ၣ် လူၤကျီဝဲဒၣ်ကၠီထိၣ်ကံၢ်န့ၣ် လူၤကျီဝဲဒၣ်ကၠီထိၣ်ကံၢ်န့ၣ် ကၠီထိၣ်ကံၢ်ဃီဒုးတၢ်ဒီတပၣ်ဃဲတပၣ်နီၤ. ဘျီန့ၣ် ကၠီထိၣ်ကံၢ်ထိဒုးကၠိဖိသၣ်န့ၣ် ထိတထံၣ်တဂၤ တထံၣ်တဂၤ တထံၣ်တဂၤန့ၣ် ပှၢ်တၢ်ရ့ညီပူၤပၤပူၤပၤလၢပျီယဲလီၤနၤ. မ့မ့ၢ်တၢ်မံၤမံၤန့ၣ် ဒ်သိးဒီး ကစၢ်မ့ၢ်အတကိၢ်ဟဲပာ်တရံးအီၤန့ၣ် ဒ်သိးဒီး အဝဲန့ၣ် ကၠီထိၣ်ကံၢ်န့ၣ် ဒ်သိးဒီး ကစၢ်မ့ၢ်တကိၢ်န့ၣ် အိၣ်တီၢ်လၢလိၤတနီၤလံနီၤ. အိၣ်တီၢ်လၢလိၤတနီၤလီၤဒီး အဝဲထိပှၤကညီန့ၣ် တထံၣ်တဂၤ တထံၣ်တဂၤဒီး အတၢ်သံညီကိးဂၤဒဲးအံၤလီၤနီၤ. တုၤမ့ၢ်လၢအတၢ်သံကိးဂၤဒဲးလီၤဒီး ဝဲန့ၣ်စံၣ်ဝဲဒၣ်ကၠီထိၣ်ကံၢ်န့ၣ်နီၤ. စံၣ်လီၤဒီး ဝဲဖီၣ်န့ၢ်ဝဲဒၣ်ဒီး ပှၤသုးဖိန့ၣ်ဒီး တၢ်သုးလၢညါန့ၣ် အကျိဖိဝၣ်ဖိဒုးစှၤလီၤ အါတက့ၢ်လၢဃဲၤလၢဒီလီၤနီၤ. ဝဲဖီၣ်န့ၢ်ဝဲဒၣ်စီၤပၤပျဲၢ်အဒီမ့ၢ်န့ၣ်တဘ့ၣ်လီၤဒီး ဝဲစံၣ်ဝဲဒၣ်န့ၣ်နီၤ. စံၣ်ဝဲဒၣ်ဘျီဒုးတၢ် ဘၣ်ဃးဒီးလၢ ကီၢ်ခိၣ်သုးခိၣ်ကီၢ်ခိၣ်တဂၤန့ၣ် တဲဝဲဒၣ် အဝဲက့ၤတဲဘၣ်ဝဲဒၣ် အကၠီဖးထိၣ်စုဂီၢ်န့ၣ် က့ၤတဲဘၣ်နပုၢ်ဒုးခါဒုးထူၣ်ဖျဲးလံ တဲဝဲဒၣ်. နပုၢ်ဒုးထူၣ်ဖျဲးန့ၣ် မၤသံနပျဲၢ်နဘီၣ်တစှၤဘၣ်. အခါဒုးနကမၤကလဲၣ် တဲဝဲ. ဘၣ်ဃးဒီးလၢယပုၢ်ဒုးထူၣ်ဖျဲးဒုး ဘၣ်မနုၤလဲၣ် လၢသုကၢတကျၢၤ သုဖီၣ်တကျၢၤဘၣ်န့ၣ်, ယတဲသုကၢမ့ၢ်ကျၢၤဖီၣ်မ့ၢ်ဃ့ဒီး ဘၣ်မနုၤသုဖီၣ်တဃ့ဖီၣ်တကျၢၤ, ပှၤမ့ၢ်ဘၣ် နတကစၢ်စီၤပၤန့ၣ် ဝံသးစူၤတဲဝဲဒၣ် ပကၢန့ၣ်တီၢ်လၢကျၢၤနၤဝဲတကျၢၤဘၣ် တမၤတဘၣ်ဘၣ်, ကဲလူၤ ဘၣ်ဃးဒီးလၢပှၤလူၤတၢ်ဒုးယနါလီၤဝံၤလံ, တဲဝဲဒၣ်ယမၢလီၤဝံၤလံ. ဘျီန့ၣ် ပှၤလူၤဝဲဒၣ်ကၠီထိၣ်ကၢန့ၣ် ပှၤကညီအိၣ်လၢ 30 ဘျဲၣ်လၢ 40 ညါက့ တဲပျးဝဲ. ဘျီန့ၣ် လူၤကၠီထိၣ်ကံၢ် တဲဘၣ်ဝဲ, လူၤကၠီထိၣ်ကံၢ်န့ၣ် တဲပှၤကညီအိၣ်လၢ 30 40 ညါက့, ကၠီထိၣ်ကံၢ်န့ၣ် စံၣ် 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 တုၤဝဲဒၣ်လၢ အကျဲဘိန့ၣ် စံၣ်ဒၣ်န့ၣ် ဘၣ်ဒီးဘၣ်လၢကွဲးကမၣ်ဒီးက့န့ၣ် ဘၣ်လၢ လ့တလိၤထီဒီး အဝဲကစံၣ်အဘူးကလီၤတဲာ်လၢလ့ပူၤဝဲခီနီၤ, တၢ်ဒုးကွၢ်လီၤအံၤ လ့တဖျၢၣ်ပူၤဒီးတဘူးဘၣ်, ယမ့ၢ်လီၤတဲာ်ဒီးယသံ, ဘျီညါခဲန့ၣ် ဝဲကွၢ်ဝဲစံၣ်လၢလီၤဝဲတသ့လၢၤလီၤဒုးတၢ်, ဝဲဘျံးကဒါခိၣ်လၢပှၤဟဲလူၤအီၤတဒူၣ်န့ၣ်နီၤ, ဘျံးခိၣ်လၢပှၤဟဲလူၤအီၤတဒူၣ်န့ၣ်ဘျီဒုးတၢ်, အဝဲအိၣ်ခိးလီၤဝဲဒၣ်ဒီးဃဲၤဖးထီနးဘုလါန့ၣ်နီၤ, အိၣ်ခိးလီၤဝဲဒၣ်အခိၣ်န့ၣ်ကးကး, ဘျီဒုးတၢ်, ကွၢ်ဝဲဒၣ် ပှၤဟဲလူၤအီၤတဒူၣ်ဒုးတၢ်, သးမ့ၢ်ကျီဒုးကသံကိးဂၤဒဲး, တၢ်ဒုးသးတကျီညီဘၣ်, ဘျီန့ၣ်ဝဲပာ်လီၤဝဲဒၣ်အဃဲၤန့ၣ်နီၤ, တုၤမ့ၢ်လၢပာ်လီၤအဃဲၤလီၤဒုးတၢ်, စီၤပၤပျဲၢ် 30 40 န့ၣ် ဘၣ်ဒီးသူၣ်ဘၣ်သးသ့ ကနၤကွၢ်ဝဲဒၣ်အါ ကၠီထိၣ်ကံၢ်ဂၤဒီး, ပဆိကမိၣ်လၢကကျီဘၣ်ခီဒီးဝဲပာ်လီၤညီအစုကဝဲၤခီၣ်ကဝဲၤ, ပှၤဝဲဒုးပကျီသုဒုးပသးဘၣ်တိၢ်လဲၣ်, ဘျီညါခဲန့ၣ်တၢ် ဝဲပာ်လီၤဝဲဒၣ်အဃဲၤဒီလီၤဒုးဝဲဘၣ်လီၤဝဲဒၣ်ကၠီထိၣ်ကံၢ်န့ၣ်, တဲဝဲဒၣ်တမ့ၢ်ဘၣ် ကၠီထိၣ်ကံၢ်ဧၢ, တဲဝဲဒၣ်နတၢ်လီၢ်နတၢ်ကျဲအိၣ်တမ့ၢ်ဧါ, အိၣ်ဒီးနတၢ်လီၢ်အိၣ်ဒီးနတၢ်ကျဲ, တဘၣ်တူၢ်နးတဘၣ်တူၢ်ကျံၤနသးဖဲ နကၠီအိၣ်တဂ့ၤ, နတူၢ်နးနတူၢ်ကျံၤသးဖဲအံၤန့ၣ် ဘၣ်ဃးဒီးလၢသုးခိၣ်တဂၤန့ၣ် အသူၣ်တဂ့ၤအသးတဝါဘၣ်, တဲဝဲဒၣ် ဘၣ်ဃးလၢသုးခိၣ်တဂၤန့ၣ် ပှၤဒူဖိပှၤသဝီဖိန့ၣ် ဟးမၤနၢၤဟးအီၣ်ဃီၣ်ဝဲ ဟးဟံးဂၤကျိၣ်ဟးဟံးပှၤစ့, ဒီဒူၣ်ဒီထၢဝဲကဲဝဲသုးခိၣ်သုးနၢ်ယါန့ၣ်ဒီး ပှၤတဲပူၤအီၤတဲဖျဲးအီၤတဘူၣ်ဘၣ်, ပှၤဒူပှၤဟ့ၣ်အီၤဒီးတဘူၣ်ဘၣ် တဲဝဲဒၣ်. ပှၤမ့ၢ်တဲဖုးအီၤတကဲးကဲးသး အဝဲဆဲးလံဆဲးကိးထီၣ်မဲာ်လီၤဒီး ပှၤပျံၤဘၣ်အီၤဒီးဘျီဒီးကတဲ မၤတဘူၣ်လၢၤဘၣ်. အခါအံၤန့ၣ် လၢနတၢ်လိၣ်လဲၤအိၣ်န့ၣ်လဲၤ လၢနတၢ်လိၣ်က့ၤအိၣ်န့ၣ်က့ၤ ပကပျၢ်နခံဒၣ်ဝဲ, တဘၣ်လိၣ်အဲၣ်သးဆံးတဂ့ၤ. ပှၤကၠီထိၣ်ကံၢ်တဘျီညါခဲန့ၣ်တၢ် စီၤပၤပျဲၢ်ဟ့ၣ်ကူၣ်ဟ့ၣ်စၢ်ဟ့ၣ်ဂံၢ်ဟ့ၣ်ဘါယါလီၤဒီး အဝဲသးခုထီၣ်က့ၤနၤ, ကဲ တဲဝဲဒၣ်မ့ၢ်ဘၣ်ပျဲၢ်သ့ၣ်ဘီၣ်သ့ၣ်ခါအံၤဒီး ပျၢ်ယခံ ဘျီ ဘျီန့ၣ် ပျၢ်လီၤခံ လဲၤ ဝဲဒၣ်လဲၤဘၣ်န့ၣ်နီၤ, ဝဲလဲၤ လဲၤလဲၤက့ၤကဒါဝဲဒၣ်လၢ အကစၢ်တၢ်လီၢ်တၢ်ကျဲလၢ အခူအဝ့ၢ်န့ၣ်နီၤ, ဝဲက့ၤလၢအခူအဝ့ၢ်ဘျီဒီး ဘၣ်ဃးဒီးလၢ အခူအဝ့ၢ်န့ၣ် အပၢ်န့ၣ်သံလံနီၤ, အပၢ်န့ၣ်ဘၣ်ဒီးသံမ့ၢ် လၢတနံၣ်ခံနံၣ်မ့ၢ်ဘၣ်ဃးဒီးလၢ ပမ့ၢ်ဘၣ်တဲတၢ်တမံၤမံၤန့ၣ် အဖိခွါစံၣ်လီၤကဒၢဒီးဘၣ်ဒီးတယံာ်တမီၢ်န့ၣ် အဝဲသံက့ၤလီၤနီၤ, ဘၣ်ဃးလၢဖးထိၣ်စှၤဒီးဖးထိၣ်ကံၣ်အပၢ်န့ၣ်နီၤ. တုၤမ့ၢ်လၢအဝဲသံလီၤဒုးတၢ်, တုၤမ့ၢ်လၢကၠီထိၣ်ကံၣ်န့ၣ်က့ၤတုၤလီၤဒုးတၢ်, စီၤပၤပျဲၢ်န့ၣ်တဲဝဲ တဘျီညါခဲဒုး အဖိခွါဒုးဟဲက့ၤလံ, အဖိခွါဟဲက့ၤတဂၤလံ, ခါဒုးပကဘၣ်ပာ်ထီၣ်စီၤပၤလၢအဖိခွါလီၤ တဲဝဲဒၣ်. ကဲ ပမ့ၢ်ဘၣ်ပာ်ဒုးကဘၣ်ပာ်လၢအဝဲသ့ၣ် တနီၤနီၤတဲ, အခါဒီး အပုၢ်ဟဲက့ၤတတုၤဒံးဒီး ပကပာ်ဆိလၢအပုၢ်ဒုးတသ့ဘၣ်, ပကဘၣ်စးလၢအဝဲဒံး. ပှၤတဘျီန့ၣ် ကၠီထိၣ်ကံၣ်န့ၣ် အဝဲယုၢ်လီၤဝဲဒၣ်ကလုၢ် ဘၣ်ဃးလၢ သးကၠီဒုး ထီၣ်ဝဲဒၣ်စီၤပၤလၢန့ၣ်န့ၣ်တဝ့ၢ်လံ, လၢအလဲၤမၤစၢၤဝဲဒၣ်ဘီၣ်သိၣ် ဝံဘီၣ်သိၣ်နါန့ၣ် တဲဝဲဒၣ်. ခါဒုး သးကၠီဒုးန့ၢ်ဖိန့ၢ်မါလၢန့ၣ်ဒုး ကပာ်ထီၣ်လၢစီၤလိၣ်စီၤပၤလံ. သးဝဲဒုးသးကတုၤလၢ သးပၢ်တၢ်လီၢ်သးပၢ်တၢ်ကျဲဒုး ဘၣ်ဃးဒီးလၢသးပၢ်ခူသးပၢ်ဝ့ၢ်သးပၢ်ပျဲၢ်သးပၢ်ဘီၣ်ဒုး သးကပၢက့ၤသးကပြၢ်က့ၤဒ်သိးဒီးသးပၢ်ပၢသးပၢ်ပြၢ်လၢညါလီၤ. သနာ်က့ဒုးတလိၣ်ဆိကမိၣ်ကမၣ်သးတဂ့ၤ. အ့ ပှၤတဲမ့မ့ၢ်ကန့ၣ်ခီဒုး ကဲ ပပာ်ထီၣ်က့ၤအဖိခွါလီၤ. တဘျီညါခဲန့ၣ် ပပာ်ထီၣ်က့ၤအဖိခွါလၢစီၤပၤန့ၣ်နီၤ. ဘျီညါခဲန့ၣ် ကၠီထိၣ်ကံၣ်ဒုးထီၣ်ဘၣ်စီၤပၤလံက့ၤ. ဘျီညါခဲန့ၣ်တၢ် ဝဲထီၣ်ဘၣ်စီၤပၤဝံၤလံ. ဘျီန့ၣ် ဝဲကွဲးလီၤဝဲဒၣ်လံာ်တဘ့ၣ်န့ၣ် ခြဲးခြဲးခြဲး ကဲ ပျဲၢ်သ့ၣ်ဘီၣ်သ့ၣ် တဲဝဲဒၣ်, လဲၤဟ့ၣ်လီၤဝဲဒၣ်သးကၠီဖးထိၣ်စှၤတထံၣ် တဲဝဲဒၣ်. ဘျုးလံာ်ပူၤန့ၣ်နီၤ ဝဲကွဲးလီၤဝဲဒၣ်ကၠီဧၢ, တဘျီညါခဲဒုး သးဟးက့ၤပၢသးက့ၤပြၢ်က့ၤတၢ်လၢ သးပၢ်တၢ်လီၢ်လံ, လၢပတၢ်လီၢ်လံ. ဘၣ်ဃးဒီးလၢသးပၢ်ဒုးတအိၣ်လၢၤဘၣ်. နနဲဒၣ်ဒီးနအိၣ်အီၤလၢန့ၣ်န့ၣ်ဒီး နပၢအီၤတၢ်လၢန့ၣ် သးဝဲဒၣ်ဒီးသးက့ၤပၢတၢ်လၢ သးကစၢ်တၢ်လီၢ်တၢ်ကျဲလီၤ. ဘျီန့ၣ် ပှၤလဲၤဆှၢန့ၢ်အကၠီတုၤလီၤဒုးတၢ်, အကၠီတုၤ လဲၤဆှၢန့ၢ်အကၠီတုၤလီၤဒုး, အကၠီန့ၣ်ကွၢ်လီၤဝဲဒၣ်လံာ်ပူၤန့ၣ် ပြဲးပြဲးပြဲးဘျီဒုး အီ ဘၣ်ဃးဒီးလၢသးပုၢ်န့ၣ်ဒုး က့ၤပၢတၢ်လၢ သးပၢ်တၢ်လီၢ်တၢ်ကျဲဒုး သးတအဲၣ်ဒိးဘၣ်, သးတအဲၣ်ဒိးဘၣ်. ပှၤဝဲအံၤဒုး သးတအဲၣ်ဒိးဘၣ်. ဘၣ်ဃးဒီးလၢသးပၢ်တၢ်လီၢ်သးပၢ်တၢ်ကျဲဒုး သးကအဲၣ်ဒိးပၢသးကအဲၣ်ဒိးပြၢ်ခဲလၢာ်လီၤ. ဘၣ်ဃးဒီးလၢသးမံၤပှၢ်ဝ့ၢ်မနုၤသ့ၣ် သးကအဲၣ်ဒိးပၢခဲလၢာ်လီၤ. တဘျီန့ၣ်တၢ် အဝဲကွဲးလီၤဝဲဒၣ်လံာ်တဘ့ၣ်ဒီးနီၤ, ကၠီန့ၣ်ကွဲးလီၤဝဲဒၣ်လံာ်တဘ့ၣ်န့ၣ် ခြဲးခြဲးခြဲးဒီးမၢဝဲဒၣ်အပျဲၢ်လံလဲၤဆှၢဒီးနီၤ. ဘျီညါခဲန့ၣ် အပျဲၢ်ဃီဒုးန့ၢ်ထီၣ်ဝဲဒၣ်လံာ်န့ၣ် လဲၤဆှၢဝဲဒၣ်န့ၣ်နီၤ. လဲၤဆှၢလီၤဒုးတၢ် အပုၢ်ကၠီထိၣ်ကံၣ်န့ၣ်ကွၢ်လီၤဝဲဒၣ်, အီ ယကၠီအံၤဒုး ယပၢတၢ်ယပြၢ်တၢ်ဒုး ကွၢ်ဝဲဒၣ်တမုာ်ဘၣ်မး, တၢ်တဘၣ်သးဘၣ်မး. ဝ့ၢ်ခံဖျၢၣ်န့ၣ် အဝဲမိၣ်သးပၢဝဲဒၣ်တဂၤ, ဒီးမ့ၢ်နီၤ ယကၠီတဂၤဒုး မ့ၢ်အသူၣ်အၢအသးအၢရၤလဲၣ်. ဘျီညါခဲန့ၣ်တၢ် အဝဲကွၢ်လီၤဒီး ဝဲဆိကမိၣ်ဝဲဒၣ်တပျၢ်နီၤ, ဆိကမိၣ်ဒၣ်တၢ်တပျၢ်လီၤဒီး တၢ်အံၤမးယကဟ့ၣ်ပၢယကၠီ ယကဟ့ၣ်ပၢဘၣ်ခိၣ်ဧါ, အဝဲတဲဝဲဒၣ် အပျဲၢ်အဘီၣ်န့ၣ်နီၤ. တၢ်အိၣ်ဖှိၣ်ဝဲဒၣ်န့ၣ် ဘၣ်ဒီးဒ်သိးဒီး အပျဲၢ်နာ်က့အခိၣ်အနၢ်အိၣ်တနီၤနီၤယနီၤ. ပဲပီၢ်နဲၣ်နီၤသးအိၣ်ဖှိၣ်အိၣ်ရိဝဲဒၣ်တနံၤဖဲန့ၣ် ခံနံၤဖဲန့ၣ်နီၤ, ဒ်သိးဒီး အပျဲၢ်အဘီၣ်န့ၣ် တဲဝဲဒၣ်တမ့ၢ်ဘၣ် စီၤပၤကၠီထိၣ်ကံၣ်ဧၢ, တဲဝဲဒၣ် နမ့ၢ်ဟ့ၣ်ပၢဒီးနကၠီ, နကၠီဒုးဒ်သိးဒီးပထံၣ်ဘၣ်လၢညါခါန့ၣ် ပှၤကညီသးဖျဲၣ်သးချ့, သးမီၤမုၢ်, စုဖျဲၣ်ခီၣ်ချ့ တိမၤဒၢၣ်ဒီးမၤဒၢၣ် တိမၤသံဒီးမၤသံလီၤ, တဲဝဲဒၣ်. တလိၣ်ဟးက့ၤဟ့ၣ်ဒုးပၢအတၢ်လီၢ်တဂ့ၤ, နဝဲဒၣ်နအိၣ်ဒံးဒီးနကစၢ်ပၢအီၤ, နကၠီဒီးနကစၢ်သ့ၣ်, မ့ၢ်ဘၣ်ဒုးသ့ၣ်နဒုးတဘူၣ်ဧါ. အါ, ပကၠီဒီးပကစၢ်ဒုး, ပမ့ၢ်ဘၣ်ဒုးသ့ၣ်ပဒုးဘူၣ်ဝဲသၢ, တဲဝဲဒၣ်. အါ, ဒုးပၢအီၤတဂ့ၤ, တဲဝဲဒၣ် ဝံသးစူၤလီၤ ကၠီစီၤပၤဧၢ, ဒုးပၢနကၠီတဂ့ၤ. အၢ, မ့ၢ်တဒုးပၢဘၣ်န့ၣ် သုအဲၣ်ဒိးလၢယပၢတၢ်လီၢ်တၢ်ကျဲအံၤဧါ, ဝဲစံးဝဲဒၣ်အပျဲၢ်အဘီၣ်န့ၣ်နီၤ. အၢ, တဲဝဲဒၣ် ယအဲၣ်ဒိးလၢနပၢ, အပျဲၢ်ဂၤန့ၣ် အပျဲၢ်တကျးန့ၣ် တဲထီၣ်ဝဲပြးကိးဂၤဒဲးန့ၣ်နီၤ. ပှၤမ့ၢ်ယန့ၣ်ဒုးကဲ, ကၠီထိၣ်ကံၣ်န့ၣ် ကွဲးလီၤဒီးလံာ်တဘ့ၣ် ခြဲးခြဲးခြဲးန့ၣ် ကဲ ပျဲၢ်သ့ၣ်ဘီၣ်သ့ၣ်, လဲၤဆှၢန့ၢ်ဒီးသးကၠီတထံၣ် တဲဝဲဒၣ် လၢလ့ပူၤန့ၣ်နီၤ ကၠီထိၣ်က့ၤကွဲးလီၤဝဲဒၣ်ဘၣ်ဃးဒီးလၢ သးပာ်တၢ်လီၢ်တၢ်ကျဲ ဒုးယတဟ့ၣ်ပၢနၤဘၣ် တဲဝဲဒၣ်. နဲဒၣ်ဒီးနတၢ်လီၢ်နတၢ်ကျဲအိၣ်လံ, အိၣ်ဒီးနမံၤပှၢ်တၢ်လီၢ်တၢ်ကျဲဒီး နဘၣ်ပၢက့ၤနမံၤပှၢ်အခူအဝ့ၢ်, နမံၤပှၢ်အပျဲၢ်အဘီၣ်, နကပၢဝ့ၢ်ခံဖျၢၣ်ဒီး ပှၤတဟ့ၣ်နၤတၢ်ခွဲးတၢ်ယာ်ဘၣ်, တကြၢးဘၣ်တၢ်ဘၣ်ဘၣ် ကန့ၣ်န့ၣ်, မ့မ့ၢ်လၢနမ့ၢ်ဟဲက့ၤပၢနပၢ်တၢ်န့ၣ် နကဘၣ်ပာ်တ့ၢ်က့ၤနမံၤပှၢ်တၢ်န့ၣ် ယကဘၣ်လဲၤပၢက့ၤ. မ့မ့ၢ်လၢနမ့ၢ်မိၣ်သးပၢခံဖျၢၣ်ဒဲးခီဒုး ဒီပုၢ်ဝဲၢ်ခွါဒုးဘၣ်ဒီး ကဘၣ်အီၣ်နီၤဖှဲးဖးဒီးလၢစုခိၣ်သၣ်, မ့မ့ၢ်ဘၣ်န့ၣ် လၢဃဲၤလၢဒီ ဒီပုၢ်ဝဲၢ်ဒုး ပကဘၣ်ထီၣ်ဒုၣ်ဒါလိာ်သးလီၤ. နမ့ၢ်အဲၣ်ဒိးပၢတဂၤဃီဒုး တဟ့ၣ်နုာ်လၢ တဟ့ၣ်ပၢနၤနီတကဲးဘၣ်, ဘၣ်ဃးဒီးလၢယပျဲၢ်ယဘီၣ်ဒုး တဟ့ၣ်ပၢနၤဘၣ်. အခါဒုး နမ့ၢ်မိၣ်သးအဲၣ်ဒိးလၢတၢ်ဒုးတၢ်ယၤကဲထီၣ်ဒုး ဟဲဒုးသ့. ဘျီယပုၢ်န့ၣ် ကွဲးလီၤဝဲဒၣ်တၢ်ကလုၢ်ယၤန့ၣ် ပှၤတဘျီညါခဲန့ၣ် အဝဲၢ်ဒုးကွၢ်လီၤတဂၤန့ၣ် သးပှံၢ်ထီၣ်ဒၣ်ရဲၣ်နီၤ, သးပှံၢ်ထီၣ်န့ၣ် ဒ်သိးဒီးမ့ၣ်အူကဲထီၣ်သးက့ၢ်ဝဲဒ်ဃီလီၤနီၤ. ပှၤတဘျီညါခဲန့ၣ်ဒုး ဝဲကွဲးဆၢဒီးလံာ်တဘ့ၣ်လီၤနီၤ, ကဲ ကၠီထိၣ်ကံၣ်, နၤအံၤန့ၣ် ဘၣ်ဃးဒီးလၢမုၢ်နံၤမုၢ်သီတၢ်သၢသီတီၢ်ပူၤန့ၣ် ဖဲပျီဖးလဲၢ်တဘ့ၣ်ပူၤန့ၣ် ပကဘၣ်လဲၤထံၣ်တိၢ်နီၣ်လိာ်သးဖဲန့ၣ်လီၤ. ဘၣ်ဃးလၢတၢ်ဒုးတၢ်ယၤဒုး ကိးဝဲဒၣ်တၢ်ဒုးပျီပူၤ, တၢ်ဒုးပျီပူၤဒီး ပကဒုးအသးဖဲပျီဖးလဲၢ်တဘ့ၣ်န့ၣ်အခၢၣ်သးလီၤ. လဲၤမ့ၢ်တုၤဆိတဂၤဂၤန့ၣ် အိၣ်ခိးလိာ်သးဖဲပျီဖးလဲၢ်တဘ့ၣ်န့ၣ် အခၢၣ်သးန့ၣ် ဝဲကွဲးလီၤလံာ်န့ၣ် ဆှၢန့ၢ်အပုၢ်ယၤန့ၣ် sorry, ဘျီညါခဲန့ၣ်သး အပုၢ်ကွၢ်လီၤ, ဘၣ်ဃးလၢလံာ်တဘ့ၣ်ဒုး ထံဆါလံ ပျဲၢ်သ့ၣ်ဘီၣ်သ့ၣ်တအိၣ်ကတဲာ်ကတီၤ, ဘၣ်ဃးဃဲၤဖိဒီဖိန့ၣ် အိၣ်ကတဲာ်ကတီၤကိးဂၤဒဲး ချံၣ်ပျၢ်ဘီ တၢ်ပှၤလၢညါန့ၣ် အကျိတဂၤဝၣ်စှၤန့ၣ် ဘၣ်ဒီးနီၤ, ဝဲဒုးတၢ်လၢဃဲၤလၢဘီလၢဃဲၤလၢကျါလၢ သ့ၣ်နၢ်ပှၢ်ဘိန့ၣ် တအိၣ်ဘၣ်လၢချံၣ်လၢပျၢ်လီၤနီၤ, ဒုးတၢ်အါလၢတၢ်တဒူၣ်န့ၣ်လီၤ. သးကၠီကွဲးလီၤဝဲဒၣ်န့ၣ် ကဲ ပျဲၢ်သ့ၣ်ဘီၣ်သ့ၣ် သုမ့ၢ်အဲၣ်ဒိးထံၣ်န့ၣ် ဟဲထီၣ်ဖးသ့ တဲဝဲ. ပှၤပျဲၢ်ဘီၣ်လၢမၤသးလၢသုးခိၣ်ဆၣ်တဖျၢၣ်ခံဖျၢၣ် လၢသရၣ်တပျ့ခံပျ့နၤန့ၣ် အဲၣ်ဒိးဟဲထီၣ်ကွၢ်ညီကိးဂၤဒဲးနီၤ, ဟဲထီၣ်ကွၢ်ပယၤ ဟဲထီၣ်ဖးပယၤကဲ ကစၢ်စီၤပၤကၠီထိၣ်ကံၣ်ဧၢ, တဲဝဲဒၣ် တၢ်ဒုးတၢ်ယၤဝဲဒုးတလိၣ်အဲၣ်သးဆံးတဂ့ၤ, ဘၣ်ဃးဒီးလၢ နၤန့ၣ် နကဘၣ်ဒုးသးန့ၣ်နကၠီန့ၣ်လီၤ. ဘၣ်ဃးလၢနကၠီအပျဲၢ်န့ၣ် ပကဒုး ဘူၣ်လံဧါ, ဘူၣ်ဝဲသု, တဲဝဲဒၣ် ပဝဲဒုးဘူၣ်ဝဲသု, ပကၠီဒီးပကစၢ်ဒုးဘူၣ်ဝဲသု. တဘျီညါခဲန့ၣ်တၢ် အကၠီန့ၣ်ဟဲဒုးဝဲဒၣ်အပုၢ်န့ၣ်, အကၠီမါန့ၣ်တဲအီၤ, တမ့ၢ်ဘၣ် ကၠီထိၣ်ကၠီဧၢ, နဆိကမိၣ်လီၤနသးမ့ၢ်ထံ နကဲလၢတၢ်ဝဲၢ်တဂၤ, နပုၢ်တဲနၤန့ၣ် အဘၣ်ကိးထံၣ်လီၤ, နဆိကမိၣ်ဆံးနပုၢ်တဂ့ၤ. တၢ်လၢနပုၢ်ခီန့ၣ် နကမၤနၢၤအီၣ်ဃီၣ်ပှၤကညီန့ၣ်, တုၤမ့ၢ်လၢခီၣ်လီၢ်နီသီလိာ်သးဘျီန့ၣ် နကမၤနၢၤအီၣ်ဃီၣ်တညီဒိၣ်ဒိၣ်လၢၤဘၣ်. တၢ်လၢပှၤကညီန့ၣ် စုအိၣ်ခံခီ ခီၣ်အိၣ်ခံခီဒ်သိးသိးလီၤ. တၢ်တဲအီၤ နမ့ၢ်အဲၣ်ဒိးပၢက့ၤပၢဘၣ်သးနခူနဝ့ၢ်န့ၣ်, ဒီးနက့ၤအီၤ, ဒီးဘၣ်ဃးဒီးလၢ နပုၢ်ဃီဒုးတၢ်ကဲဝဲဒၣ်စီၤပၤလံက့ဒီး, နမ့ၢ်က့ၤပၢနခူနဝ့ၢ်န့ၣ်, ဘၣ်ဃးဒီးလၢသးခူသးဝ့ၢ်အံၤန့ၣ်, သးကမၢက့ၤနပုၢ်ဟဲပၢက့ၤ, ဆီတလဲအီၤကန့ၣ်န့ၣ်, နမ့ၢ်အဲၣ်ဒိးလၢတၢ်ဃူတၢ်ဖိးန့ၣ် နပုၢ်တနါန့ၣ် မၤတၢ်ထီၣ်ဆံၣ် မၤတၢ်ထီၣ်ဒ့တဂ့ၤ, မၤတၢ်ဆှုၣ်မဲာ် မၤတၢ်ကဲနါတဂ့ၤ, ယကတဲနၤဖဲအခါလီၤ လဲၤဒုးတၢ်လဲၤယၤတၢ်တဂ့ၤ, ခါန့ၣ်ဘၣ်လၢယဒၢ, ယဒၢထီၣ်တၢ်အံၤန့ၣ်တဘျုးလါလံ, နမ့ၢ်လဲၤဒုးလဲၤယၤတၢ်ဒုး, ဘၣ်သးအုးတၢ်လၢ ပှၤဖိဒၢပှၤမါဒၢန့ၣ်, ပှၤတလူၤဒုးပှၤတလူၤယၤတၢ်ဘၣ်, အမါတဲအီၤ. အါ, တဲဝဲဒၣ်တလိၣ်ဘၣ် ပှၤမုၣ်ပှၢ်, တၢ်ခဲလၢာ်န့ၣ် လိၣ်တၢ်လၢပသးလီၤတဲ, ပမ့ၢ်သးမ့ၢ်ဘူၣ်န့ၣ် ပနၢၤတၢ်ခဲလၢာ်လီၤ. အမါတဲအီၤမ့ၢ်ဒုးမ့ၢ်, ဒ်သိးနတဲဒုးမ့ၢ်လီၤ. တၢ်လၢတၢ်ထံတၢ်တီန့ၣ် အိၣ်ဝဲဒၣ်လၢမူခိၣ်န့ၣ် ကွၢ်လီၤနၤထံၣ်နၤကိးမုၢ်ဆ့ၣ်ကိးမုၢ်ဂီၤကိးမုၢ်ဟါလီၤ. တၢ်လၢနမၤတၢ်မ့ၢ်တဘၣ်ဘၣ်န့ၣ် နကဘၣ်တူၢ် ပှၤလၢအမၤတၢ်ဘၣ်တဂၤန့ၣ် တဘၣ်တူၢ်တၢ်ဘၣ်. အခါဒုးယတဲနၤနာ်က့ဒုး နတကနၣ်ယတၢ်တဲဘၣ်. အအံၤန့ၣ် နမ့ၢ်လဲၤဒုးတၢ်တနါမ့ၢ်က့န့ၣ်, ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ဘၣ်ဒီးနမ့ၢ်ဟးက့ၤဘၣ်နာ်က့န့ၣ် နတထံၣ်ဘၣ်နမါလၢၤဘၣ်, ယသးအုးနီၢ်ဆၢလၢ နတဟးက့ၤဘၣ်လၢၤဘၣ် တဲဝဲ. အါ တဲဝဲပှၤမုၣ်ပှၢ် ပှၤစးထီၣ်ပကလဲၤဒုးဒၣ်, နထးခိၣ်နတၢ်စံးကတိၤဟဲထီၣ်သးကၢ်န့ၣ် ယကမၤဃုာ်ဒီးနၤခဲလၢာ်နၤ, ဘၣ်ဖဲယကိၢ်ထီၣ်တၢ်ခါအံၤ, မ့ၣ်အူလၢကဲထီၣ်လၢယသးက့ၢ်ပူၤဒီး မ့ၣ်အူလၢကဲထီၣ်လံဒီး နကဆိးထီထီၣ်ရုၢ်ရုၢ်ဒံးဒီး အကလီၤပ့ၢ်ဒုးတညီဘၣ်, တဲဝဲ. သးကလဲၤဒီးသးကလဲၤလီၤ. ဘျီညါခဲန့ၣ် ဝဲဒဲညါဝဲ အမါကီၢ်ချၢခံန့ၣ်တထံၣ်နီၤ. ဒဲဝဲဒၣ်အမါကီၢ်ချၢခံတထံၣ်လီၤဒုးတၢ်, အမါန့ၣ်ဖျီညိၣ်တိၢ်လီၤဝဲဒၣ်န့ၣ်နီၤ. ဖျီညိၣ်တိၢ်လီၤလီၤဒုးတၢ်, အဝဲကိးထီၣ်ဝဲဒၣ်အပျဲၢ်ဒ်သိးလၢ အမံၤပှၢ်ပျဲၢ်ခီၣ်ထံးသုးခိၣ်ကျၢၢ်တဂၤန့ၣ်နီၤ. ကဲ, ဘျီညါခဲဒုးအိၣ်ကတဲာ်ကတီၤတဲဝဲ, ပကလဲၤဒုးတၢ်လီၤ. ပှၤအပျဲၢ်အဘီၣ်ကတဲာ်ကတီၤဒီး ကသ့ၣ်ဒီးကဆီဒီးချံဒီးပျၢ်ဒီး, မ့ၢ်လၢမ့ၣ်အူမီၤသီကါဒုးတအိၣ်ဒံးဘၣ်နီၤ, တၢ်ဆၢကတီၢ်ဖဲန့ၣ်အခါန့ၣ်, အါတက့ၢ်လၢကသ့ၣ်လီၤ, ကသ့ၣ်ကဆီလီၤ. ဘျီညါခဲန့ၣ် မ့မ့ၢ်အကၠီန့ၣ် ကတီၤထီၣ်ဝဲဘီတဃဲၣ်, ဘီတဃဲၣ်န့ၣ် ပှဲၤပှဲၤဝဲဒၣ်ကဆီဂီၤကါပူၤန့ၣ်နီၤ. မ့ၢ်ဘၣ်ဃးဒီးလၢ ကၠီထိၣ်ကံၣ်ဂီၤဒုး ဃဲၣ်တဘီ ဃဲၣ်တဘီဒုး ပှဲၤပှဲၤကဆီဂီၤကါပူၤယဲလီၤ. ပှဲၤပှဲၤတခီခီလၢပှဲၤပှဲၤလီၤ. ဘျီန့ၣ် ဖျီၣ်ထီၣ်ဒီးခိၣ်ဖျီၣ်ထး, ဖျီၣ်ထီၣ်ဒီးခိၣ်ဖျီၣ်ထး တစုဖျီၣ်ထး, တၢ်နပှၢ်မတၤထးဒုးကိးဂၤဒဲးလီၤနီၤ. တၢ်လၢသုးလၢညါဘၣ်ဒီး ဖျီၣ်သးအါတက့ၢ်လၢထးယဲလီၤ, ဒ်သိးပှၤတဲပၠးနီၤ. တဘျီညါခဲန့ၣ် လွဲၢ်လံ, နၤဟဲ ယၤဟဲ နၤဟဲ ယၤဟဲန့ၣ် တဲဝဲဒၣ်ပှၤ, ဟဲတုၤညါတၢ်န့ၣ် တဘျီဃီဃီလီၤနၤတဲဝဲ. ဟဲတုၤဝဲဒၣ်တဘျီဃီဃီန့ၣ် ကွၢ်ကၠိဝဲသးဖျါလီၤ, ပျီဖးလဲဝါဒီးပျီဖးလဲဝါန့ၣ်, ပှၤနၤလဲၤဘူးထီၣ်, ယၤလဲၤဘူးထီၣ်နၤ, ပှၤဘၣ်ဃးလၢ ကၠီထိၣ်ကၠိဂီၤဒုး တယဲၢ်ဆူၣ်နီၢ်ကဆီလံနီၤ, အပျဲၢ်ဃီဒုးလဲၤလူၤပယၢ်ကဆီခံချ့ချ့လီၤ, ဒီးကသ့ၣ်ခိၣ်နီၤ. ဘျီညါခဲန့ၣ် ကၠီထိၣ်ကံၣ်ဒုး တၢ်ဃုထၢထီၣ်က့ဘၣ် ယကၠီဟဲချ့လံ ယကဘၣ်လဲၤချ့လီၤ. ဘျီညါခဲန့ၣ် အဝဲတယဲၢ်ဆူၣ်နီၢ်ကဆီန့ၣ် ကဆီဒုးလဲၤချ့ချ့လီၤနီၤ. ဘျီညါခဲန့ၣ် ပှၤနၤလဲၤယၤလဲၤ နၤလဲၤယၤလဲၤ ဘူးထီၣ် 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 ဖဲကျီလိာ်သးဘူးကတုၤန့ၣ်နီၤ. ဖဲကျီလိာ်သးဘူးကတုၤန့ၣ်တၢ် အဝဲတဲဝဲနၤန့ၣ်စီၤပၤ ယၤန့ၣ်စီၤပၤနီၤ. ဘၣ်ဃးလၢကၠီထိၣ်ကၠိဂီၤန့ၣ်တဲအီၤ ဖဲကၠီထိၣ်ကၠိဂီၤန့ၣ် ကွၢ်ဃီၤတၢ်ဆၢကတီၢ်န့ၣ် ကွၢ်ဃီၤပုၢ်န့ၣ် ပှၤ ဒ်သိးဒီးအပုၢ်ဃီဒုးတ့ထီၣ်သး ဒ်သိးဒီးစီၤပၤစဲးန့ၣ် ဝဲကွၢ်နီၣ်အပုၢ်တဘၣ်လၢၤဘၣ်ဝဲဒီး အပုၢ်န့ၣ်ဒ်သိးဒီးနီၢ်ဒိၣ်ထီၣ် နီၢ်ထီထီၣ်နီၤ. မ့မ့ၢ်ဒ်သိးလၢ အပုၢ်ဃီဒုးကွၢ်နီၣ်ဝဲဒၣ်အဝဲၢ်ဘၣ်နီၤ. ကွၢ်နီၣ်အဝဲၢ်ဘၣ်လီၤဒုးတၢ် ကွၢ်နီၣ်ဝဲၢ်ဘၣ်န့ၣ် တၢ်တုၤလၢဝဲၢ်ကမၤလီၤဒုး ဝဲၢ်ဘၣ်မၤဆၢဝဲလီၤနီၤ. တၢ်ဒဲးတိာ်တၢ်ဒဲးဘးဒုး နယွ့တချုးလၢၤဘၣ် တၢ်ထံၣ်ညါခဲန့ၣ်နီၤ. တၢ်ဒဲးဘးနီၢ်ကီၢ်လီၤဒုး နဘၣ်ယါယဲလီၤ. ဘျီညါခဲန့ၣ်တၢ် အကၠီန့ၣ်တယဲၢ်ဆူၣ်ထီၣ်ကဆီလီၤဒုး အပုၢ်န့ၣ်တယဲၢ်ဆူၣ်ထီၣ်ကဆီလီၤနီၤ. နၤထုးဒီးဘီဘျီဒုး နၤထုးဒီးဘီ ယၤထုးဒီးဘျီ ကဲဃါထီၣ်အပျဲၢ်န့ၣ် ကဲပျဲၢ်ထီၣ်တဂၤန့ၣ် ပှၤပျဲၢ်န့ၣ်ထီၣ်လံ, ဘျီန့ၣ် နၤထီၣ်ယၤထီၣ် နၤကျီယၤကျီလံ, ဒီးပျီဖးလဲၢ်န့ၣ် နၤကျီယၤကျီ နၤကျီယၤကျီ တၢ်ပျၢ်ဖိန့ၣ်တၢ် ဘၣ်ဃးလၢကၠီထိၣ်ကံၣ်န့ၣ် ကၠီထိၣ်ကၠိန့ၣ်တဲဝဲဒၣ် ကျီလိာ်သးခံဂၤန့ၣ် ကျီမးကျီ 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 ကျီမးကျီလၢကဆီန့ၣ် ကျီ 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 ပှၤကဆီခံဒုန့ၣ် သုးကၠီကၠိထီၣ်သး သုးကၠီကၠိထီၣ်သးလီၤ နၤတယဲၢ်ဆူၣ်ထီၣ်ကဆီခံဒု နၤဆဲးလိာ်သးလဲၤလိာ်အံၤလီၤ တဲဝဲ နၤဆဲးယၤဆဲးကဆီန့ၣ် ပှၤနၤဆဲးယၤဆဲး နၤဆဲးယၤဆဲးတၢ် ဘၣ်ဃးလၢကၠီထိၣ်ကၠိန့ၣ် အဝဲကျီဝဲဒၣ်အပုၢ်န့ၣ်နီၤ ကျီဝဲဒၣ်အပုၢ်န့ၣ်တၢ် အပုၢ်န့ၣ် အဒီဖျီကွံာ်ညီတဘ့ၣ်နီၤ အပုၢ်ဃီဒုးပှၤကညီလၢစုဖျဲၣ်ခီၣ်ချ့လီၤနီၤ ဒီးဒီဖျီန့ၣ် ဝဲပလ့ၣ်ညီဝဲဒၣ်ဒီလၢ အဆီဂီၤကါပူၤန့ၣ် ချုးညီတဘ့ၣ်နီၤ ဒီးချုးတဘ့ၣ်န့ၣ် အကၠီန့ၣ် ကျီလီၤတဂၤန့ၣ် အဝဲကြီတဂၤန့ၣ် ပူၤသွးယဲလီၤနီၤ ဒီးပူၤသွးလီၤဒုးတၢ် အဝဲဘ့ၣ်လီၤဝဲဒၣ်ခိၣ်ဖျီၣ် ကၠီဧၢ နကွၢ်နီၣ်ယၤတဘၣ်လၢၤယၤ အဝဲတဲဝဲဒၣ်ကၠီန့ၣ် ဘျီယၤခဲန့ၣ် အကၠီန့ၣ်သူၣ်မတုာ်သးမတုာ်ညီယဲနီၤ တၢ်အဝဲကွၢ်ဝဲတၢ်ယပုၢ်လီၤမနၤ ယပုၢ်ကဒိၣ်တၢ်ဒီးအု လၢညါခါဒီးအဒိၣ်တၢ်တဂ့ၤယဲဒီး ဘျီညါဒိၣ်တၢ်ဂ့ၤထီၣ်ကဲဘၣ်လၢကၠီလိၣ်ကဲဘၣ်လၢကၠီပၤဒီးတၢ် နီၢ်နီၢ်ဒီးကြၢးဘၣ်ဒီးပဒီပုၢ်ဝဲၢ်ဒီး ပဘၣ်အိၣ်ဃူအိၣ်ဖိးယဲလီၤမး အဝဲသးန့ၣ်လီၤခုၣ်ဝဲန့ၣ်တထံၣ်နီၤ ဒ်သိးဒီးကၠီထိၣ်ကၠိန့ၣ် အဝဲသးလီၤခုၣ်ဖဲန့ၣ်တထံၣ်လီၤဒီးတၢ် အဝဲကိးထီၣ်ပျဲၢ်သ့ၣ်ဘီၣ်သ့ၣ်မတၢ်ကိးဂၤဒဲး ဘျီညါခဲန့ၣ် အပျဲၢ်အဘီၣ်တဂၤလၢပတုာ်ဝဲဒၣ်ကိးဂၤဒဲးန့ၣ်နီၤ. ဘျီညါခဲန့ၣ် ဒ်သိးဒီး အသုးခိၣ်ကျၢၢ်တဂၤန့ၣ် ပှၤတၢ်ဘၣ်အသူၣ်အသးဒုးတမုာ်ဘၣ်နီၤ, အဝဲဆိကမိၣ်ဝဲဒၣ်ပှၤဒီပုၢ်ဝဲၢ်ခွါခံဂၤအံၤဒုး ခဲကီးဒုး အတၢ်မ့ၢ်ဘၣ်ဂီၢ်ကီၢ်ဒ့လိာ်သး, အတၢ်မ့ၢ်အဲၣ်မ့ၢ်ကွံလိာ်သးဒုး သးဝဲဒၣ်ဒုး သးအိၣ်ဘၣ်တၢ်လီၢ်ဒုးတမုာ်ဘၣ်. သးသ့ၣ်ညါလီၤသးသးလီၤ. သးတၢ်ဂ့ၢ်သးတၢ်ကျိၤဒုး ဘၣ်ဃးဒီးလၢ စီၤပၤကၠီထိၣ်စုကဝဲၤမ့ၢ်သ့ၣ်ညါသးတၢ်ဂ့ၢ်သးတၢ်ကျိၤဒုး သးဝဲဒုးတမ့ၢ်လၢသးအိၣ်မူဘၣ်ဘၣ် သးသ့ၣ်ညါလံ. တဘျီညါခဲန့ၣ်တၢ် ဒီပုၢ်ဝဲၢ်ခံဂၤန့ၣ် တဲလီၤသးတပျၢ်လၢကဆီခိၣ်န့ၣ်နီၤ, အဝဲသ့ၣ်ညါလီၤသးလၢအပုၢ်လံ. သ့ၣ်ညါလီၤသးလၢအပုၢ်လီၤဒုးတၢ် အဝဲမၢပှၤမတုာ်န့ၣ် ဘၣ်ဃးဒီးသုးခိၣ်ကျၢၢ်တဂၤန့ၣ် တၢ်ဝဲဝၣ်ဃီဝဲရီၤရီၤဒီးကသ့ၣ်န့ၣ် အဝဲဆဲးဝဲဒၣ်ကဆီတဒုန့ၣ် အက့ၤလၢပူၤန့ၣ် ကၠီကလါနီၤ, ဒီးဆဲးဝဲကၠီကလါဒုးနီၤ ကဆီဒုန့ၣ် ဂဲၤပျုၢ်ဒီးသွဲၣ်ဖးဒိၣ်တထံၣ်န့ၣ်နီၤ. ဂဲၤပျုၢ်ဒီးသွဲၣ်ဖးဒိၣ်လီၤဒုး ဘၣ်ဃးဒီးလၢ ကၠီထိၣ်စုကဝဲၤန့ၣ် အဝဲဒိးဝဲဒၣ်ယံာ်ထီၣ်ယံာ်ထီၣ်လီၤဒုး ဒိးဝဲတကျၢၤတယ့ၢ်ဘၣ်နီၤ. အဝဲဖျီဝဲဒၣ်န့ၣ်နီၤ ဒီဘ့ၣ်န့ၣ်ဖျီလီၤဆဲးဝဲကၠီကလါန့ၣ်နီၤ. ကၠီထိၣ်စုကဝဲၤဒုးဖျီလီၤလီၤ တဲာ်ဝဲဒၣ်ဖဲအဒီဘ့ၣ်န့ၣ်ခီၣ်ထံးန့ၣ်နီၤ. တုၤမ့ၢ်လၢဖျီလီၤတဲာ်လီၤဒုး ဟီၣ်ခိၣ်ခုၣ်ဝဲဘျုးကလါန့ၣ်နီၤ. ဟီၣ်ခိၣ်ခုၣ်ဘျုးလီၤဒုးတၢ် အပုၢ်န့ၣ် စံၣ်လီၤဝဲဒၣ်န့ၣ်, စံၣ်လီၤဝဲဒၣ်န့ၣ်တၢ် လဲၤဖီၣ်ထီၣ်ဝဲဒၣ်အကၠီန့ၣ် တဲဝဲဒၣ်ကၠီ နဘၣ်ဒိဖးဆါညါခဲဧါ. အကၠီကၠီထိၣ်စုကဝဲၤန့ၣ်တဲအီၤ ပုၢ်ဒါဧၢ, တဘျီညါခဲအံၤဒုးဘၣ်ဒီး ကၠီဝဲဒၣ်ဒုး တမ့ၢ်လၢ နကဲဘၣ်န့ၣ်တကိးလၢၤဘၣ်, တဲဝဲဒၣ်တၢ်ဒုးတၢ်ယၤဒုး ဘၣ်ဃးဒီးလၢနၤဒီးယၤဒုးဘၣ်ဒီးကဝံၤဖဲအံၤလီၤ. ပှၤကၠီဧၢ, တဲဝဲဒၣ်ပာ်ဆူၣ်နသး တသံဒံးက့ဘၣ်, တဲဝဲဒၣ်ပာ်ဆူၣ်နသးတသံဒံးဘၣ်, ပာ်ဆူၣ်နသး ဒ်သိးလၢနက့ၤမ့ၢ်တုၤလၢသးတၢ်လီၢ်တၢ်ကျဲန့ၣ် သးကကူဆါယါဘျါက့ၤနၤဒၣ်ဝဲ. ပှၤမ့တမ့ၢ် တဲဝဲဒၣ်ပုၢ်သဒါဧၢ, သးဘၣ်တူၢ်သးဘၣ်ကီၤတၢ်ဒုးနးဒိၣ်မး, ဘၣ်ဒီး သးသ့ၣ်ညါလီၤသးသးလံ, လၢသးကအိၣ်မူသးကအိၣ်ဂဲၤဒုး အလီၢ်ဒိၣ်ဘၣ်, သးကသါတထံၣ်ဃ့းခံထံၣ်ဃ့းဒိၣ်မး, တဲဝဲ. တဘျီန့ၣ် ဝဲတဲအါဒီးပုၢ်န့ၣ် အပုၢ်န့ၣ်ဘၣ်ဒီးကအိၣ်ညီဖဲ တကီၢ်အုးခံကီၢ်အုးလီၤနီၤ, အဝဲသးန့ၣ်တကတၢၢ်ဒံးတဘၣ်ဘၣ်နီၤ. အဝဲတဲဝဲဒၣ်န့ၣ် သီၣ်သီၣ်တသီၣ်သီၣ်န့ၣ် အဝဲမၢလီၤဝဲဒၣ်ပုၢ်န့ၣ်, တဲဝဲတမ့ၢ်ဘၣ်, ပုၢ်သဒါဧၢ, တဲဝဲဒၣ်, ခါန့ၣ်ကၠီဒုးဘၣ်ဒီးနသ့ၣ်ညါလံ, လၢတကဲဘၣ်န့ၣ်တကိးလၢၤဘၣ်န့ၣ် လဲၤတဲဘၣ်က့ၤနနီၢ်န့ၣ်, တဲဝဲဘၣ်ဃးလၢကၠီဒုး ဘၣ်ဒီး ကပာ်ကတီၢ်နၤဖဲအံၤလီၤ. မ့ၢ်ဘၣ်ဃးဒီးလၢနနီၢ်န့ၣ် အိၣ်ဝဲဒၣ်ဒီးဟုးဒီးသၣ်လံ, တဲဝဲဒၣ်ဘၣ်ဃးဒီးလၢနဖိဒိၣ်ဃီဒီး မ့ၢ်ချုးမ့ၢ်ဒါန့ၣ် လဲၤကွၢ်ထွဲက့ၤနနီၢ်က့ၤ, ကွၢ်ထွဲဒီးနဖိဒိၣ်က့ၤ, တဲဝဲဒၣ် အဝဲတဲဝဲဒၣ်အပုၢ်ယါန့ၣ်, မၢလီၤကိးထွဲဝဲဒၣ်အပုၢ်လီၤဒီးဝဲသံဝဲဒၣ်ဖဲန့ၣ်နီၤ. အပုၢ်ဒီးဟီၣ်ဝဲဒၣ်န့ၣ်, ဟီၣ်တရူး ဟီၣ်တရူးဝဲအကၠီန့ၣ်, ဟီၣ်ဟီၣ်ဝဲဒၣ်တပျၢ်ဘျီဒုးတၢ်, အကၠီလီၤဒုးသံလီၤဒုးမၤတဘၣ်လၢၤနီၤနီၤ. ဖဲအကၠီသံန့ၣ် ဘၣ်ဃးလၢ ကၠီထိၣ်ကံၣ်ဒီးကၠီထိၣ်စှၤ, ကၠီထိၣ်စှၤဒီးကၠီထိၣ်ကံၣ်နီၤ, ကၠီထိၣ်စှၤဒီးကၠီထိၣ်ကံၣ်, ကၠီထိၣ်စှၤဒီးကၠီထိၣ်ကံၣ်ဒီး ပကပာ်မတုၤဒီးဘၣ်ဃးလၢ နီၣ်ဂံၢ်တၢတဆဲးဒီး ပကပာ်မတုၤဖဲလီၤ. ပကလဲၤဒီးလၢ နီၣ်ဂံၢ်ခံဒီးနီၤ, ပကလဲၤတဆူဒီးနီၣ်ဂံၢ်ခံနီၤ မ့ၢ်မုာ်တမုာ်ဒီးပတသ့ၣ်ညါဘၣ်နီၤ. တနီၤမ့ၢ်က့ၤဒီး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆူဝဲဒၣ်တၢ်တဲလီၤနီၤ. တဲဝဲဒၣ်စးထီၣ်ဖဲ ကၠီထိၣ်စှၤန့ၣ်သံလီၤဒီး မၢလီၤကိးတြီဝဲဒၣ်အပုၢ်န့ၣ်နီၤ. ပုၢ်သဒါဧၢ, လဲၤကွၢ်ထွဲက့ၤနနီၢ်က့ၤ, နနီၢ်ဒုး ကၠီသ့ၣ်ညါဝဲဒၣ်လၢ အိၣ်ဒီးဟုးအိၣ်ဒီးသး, အိၣ်ဒီးဟုးအိၣ်ဒီးသးဒုးမး, ကမၤဝဲဒ်လဲၣ် ကအီၣ်ဝဲဒ်လဲၣ်ဒီး သးတသ့ၣ်ညါဘၣ်, သးဝဲဒုးသးကသံလီၤ, သးသ့ၣ်ညါလီၤသးလၢသးကသံလီၤ, တဲဝဲဒၣ်. အပုၢ်တဲအီၤ ပာ်ဆူၣ်နသးဒီး ကၠီဧၢ ဝဲတဲဆၢဝဲဒၣ်အပုၢ်န့ၣ်, ယပာ်ဆူၣ်နာ်က့ယသးဒုး, တမ့ၢ်လၢအပှဲၤထီၣ်ပာ်ထီလၢၤဘၣ်, ကၠီတဲဒ်သိးကၠီမၢလီၤနၤန့ၣ်လီၤ. လဲၤကွၢ်ထွဲက့ၤနနီၢ်, တဘၣ်ကိၢ်ဘၣ်, တဲဝဲဒၣ်သးအိၣ်ဒံး, သးအိၣ်ဒံးဒီး သးကကွၢ်ထွဲဒၣ်ဝဲ မိၢ်မိၢ်နီၢ်နီၢ်လၢလၢပှဲၤပှဲၤ, တဲဝဲ. တုၤမ့ၢ်လၢဝဲမၢလီၤပုၢ်ယၤန့ၣ်ဘျီဒီး ဝဲဃၣ်လီၤသးလီၤဒီးဝဲသံဝဲန့ၣ်နီၤ. တုၤမ့ၢ်လၢအဝဲသံလီၤဒီးတၢ်, ဘျီညါခဲန့ၣ် မၤဘ့ၣ်မၤဘၢဝဲန့ၣ် ကိးထီၣ်ဝဲဒၣ်ဘျဲၣ်ဒၣ်ဘီၣ်န့ၣ်နီၤ. မၤဘ့ၣ်မၤဘၢဝဲဒၣ်ဝံၤဘျီဒုသး အဝဲတဲဝဲဒၣ်ပျဲၢ်န့ၣ်နီၤ, ပျဲၢ်သ့ၣ်ဘီၣ်သ့ၣ်ဧၢ, က့ၤဖးစၢၤ, သးကလဲၤကွၢ်လၢသးနီၢ်အိၣ်တထံၣ်. တဘျီညါခဲန့ၣ် ဝဲလဲၤဝဲဒၣ်လၢအနီၢ်ဝ့ၢ်န့ၣ်နီၤ. ဝဲလဲၤဝဲဒၣ်လၢအနီၢ်ဝ့ၢ်လီၤဒုသး ဘၣ်ဃးဒီးလၢဝဲလဲၤကိးဝဲဒၣ်န့ၣ်နီၤ. ဝဲလဲၤကိးဝဲဒၣ်န့ၣ် ပှၤတနၢ်ဟူဝဲဒၣ်တၢ်ကိးဆၢဘၣ်နီၤ. ဝဲလဲၤစးဝဲဒၣ်လၢ အနီၢ်ပၢ်န့ၣ်ဒီးနီၤ, ဒ်သိးဒီးအတံၢ်န့ၣ် အဖါတံၢ်န့ၣ်နီၤ. အဝဲလဲၤစးဝဲဒၣ်အဖါတံၢ်န့ၣ် သးနီၢ်မးတၢ်လဲၤဝဲလဲၣ် တဲဝဲဒၣ်. ဒီးသးတသ့ၣ်ညါက့ၢ်ဘၣ်ဒီးဖိဒိၣ်ခွါ တဲဝဲဒၣ်, မုၢ်ကီၢ်ဒီးတၢ်အိၣ်မဒိးပူၤန့ၣ် သးဘၣ်ထံၣ်သးစံၣ်လီၤလီၤ အတအိၣ်ဧါ. ဘျီညါခဲန့ၣ် အဝဲလဲၤထီၣ်ကွၢ်ဝဲလၢဒၢးပူၤန့ၣ်နီၤ. လဲၤထီၣ်ကွၢ်လၢဒၢးလီၤဒုးတထံၣ်ဝဲဒၣ်ဘၣ်. တုၤမ့ၢ်လၢတထံၣ်ဘၣ်ဘျီဒုသး တဲဝဲဒၣ်သးတထံၣ်ဘၣ်ဒီးတံၢ်, ဒီးမ့ၢ်တၢ်လဲၤလီၤဖဲလီၤ တဲဝဲ. ပမ့ၢ်ဘၣ်တဲဒီးလၢအနီၢ်တပၤန့ၣ်နီၤ, စးထီၣ်မ့ၢ်ဖဲအဝၤစံၣ်လီၤဘျီဒုး အဝဲန့ၣ်စံၣ်လီၤခိၣ်သူၣ်က့လီၤနီၤ. တုၤမ့ၢ်လၢစံၣ်လီၤခိၣ်သူၣ်လီၤဒုး အဝဲသ့ၣ်ညါဝဲဒၣ်လံ, ဘၣ်ဃးဒီးလၢပှၤဒၢ ပှၤမါဒၢန့ၣ် ကမ့ၢ်လဲၤဒုးတၢ်လဲၤယၤတၢ်သနာ်က့န့ၣ် တၢ်ဘၣ်ယိၣ်ဘၣ်ဘှီဒုးအါ, ဒ်သိး နကလဲၤလၢတၢ်ဒုးကျါတၢ်ယၤကျါန့ၣ် တၢ်ဆှုမဲာ်ကဲၤနါကျါန့ၣ် အါတက့ၢ်လၢပှၤမ့ၢ်တသံဘၣ်န့ၣ် အါတက့ၢ်လၢပှၤဘၣ်ဒိ တၢ်လၢပှၤမါဒၢန့ၣ်နီၤ. နမ့ၢ်လဲၤဒုးတၢ်လဲၤယၤတၢ်ဘၣ်သ့ၣ်သ့ၣ်န့ၣ် နမ့ၢ်သ့ၣ်ညါလီၤသးလၢနမါဒၢန့ၣ် တလိၣ်လဲၤဘၣ်နီၤ. ဖိဒိၣ်ကၢ်လံၤမုၢ်ဂၢ်ဖါတံၢ်နီၤ. နမ့ၢ်လဲၤကြီဒုး ဘၣ်သ့ၣ်သ့ၣ်နကဘၣ်ဒိဧါ နကသံဧါ ကအိၣ်တကြီတမံၤမံၤနီၤ. နာ်က့ဒီး မ့ၢ်သ့ၣ်ညါသးလၢကဲသုးလံ. မ့ၢ်လဲၤဘၣ်လဲၤဒုးတၢ်လဲၤယၤတၢ်ဒုး မ့ၢ်ဘၣ်လဲၤဒုးတၢ်လဲၤယၤတၢ်န့ၣ် ပလဲၤအီၤတကဲးနီၤ, တဲသုးခိၣ်သုးနၢ်န့ၣ်နီၤ. ဘၣ်ဃးဒီးယမါဒၢဒုး ယတလဲၤဘၣ် တဲပျီဘၣ်သုယၤန့ၣ်နီၤ. သနာ်က့ တၢ်တုၤလၢအမါန့ၣ်စံၣ်လီၤဘျီဒုး ပှၤဖီၣ်လီၤဝဲဒၣ်ဒီးဟုဖၢဖျၢၣ်န့ၣ် ယၤဒုးယဒၢလံ, ယဝၤဒုးလဲၤဒုးတၢ် ယတဲအီၤနာ်က့ဒုးတန့ၢ်ဘၣ်. ဘျီညါခဲန့ၣ် အဝဲစံၣ်လီၤခိၣ်သူၣ်ဝဲဒၣ်လၢတၢ်ပျီဝဲန့ၣ် တၢ်ဒုးယကလဲၤလၢ ယဝၤခူအဝ့ၢ်ဒဲး. အဝဲစံၣ်လီၤဖဲအစံၣ်လီၤတၢ်ဆၢကတီၢ်န့ၣ် အဝဲကၠီထီၣ်ဝဲဒၣ်ဒီးအထူဒီးအစ့ဒီးမိၢ်မိၢ်နီၢ်နီၢ်နီၤ. ဒ်သိးဒီးအထူအစ့န့ၣ် အလၢၢ်ဂ့ၤဒ်သိးဒီးလၢၢ်ဂ့ၤအပသံးန့ၣ် အိၣ်ဝဲဒၣ်သၢဘိန့ၣ် အလၢၢ်န့ၣ်ဂ့ၤကိးဘိလီၤ တဲဝဲဒၣ်. အလၢၢ်န့ၣ်ဂီၤတဘိ အလါတဘိ အဝၤတဘိ တဲဝဲဒၣ်. ဘျီန့ၣ် အဝဲကၠီထီၣ်ဝဲဒၣ်ဘျီဒီး တ့ၢ်န့ၢ်ဝဲဒၣ်လၢ ဒ်သိးဒီးပမ့ၢ်ဘၣ်တဲဒ်ပှၤလၢညါန့ၣ် အါတက့ၢ်အသိဝဲဒၣ်လၢကု ကုအပိၢ်လီၢ်ဝံဧါနီၤ, ပှၤကိးဝဲဒၣ်လၢညါပိၢ်လီၢ်ဝံန့ၣ်နီၤ, အဝဲတီထီၣ်ပိၢ်လီၢ်ဝံလီၤဒီး အဝဲစံၣ်လီၤဟးဝဲဒၣ်န့ၣ်နီၤ. စံၣ်လီၤဟးဝဲလၢတၢ်ပျီန့ၣ်တၢ် အဝဲဖီၣ်ဘၢထီၣ်ဝဲဒၣ်အမဲာ်န့ၣ် လဲၤကွၢ်ကၠူၣ်ကၠူၣ် လဲၤကွၢ်လံလံတၢ် ပှၤအပျဲၢ်အါအဘီၣ်အါန့ၣ် တနီၣ်ကွၢ်ထံ တနီၣ်ကွၢ်ဆးယံၣ်ဘၣ်နီၤ. တၢ်ဝဲလဲၤလဲၤလဲၤဘျီဒီး တၢ်အံၤပှၤ ဆိကမိၣ်အသးမးနးဒိၣ်လဲၣ်, ဟးလၢခီၣ်ဒီးခီၣ်ဘှံးဒၣ်ဒီး ယကလဲၤလၢယဝၤခူယဝၤဝ့ၢ်န့ၣ် တၢ်ဘၢၣ်စၢၤဒုးဖးယံၤညါခဲနၤ, လဲၤလၢကျဲဒုးကအိၣ်ဒီးတကၠိၣ်အိၣ်ဒီးတမျၢ်, တၢ်အံၤဒုးယကၠီဒီး ပသံးဒီးနၢ်ဒံးဒုး တၢ်ဘၣ်ယိၣ်တၢ်ဘၣ်ဘှီဒုးအိၣ်, အါ အိၣ်နာ်က့ဒုး ယကဘၣ်လဲၤဒီးယကဘၣ်လဲၤ, ယၤဒုးယသံဒၣ်ဝဲတသ့, ယဆိကမိၣ်ယဝၤဒုး မ့ၢ်တၢ်လၢ အတအိၣ်မူဘၣ် ယသ့ၣ်ညါတဖၣ်စၢၤလံ. ဘျီခဲန့ၣ်ဝဲလဲၤဝဲဒၣ်တံၢ်တံၢ်နီၤ, ပှၤဒ်သိးလၢ ကစၢ်မ့ၢ်ဒီးအိၣ်တဂၤယဲ အိၣ်တပၤအံၤနီၤ အိၣ်ဝဲလၢမူခိၣ်န့ၣ်နီၤ, ဘၣ်ဒီးကစၢ်မ့ၢ်လၢညါသ့ၣ်ဘၣ်ဒီးကွၢ်လီၤတၢ်မၤမၤယဲလီၤနီၤ, ခါအံၤနာ်က့မၤကွၢ်လီၤတၢ်ဒံးနီၤ တၢ်ပတသ့ၣ်ညါဘၣ်အံၤ ကစၢ်မ့ၢ်ကွၢ်လီၤဝဲဒၣ်အံၤ တၢ်မုၢ်ပှၢ်တဂၤဒုးကလဲၤမးလၢ ဝၤ တၢ်လီၢ်အဝၤတၢ်ကျဲန့ၣ်, တၢ်အံၤဒုးယမ့ၢ်တပြဲးကူၣ်ဘၣ်ဒုးတၢ် လၢကျဲန့ၣ်အိၣ်မးဒီးတကၠိၣ်အိၣ်မးဒီးတမျၢ်, ယမ့ၢ်တပြဲးကူၣ်ဘၣ်ဒုးဘၣ်ဒီးကသံဂီၤကလီလီလီၤ, သံဂီၤကလီလီန့ၣ် တကးဘၣ်ဒီးအဖိဒီးတဂၤလၢဖၢဝဲန့ၣ် ပှၤတၢ်ဒုးယကဘၣ်ပြဲးကူၣ်, ဘျီန့ၣ်ဖုကစၢ်မ့ၢ်န့ၣ်ဝဲ လိၣ်ထီၣ်သးလၢ ပှၤကညီတဂၤလီၤ ဝဲဟဲလီၤဝဲန့ၣ်နီၤ ဝဲလိၣ်သးလၢဖုသးပှၢ်တၢ်, ဝဲအူလီၤဝဲဒၣ် အူတဖိလီၤဝဲဒၣ် ဒ်သိးကဲထီၣ်ဝဲဒၣ်ကျီၢ်န့ၣ်ခံဒု, အူတဖိလီၤဝဲဒၣ်န့ၣ်ဒီးလ့ၣ်န့ၣ်တခိၣ် ဘျီခဲအံၤတၢ် အဝဲလဲၤဒိးဃီၤဝဲဒၣ်လ့ၣ်န့ၣ် ရဲၣ်ရဲၣ်ရဲၣ်နီၤ လဲၤဒိးလ့ၣ်ရဲၣ်ရဲၣ်ရဲၣ်လၢ စီၤပၤဖိမုၣ်နီၢ်မုၣ်ဂ့ၤဂ့ၤအိၣ်န့ၣ်နီၤ. လၢဒီးဘိးဝဲဒၣ်ဘျီဒုးတၢ် တဲဝဲဒၣ်ပှၤကလဲၤလၢပှၤခူပှၤဝ့ၢ်လီၤန့ၣ် အိၣ်ဂၤဂၤယဲဧါ, မ့ၢ်လဲၤန့ၣ် မ့ၢ်လဲၤတဂၤဂၤန့ၣ် လဲၤဒိးသးလ့ၣ်အံၤ သးကလဲၤတီဆှၢအီၤ တဲဝဲ. ပှၤဒ်သိးဒီးနီၢ်မုၣ်ဂ့ၤဂ့ၤဂီၤဒီး ဝဲနၢ်ဟူတၢ်ဘျီဒီး တဲဝဲဒၣ်မ့ၢ်ဘၣ် ပၢ်ကစၢ်ဧၢ သးကလဲၤတထံၣ်. အၢ နမ့ၢ်လဲၤန့ၣ် ဟဲဃီၤလၢအံၤ တဲဝဲလဲၤဒိးသးလ့ၣ်. ဘျီန့ၣ် စီၤပၤဖိမုၣ်နီၢ်မုၣ်ဂ့ၤဂ့ၤန့ၣ် လဲၤဃီၤဝဲဒၣ်န့ၣ်နီၤ. ဒီးကလဲၤဃီၤန့ၣ် ကထီၣ်လ့ၣ်ဝဲန့ၣ် ကထီၣ်တထီၣ်ဘးဘၣ်နီၤ, တၢ်လ့ၣ်န့ၣ် လ့ၣ်မ့ၢ်န့ၣ် အကစီၤထီၣ်ယဲနီၤ. ဘၣ်ဃးဒီးလၢဖုကစၢ်မ့ၢ်န့ၣ် အူတဖိလီၤဝဲဒၣ်အကလံၤန့ၣ်တၢ်, ဘၣ်ဃးဒီးလၢလ့ၣ်လီၢ်ခံန့ၣ် အဝဲကဲထီၣ်ဝဲဒၣ်ဃီသီန့ၣ် တမတီၢ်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 တုၤဝဲဒၣ်လၢလ့ၣ်ဝဲန့ၣ်နီၤ. ကဲထီၣ်ဝဲဒၣ်ဃီသီန့ၣ် ဝံၤလံနီၤ, အဝဲ ဘၣ်ဃးလၢဃီသီန့ၣ် တဲဝဲဒၣ်တမ့ၢ်ဃီသီယိယိဘၣ်, ကဲထီၣ်ဝဲဒၣ်ဒ်သိးဖီန့ၣ် တဲဒၣ်ဒ်သိးဒီးကပၢၤလၢလီၤဝဲယီၢ်လီၤဘၣ်ဖီခိၣ်န့ၣ်နီၤ. ဖီန့ၣ် ဖီထူဖီစ့ဖီဒီဒံလါဖီစီၤပၤဖီဒုးဖီတကးမ့ၢ်ဖီန့ၣ် တဲဒၣ်အိၣ်ဝဲဒၣ် အမျိုးမျိုးဂီၤဂီၤလၢ်လၢ်ဘီဘီဟ့ဟ့န့ၣ်နီၤ. ပှၤဒ်သိးဒီး နီၢ်မုၣ်ဂ့ၤဂ့ၤန့ၣ်နီၤ, တုၤမ့ၢ်လၢဝဲကွၢ်လီၤဝဲဒၣ်ဒီး ပှၤတၢ်လီၤလးဘၣ်အီၤလံနီၤ. ဘၣ်ဃးဒီးလၢဖုသးပှၢ်ဝဲဒုး အစိအကမီၤအိၣ်က့မး ဆိကမိၣ်ဝဲ ဒ်သိးဒီးဖုကစၢ်မ့ၢ်န့ၣ် တဲအီၤ ဖိဒိၣ်မုၣ်ဧၢ, တလိၣ်ကွၢ်ထံကွၢ်ရီဘၣ်, ထီၣ်တ့ၢ်တ့ၢ်ဃီ, ထီၣ်မ့ၢ်ချ့ဃီ. ဘျီညါခဲန့ၣ် အဝဲထီၣ်ဝဲဒၣ်န့ၣ်နီၤ, ထီၣ်ဝဲတုၤလၢလ့ၣ်ပူၤလီၤဒီး သးအဝဲပာ်လီၤဝဲဒၣ်အပိာ်လီဝံၤဖိတဖျၢၣ်နီၤ. ပာ်လီၤဝဲဒၣ်အပိာ်လီဝံၤဖိတဖျၢၣ်လီၤဒီး သးမံနီၤတခၢၣ်ထီၣ်ဝဲဒၣ်အပိာ်လီဝံၤန့ၣ်, ဖုကစၢ်မ့ၢ်ဃီဒီး ဝီထီၣ်ဝဲဒၣ်လံလဲၤလဲၤဝဲဒၣ်န့ၣ်နီၤ. လဲၤဒီးလဲၤ, လဲၤဒီးလဲၤ, လဲၤ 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 လဲၤဒၣ်န့ၣ် ပှၢ်ဘၣ်ဒီးကပၤ ယံာ်ညါကဲခဲယံာ်နီၤ. ဘၣ်ဃးဒီးလၢတကၠိၣ်တမျၢ်ကျါန့ၣ် ပူၤလၢဖုကစၢ်မ့ၢ်ဆှၢန့ၣ်နီၤ. တုၤမ့ၢ်လၢပူၤဘျီဒုးသး ဘၣ်ဃးဒီးလၢ ဖုကစၢ်မ့ၢ်န့ၣ် လဲၤတုၤဝဲဒၣ်လၢအဝၤဝ့ၢ်န့ၣ်ဘျီဒုးသး တဲဝဲဒၣ်နီၢ်မုၣ်ဂ့ၤဂ့ၤ တဘျီညါခဲဒုး တုၤလံ လၢနဝၤတၢ်လီၢ်တၢ်ကျဲအခူအဝ့ၢ်န့ၣ် မ့ၢ်တုၤဃီဒီးသးကစံၣ်လီၤ တဲဝဲဒၣ်. ဖုဧၢ, တဲဒီးပှၤကိးက့ၤနမံၤနသၣ်ဒ်လဲၣ်, ယမိၣ်သးသ့ၣ်ညါပၠးလၢနမံၤနသၣ်မး. အီ ဖု နမ့ၢ်မိၣ်သးန့ၣ် မ့ၢ်မိၣ်သးသ့ၣ်ညါနဖုမံၤဖုသၣ်ဒီး နကွၢ်ထီၣ်လၢမူခိၣ်န့ၣ် ဖုနအိၣ်လၢန့ၣ်လီၤ. တမ့ၢ်နဖုအိၣ်ဟီၣ်ခိၣ်ချၢတမ့ၢ်ဘၣ် တဲဝဲဒၣ်. ဘျီခဲန့ၣ်သး အဝဲဘါလီၤဝဲဒၣ်ဖုကစၢ်မ့ၢ်န့ၣ် ဖုကစၢ်မ့ၢ်ဧၢ, တၢ်ဘျုးတၢ်ဖှိၣ်ဒိၣ်မးလၢနဆှၢယၤအံၤဒုး တဲဝဲ ပူၤဖျဲးမးယၤဒီးတၢ်ခိၣ်စူၤကနၣ်တၢ်ကနၣ်အ့ၣ်ဒီး တၢ်ဆူးတၢ်ဆါတၢ်ဆူၣ်မဲာ်ကဲၤနၢ်ကလုာ်ကလုာ်လီၤ. ဘျီညါခဲန့ၣ် ဝဲဘါလီၤဖုကစၢ်မ့ၢ်ဝံၤဘျီဒုးသး ဖုကစၢ်မ့ၢ်တဲအီၤလဲၤကၢ်ခီ, ဘျီညါခဲဒုး တၢ်ဘၣ်ယိၣ်တၢ်ဘၣ်ဘှီဒုးတအိၣ်နီတမံၤလၢၤဘၣ်ဖုတဲ. ဘျီညါခဲန့ၣ်သး အဝဲလဲၤဝဲဒၣ်န့ၣ်နီၤ, အဝဲလဲၤလီၤဒီး ဖုကစၢ်မ့ၢ်တဲအီၤ ဖုကစၢ်မ့ၢ်တဲအီၤလဲၤလိာ်ဖဲန့ၣ်လီၤဒီး ဝဲလဲၤဝဲန့ၣ်နီၤ. ဘျီညါခဲန့ၣ် ပှၢ်အပျဲၢ်ဒ်သိးအဝၤပျဲၢ်လၢ ဒ်သိးအမံၤပှၢ်တၢ်လီၢ်တၢ်ကျဲဂီၤန့ၣ် အပျဲၢ်ဒီဒူၣ်ဒီထၢယဲလီၤ. အပျဲၢ်ဒီဒူၣ်ဒီထၢယဲလီၤ. ဘျီညါခဲန့ၣ် အပျဲၢ်ဒုးတသ့ၣ်ညါအီၤဘၣ်နၤ, ဘၣ်ဃးဒီးလၢ အဒ်သိးဒီး အသ့ၣ်ခိၣ်မါဃီဒီး အကစၢ်စီၤပၤမါဃီဒီး အဝဲတသ့ၣ်ညါဘၣ်နီၤ, ဒ်သိးဒီး ကၠီထိၣ်စၢၤအမါဒီး အဝဲတသ့ၣ်ညါကိးဂၤဒဲးဘၣ်နီၤ, ဒ်သိးဒီးဘၣ်ဒီးတလဲၤဖျီဘၣ်ဝဲဘၣ် တလဲၤအီၣ်ဘၣ်မိၢ်အီၤညီတသ့ၣ်ညါဘၣ်နီၤ. ဘျီညါခဲန့ၣ် အဝဲလဲၤဃီ လဲၤဃီ လဲၤဃီဘူးလၢတၢ်ဃၢၤထံးန့ၣ်နီၤ, ဘူးလၢတၢ်ဃၢၤထံးလီၤဒုးသး မ့ၢ်ဘၣ်ဃးဒီးဒ်သိးလၢ ကစီၤပၤခီၣ်ထံး ကစီၤပၤခီၣ်ထံးဖဲ အအိၣ်ဒၣ်ဝဲ ဒ်သိးဒီး မ့ၢ်ဘၣ်တဲဒ်သိးဒီး အကဲဝံအကဲမီၢ်အကဲ မိၢ်ကံမါယၣ်ယလီၤလၢဒိၣ်ကတၢၢ်တဒူၣ်န့ၣ်နီၤ, ဟဲဃီၤဝဲဒၣ်နွံဂၤန့ၣ် အဝဲထံၣ်က့ၤဝဲဒၣ်လၢ နီၢ်မုၣ်ဂ့ၤဂ့ၤလဲၤဟဲဃီၤန့ၣ်နီၤ. အ့ ဘျီခဲန့ၣ် အဝဲလဲၤတဂၢၢ်ဝဲဒၣ်န့ၣ်နီၤ. တုၤမ့ၢ်လၢလဲၤတဂၢၢ်လီၤဒီး ဝဲတဲဝဲဒၣ်ဘၣ်မနုၤလဲၣ် လၢနဟးကြီယၤအံၤ, နကဲလၢနီၢ်ပိာ်မုၣ်နီၢ်ပိာ်မၢၤတဟးကြီယၤတဂ့ၤ, ဒီးတၢ်ဘၣ်ယိၣ်တၢ်ဘၣ်ဘှီအိၣ်, နကဲလၢကၠီၤလိၣ် နကဲလၢကၠီၤပၤ အါ တဲဝဲဒၣ် သးကဲလၢကၠီၤလိၣ် သးကဲလၢကၠီၤပၤ နမ့ၢ်ကဲဂ့ၤဂ့ၤ သးဝၤတအိၣ်လၢၤဘၣ်, သးသ့ၣ်ညါလံ. အဘၣ်မနုၤလဲၣ် တဲဝဲဒၣ်လၢတအိၣ်ဘၣ်န့ၣ် အါ ဘၣ်မနုၤလဲၣ် နသုသ့ၣ်ညါတၢ်ခီ, တၢ်မ့ၢ်တၢ်န့ၣ် သုတတဲယၤဘၣ်တၢ်လီၤ တဲဝဲ. သုဝဲဒၣ်န့ၣ် သုသ့ၣ်ညါလၢာ်လံ, သးဝဲဒၣ်န့ၣ် သးသ့ၣ်ညါက့လီၤ တဲဝဲ. သနာ်က့န့ၣ် နသုဘၣ်ကးထံကးကီၢ်ယၤဘၣ် နသုသ့ၣ်ညါလံ တၢ်မ့ၢ်တၢ် နသုသ့ၣ်ညါနာ်မ့ၢ်က့န့ၣ် နသုကးဒၣ်တၢ်လီၤ. ခီဒုးဒ်သိးဒီးအမိၢ်က့မါယၢ်ဒ်သိးဒီးဝံမီၢ်ကျါန့ၣ် မ့တမ့ၢ် တဲဝဲဒၣ်ကစၢ်မုၣ်ဧၢ ဘျီညါခဲန့ၣ်တၢ် နီၢ်ပာ်မုၣ်ဖိန့ၣ် ဘါလီၤဝဲဒၣ်ဝံမီၢ်န့ၣ်နီၤ. ဝံမီၢ်တဲအီၤဘါလီၤယၤတဂ့ၤ. နကဲလၢ ဝံကဲလၢမီၢ်ဒီး ဘါလီၤနၤသ့ဝဲသ့ တဲဝဲဒၣ်. ဘျီန့ၣ် ဝဲဘါလီၤဝဲဒၣ်သၢထံၣ်ဘျီဒီး ဒ်သိးဝံမီၢ်န့ၣ် မူထီၣ်ဝဲဒၣ်စုန့ၣ် ဝံမီၢ်လၢအဒိၣ်ကတၢၢ်တဂၤန့ၣ်ဒီးနီၤ တဲဝဲဒၣ်နီၢ်ပာ်မုၣ်ဖိဧၢ, ဘၣ်မနုၤလဲၣ်လၢနဟဲက့ၤတုၤလၢန့ၣ် ယဟဲက့ၤတုၤလၢန့ၣ် တဒံးဘၣ်ဂၤဘၣ်, တဲဝဲဒၣ်ယဟဲက့ၤလၢယဝၤအပုၢ်မး, ဒ်သိးဒီးယဝၤပုၢ်အီၤဒီး ယကမၢဝဲဒၣ်ကွၢ်ဆွဲကယၤမး, တဲဝဲဒၣ်ယသ့ၣ်ညါလၢယဝၤတအိၣ်အဘျီဒီး မ့ၢ်ဘၣ်ဃးဒီးလၢယဝၤပုၢ်န့ၣ် အတၢ်သူၣ်ဘၣ်သးသ့, တဲဝဲဒၣ်ယမ့ၢ်မၢလၢ အကွၢ်ဆွဲယၤခီဒီး ဘၣ်ဘၣ်ကကွၢ်ဆွဲကြီယၤက့ဧါ. ဝံမီၢ်တဲအီၤကွၢ်ဆွဲဒၣ်ဃီ မ့ၢ်ဘၣ်ဃးလၢ နပုၢ်သဒါန့ၣ်ဒီး တဘျီန့ၣ်တၢ် မ့ၢ်အတၢ်အိၣ်ဖဲလဲၣ် တဲဝဲဒၣ်, ဘၣ်ဃးလၢနပုၢ်ဒီးအိၣ်လၢအလီၢ်န့ၣ်လီၤ, ဝဲကဲဝဲဒၣ်စီၤပၤလီၤဒီး ဝဲထီၣ်အိၣ်လၢအလီၢ်န့ၣ် တဲဝဲဒၣ်, တနါစိၤဟးလီၤကြီဘၣ်. စးထီၣ်မ့ၢ်လၢအလဲၤဒုးတၢ်ဒီးအစီၤဝံၤဘျီန့ၣ် ဝဲဟဲက့ၤလီၤန့ၣ် အဝဲတစံၣ်လီၤလၢၤဘၣ်စ့ၢ် တဲဝဲ. တဘျီန့ၣ်တၢ် တဲဝဲဒၣ်နီၢ်ပၤမုၣ်ဖိလီၤဂာ်မးလၢနဒၢလဲၣ် ဝံမီၢ်တဲအီၤ, ဖုကစၢ်မ့ၢ် တဲဝဲဒၣ်သးဒၢ, ဖုကစၢ်မ့ၢ်ဝဲလၢဖုဝံမီၢ်ဧၢ သးဒၢ တဲဝဲဒၣ်, မ့ၢ်ယၤန့ၣ်န့ၣ် နဒၢဒၣ်အံၤန့ၢ်ဖးယံာ်လံဧါ တဲဝဲဒၣ်. န့ၢ်ဖးယံာ်ဧါ န့ၢ်ဖးမီၢ်ဒီးကန့ၢ်အီၤလၢ 3 လါ 3 လါဘျဲၣ်ဘျဲၣ် 4 လါလံ တဲဝဲဒၣ်. ကဲ ပတဲနာ်က့ဒုးအါတၢ်တဲလီၤ တဲဝဲဒၣ် လဲၤဆှၢသးလၢသးပုၢ်အိၣ်တခီ ဘျီညါခဲန့ၣ်တၢ် အပုၢ်န့ၣ်ဘၣ်ဒီးလၢ ဒ်သိးဒီးဟဲစံၣ်လီၤအီၣ်လုၢ်ထံကနီၤ. ဘျီန့ၣ်ဟဲစံၣ်လီၤအီၣ်လုၢ်ထံလီၤဒီး ဟဲတိၢ်နီၣ်ဖဲဃီခီၣ်ထံး ဒ်သိးဒီးဃီခီၣ်ထံးတၢ်လီၢ် ပၢၤပၢၤဒ်သိးဒီးတၢ်ဆ့ၣ်နီၤအိၣ်ဘှံးလီၢ်န့ၣ်နီၤ. ဘျီန့ၣ်တၢ် အဝဲတဲဝဲအနီၢ်န့ၣ်နီၤ တဲဝဲမ့ၢ်ဘၣ်နီၢ်ဧၢ နမ့ၢ်နကလဲၤနက့ၤဝဲလီၤ. ယလဲၤဃုမ့ၢ်နၤလၢနဟံၣ်နဃီန့ၣ် နလဲၤဃုနၤတဘၣ်လၢၤ မ့ၢ်နလဲၤဖဲလဲၣ်. ယလဲၤဖဲလဲၣ်ဒီး တသ့ၣ်ညါဘၣ် တဲဝဲ စးထီၣ်မ့ၢ်လၢနကၠီန့ၣ်ဟးလီၤလီၤဒီး သးဝဲန့ၣ်သးဟးလီၤခိၣ်သူၣ်ယဲလီၤ တဲဝဲ. သးဟးလီၤခိၣ်သူၣ်န့ၣ် သးပာ်မးတသ့ၣ်ညါဘၣ်. ဒီးတသ့ၣ်ညါဘၣ် တဲဝဲဘၣ်ဒီး တၢ်ဒီးယလဲၤကးဝဲဒၣ် ယဖါတံၢ်န့ၣ် ဒ်သိးဒီးသးတသ့ၣ်ညါယဲဘၣ် တဲဝဲ သးဆိကမိၣ်ဒ်သိးတၢ်အိၣ်ဝဲဒၢးပူၤန့ၣ်ဒီး သးလဲၤထီၣ်ကွၢ်ဒီးတထံၣ်ဘၣ်. တဘျီညါခဲန့ၣ် သးလဲၤကွၢ်နၤလၢနလီၢ်နကျဲနအိၣ်အလီၢ်ဒီး သးဟးက့ၤဝဲဒၣ်န့ၣ်, သးဟဲက့ၤလီၤဒီး သးတထံၣ်နၤဘၣ်ဘျီဒီး သးဆိကမိၣ်ဆိကမးတၢ်တမၢယဲဘၣ် တဲဝဲ. ပှၤတဘျီန့ၣ်တၢ် ဝဲထံၣ်လီၤသးဒီးအနီၢ်လီၤဒီး ဝဲတဲဝဲဒၣ်တၢ်ဂ့ၢ်တၢ်ကျိၤလၢအကၠီမၢလီၤသ့ၣ်တဖၣ်န့ၣ်နီၤ. တဲဝဲသးကၠီကသံၣ်န့ၣ် သးကၠီမၢလီၤသးဒီး ကွၢ်ထွဲက့ၤနနီၢ်က့ၤ ဒ်သိးဒီးနဖိဒိၣ်ဒုးအိၣ်တဂၤ, ဒ်သိးဒီးနနီၢ်န့ၣ် အနီၢ်လီၤသးလံ ခါဒီးန့ၢ်လၢ 2 လါ 3 လါလံ. ဒီးသးဆိကမိၣ်လၢသးကလဲၤလၢနအိၣ်ဒီးသးတထံၣ်နၤဘၣ်, ခီဒုးထံၣ်နၤခါအံၤဒုး တၢ်ဘျုးဒိၣ်မး တဲအနီၢ်န့ၣ်. အနီၢ်န့ၣ်တဲအီၤတမ့ၢ်ဘၣ်, ပုၢ်သဒါဧၢ တၢ်စးထီၣ်မ့ၢ်လၢ သးဟဲက့ၤန့ၣ် တၢ်ဘၢၣ်စၢၤက့ၤတၢ်ဖးယံာ်ညါခဲက့ၤ ဖဲကျဲဆၢပူၤတီၤန့ၣ် သးဟဲက့ၤန့ၣ် ဖုကစၢ်မ့ၢ်ဟဲဆှၢဝဲဒၣ်သး တဲဝဲဒၣ်. ဖုကစၢ်မ့ၢ်တဆှၢသးဘၣ်ဒီး ဘၣ်ဒီးသးကတုၤကြီလၢတၢ်ဟးဂီၤတၢ်ဟးဂီၤ တဲဝဲလၢကျဲဃီန့ၣ် အိၣ်ဒီးတကၠိၢ် အိၣ်ဒီးတမျၢ် အိၣ်ဒီးတၢ်မၤဒၢၣ် အိၣ်ဒီးတၢ်မၤလီၤ တဲဝဲဒၣ်. သးဟဲက့ၤဃီန့ၣ် တမ့ၢ်လၢသးဟဲက့ၤကလီလီၤယဲဘၣ်, ဘၣ်ဃးဒီးလၢသးပိၢ်လီၢ်ဝံပူၤဃီန့ၣ် ထူဖိက့ဖိဒီးပာ်က့ၤ တဲဝဲ. အနီၢ်တဲအီၤ ယတဲနတၢ်ဒုးပှဲၤန့ၣ်လီၤ ပုၢ်ဒါဧၢ မ့ၢ်နကမၤယဲလဲၣ် လၢနတၢ်အိၣ်သးန့ၣ် တၢ်ဆိကမိၣ်ကအိၣ်ဒ်လဲၣ် မ့ၢ်နကကွၢ်ဆွဲနီၤ မ့ၢ်တကွၢ်ဆွဲနီၤဘၣ်. တဲဝဲဒီး ပနီၢ်ဒီးပကစၢ်ဒုးပဘၣ်ကွၢ်ထွဲဝဲသၢ တဘျီန့ၣ်တၢ် အဝဲကွၢ်ထွဲဝဲဒၣ်အနီၢ်န့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ အဝဲဆိကမိၣ်ဝဲဒၣ် တၢ်အံၤဒုး ယနီၢ်ဒုး ယမ့ၢ်ဘၣ်ကွၢ်ဆွဲကဒုးတၢ် ဘၣ်ဒီးဒ်သိးမးဒီးပှၤဒီမါဝၤလဲၣ် တၢ်အံၤ တၢ်ယကအဲၣ်ကညီဒီးယကၠီမါဒ် အဝဲဆိကမိၣ်ထီၣ်ဝဲဒ်န့ၣ်နီၤ. အဝဲဆိကမိၣ်ထီၣ်ဝဲကန့ၣ်ဝံၤဘျီဒီး ဝဲလဲၤကးဝဲဒၣ်အကၠီမါန့ၣ်နီၤ. တုၤမ့ၢ်လၢဝဲကးကၠီမၤလီၤဒီး တဝဲလဲၤကးဝဲဒၣ်န့ၣ် တမ့ၢ်ဘၣ်နီၢ်ဧၢ တဲဝဲဒၣ်, သးကကွၢ်ဆွဲနၤကးအံၤခီဒုး တၢ်ဆိကမိၣ်လီၤသးဘၣ်ဘၣ်ယဲလဲၣ် တဲဝဲဒၣ်, တၢ်ကစးညီနၤ တၢ်တဲဖိတထံၣ်မး နကတူၢ်လိာ်ယၤကသ့က့ဧါ. အနီၢ်တဲအီၤ မ့ၢ်လီၤဘၣ်တူၢ်လိာ်ဒီးတူၢ်လိာ်သ့မး, မ့ၢ်တလီၤဘၣ်လၢတူၢ်လိာ်ဘၣ်ဒီး တသ့က့ဘၣ်. တနၢ်မ့ၢ်က့ဒီးနကးပၠးမး, မ့ၢ်လီၤဘၣ်တူၢ်လိာ်ဒီးကတူၢ်လိာ်ယၤ တဲဝဲဒၣ် မ့ၢ်သ့မ့ၢ်ဘၣ်ဃီဒီး အအံၤယဲ တဲဝဲဒၣ် ယကၠီသွံၣ်ဒီးယသွံၣ်ဒီး ဒ်သိးမးဒီးသွံၣ်တသွံၣ်ဃီညၣ်တညၣ်ဃီလီၤဒီး အခါအံၤ ယကဘၣ်ကွၢ်ကလီလီက့ၤနၤ ဘၣ်ဒီး ဘျုးတထီၣ်သၣ်တထီၣ်က့ဘၣ်. ဒီးယဆိကမိၣ်န့ၣ် ယကအဲၣ်ကညီဒီးယကၠီမါန့ၣ် ဘၣ်နနဲနဆိကမိၣ်ယကလဲၣ်နီၤ. ပုၢ်ဒါတဲဝဲဒၣ် နမ့ၢ်ဆိကမိၣ်ဒၣ်ကန့ၣ်ဃီဒီးအဂ့ၤက့မး တဲဝဲဒၣ်, ဘၣ်ဃးလၢနသွံၣ်ဃီဒီးနကၠီသွံၣ်, နကၠီသွံၣ်ဃီဒီးနသွံၣ်က့လီၤ. နမ့ၢ်ယီၢ်ကျဲကျီဃုာ်ကန့ၣ်ဒီး အဝဲဂ့ၤဒၣ်တၢ်က့လီၤမး ပုၢ်သဒါဧၢ. တဘျီန့ၣ်တၢ် တုၤမ့ၢ်လၢအနီၢ်တဲယၤန့ၣ်ဘျီဒီး ဝဲသူၣ်ခုသးခုက့နီၤ, ဝဲဖီဟုဖီလၢာ်ဝဲဒၣ်အနီၢ်န့ၣ် တဲဝဲဒၣ်နီၢ်ဧၢ, ယအိၣ်ဃုာ်ဒီးနၤနာ်က့ဒီး တဘၣ်ဆိကမိၣ်ဆိကမးနီတမံၤဘၣ်. ယဲဒၣ်န့ၣ် ယတဆိကမိၣ်နီတမံၤဘၣ်. ဒ်သိးဒီးယကွၢ်ဆွဲနၤလီၤဒ်သိးဒီးယမါယဲလီၤ, တဘၣ်ဆိကမိၣ်နီတမံၤဘၣ်. ယကၠီသွံၣ်ဒီးယသွံၣ်, ယသွံၣ်ဒီးယကၠီသွံၣ်လီၤ, တနၢ်မ့ၢ်က့ဒီးယကအဲၣ်ခဲလၢာ်လီၤ. ဘျီညါခဲန့ၣ်တၢ် အနီၢ်န့ၣ် အမဲာ်နံၤမဲာ်အ့န့ၣ် အိၣ်ထီၣ်ညီရီကလးနီၤ. ဒ်သိးဒီးအတၢ်သူၣ်ဖှံသးညီ ဒ်သိးဒီးအသွဲသူၣ်ဟးက့ၤဝဲသးက့ၤ ဒ်သိးဒီးဝဲ ဒ်သိးအဝဲတၢ်ဆိကမိၣ်ဆိကမးကျါန့ၣ် ဝဲလီၤမၢ်ဝဲညီပြးလးနီၤ. ဒ်သိးဒီးပုၢ်တဲယၤန့ၣ်ဘျီ တၢ်ဆိကမိၣ်ဆိကမးလီၤမၢ်လၢာ်နီၤ. ဒ်သိးဒီး အပုၢ်န့ၣ်ဟံးထီၣ်တၢ်ကွံာ်န့ၢ်က့ၤအတၢ်ဆိကမိၣ်ဆိကမးကျါန့ၣ်ဧါ. တဘျီန့ၣ်တၢ် တုၤမ့ၢ်ဝဲကးနီၢ်အဲၣ်လံဘျီဒီး မၢဝဲဒၣ်အပျဲၢ်ဖိပျဲၢ်လံၤတဖၣ်န့ၣ် မၤဂ့ၤမၤဝါဝဲန့ၣ်နီၤ, ကံမံၤကံပှၢ်န့ၢ်ဝဲဒၣ်အစုန့ၣ် တုၤမ့ၢ်လၢကံမံၤကံပှၢ်ဝဲပူၤဘျီဒီး ပှဲၤနံၤပှဲၤသီပှဲၤလါလဲၣ်န့ၣ် အနီၢ်န့ၣ်အိၣ်ဖျဲၣ်လီၤဝဲအဖိနီၤနီၤ. တချုးလၢအိၣ်ဖျဲၣ်လီၤအဖိဒံးဘၣ်န့ၣ် တဲဝဲဒၣ်အနီၢ်န့ၣ်နီၤ, အနီၢ်န့ၣ်တၢ် ဝဲလဲၤဃ့အီၣ်လုၢ်ဝဲဒၣ်ထံလၢကမါပူၤန့ၣ် တဲဝဲဒၣ်, ကမါတဖျၢၣ်န့ၣ် ကွၢ်လီၤန့ၣ် ဒ်သိးတၢ်တအိၣ်နီတမံၤဘၣ်နီၤ. စးထီၣ်မ့ၢ်လၢအနီၢ်လဲၤစံၣ်လီၤဝဲဒၣ်လၢထံကမါဖျၢၣ်န့ၣ်အပူၤဘျီန့ၣ် တကီဖီန့ၣ် တဲဝဲဒၣ်ဟဲထီၣ်ညီပြးလးနီၤ, ဟဲထီၣ်ပြးဘျီဒီး တကီဖီဂီၤ တကီဖီဝါ တကီဖီလါန့ၣ် အိၣ်ဝဲဒၣ်ကိးမံၤဒဲးနီၤ. ဘၣ်ဃးလၢတကီဖီန့ၣ် တကီဖီလၢအကျါန့ၣ် အဒိၣ်တဖိးတဲဒၣ်, အဒိၣ်တဖိးန့ၣ်တၢ် အနီၢ်န့ၣ်ထီၣ်ကျၢၤညီန့ၣ်နီၤ. အနီၢ်န့ၣ်ထီၣ်ဝဲဒၣ်လၢတကီဖီပူၤဘျီဒီး အဖိန့ၣ်အိၣ်ဖျဲၣ်လီၤဝဲဒၣ်လၢတကီဖီပူၤန့ၣ်နီၤ. တုၤမ့ၢ်လၢအိၣ်ဖျဲၣ်လီၤလၢတကီဖီပူၤဘျီဒီးတၢ် တကီဖီန့ၣ် ဝဲဟးက့ၤရံး ဟးက့ၤရံး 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 ဟးက့ၤရံးဂီၤလၢတၢ်ဃၢၤန့ၣ်နီၤ. ဟးက့ၤရံးလၢတၢ်ဃၢၤလီၤဒီးတၢ် အနီၢ်န့ၣ်စံၣ်လီၤဝဲဒၣ်န့ၣ်, တုၤမ့ၢ်လၢစံၣ်လီၤလီၤဒီးတၢ် အဝဲဖီၣ်ဘိၣ်ဘံထီၣ်ဝဲဒီးတၢ်ကူတၢ်ကၤလီၤဒီး ဟးက့ၤကၠီဝဲဒၣ်လၢအတၢ်လီၢ်တၢ်ကျဲန့ၣ်နီၤ. ဟးက့ၤကၠီလၢအတၢ်လီၢ်တၢ်ကျဲလီၤဒီး တဒုးသ့ၣ်ညါဒံးဝၤဘၣ်နီၤ. တၢ်ဒ်သိးဒီးအက့ၢ်မံၤက့ၢ်ပှၢ်က့ၤအစုဝံၤလံနာ်က့ဒီး တမ့ၢ်လၢအပုၢ်ဒီး တမ့ၢ်လၢအပုၢ်ဘၣ်နီၤ. ပဘၣ်ပာ်ကဲစ့ၢ်ကီးလၢအဝၤလီၤနီၤ. တဘျီန့ၣ် တတဲဘၣ်သ့ၣ်ညါအပုၢ်ဒံးဘၣ်နီၤ. ပဝဲန့ၣ်အိၣ်ဖျဲၣ်လံ, ပအိၣ်ဖျဲၣ်န့ၣ် တဲဝဲဒၣ်အပိာ်ခွါက့လီၤနီၤ. တုၤမ့ၢ်လၢအိၣ်ဖျဲၣ်လီၤလံဘျီဒီးတၢ် အနီၢ်န့ၣ်သူၣ်ခုသးခုယ့ၣ်, အနီၢ်ဒီးကွၢ်ကွၢ်ဝဲဒၣ် ယဖိခွါတဂၤဒီး အမဲာ်ဒီးအပၢ်တဂၤဃီလီၤနီၤ. အပၢ်မ့ၢ်က့ၤ ဒီးအဖါတံၢ်န့ၣ် အဖါတံၢ်ဒီးအပၢ်န့ၣ် အမဲာ်သၣ်ဒီးတဘ့ၣ်ဃီယဲၢ်လၢၤတၢ် လီၤဒီးလၢအဖိခွါတဂၤန့ၣ် အမဲာ်သၣ်ဒီးအပၢ်န့ၣ်တဘ့ၣ်ဃီလီၤက့လီၤနီၤ. ဘျီန့ၣ်တၢ် ဒုးနုၢ်ဒုးနၢ်ဝဲဒၣ်မိၢ်မိၢ်နီၢ်နီၢ်လံ. ဘျီန့ၣ် ဘၣ်ဃးဒီးလၢအဖိခွါတဂၤန့ၣ် တဲဝဲဒၣ်ပှၤကညီလၢဒိၣ်ထီၣ်ချ့ချ့က့လီၤမးနီၤ. မ့မ့ၢ်တၢ်မံၤမံၤန့ၣ် အိၣ်ဘၣ်တၢ်လီၢ်အခုၣ် အီၣ်ဘၣ်နုၢ်ထံအီၤဂ့ၤ, ကန့ၣ် ပှၢ်ဝဲဒိၣ်ထီၣ်ချ့မးနီၤ. ပှၢ်တုၤမ့ၢ်လၢအိၣ်လီၤန့ၢ်လၢတနွံ တနွံဘျဲၣ်လီၤဒီးတၢ် အဝဲမၢလီၤဝဲဒၣ်အပုၢ်သဒါန့ၣ်နီၤ. အပုၢ်သဒါဘၣ်နီၤ ဝဲဘၣ်တဲအဝၤလံဒီးနီၤ. အဝဲမၢလီၤဝဲဒၣ်အဝၤလံနီၤ. တဘျီန့ၣ် နံၤတနွံလီၤဒီး အဝဲမၢလီၤဝဲဒၣ်ဝၤလံနီၤ. အဝဲမၢလီၤအဝၤလီၤဒုးတၢ် အဝၤန့ၣ်ဟဲတုၤဝဲလၢအအိၣ်န့ၣ်နီၤ. ဟဲတုၤလီၤဒုးတၢ် တဲဝဲဒၣ်ပှၤဖုပှၢ်ဧၢ, သးဖိဆံးဒုးအိၣ်ဖျဲၣ်လီၤလံ. တဲဝဲဒၣ်ပိာ်မုၣ်ပိာ်ခွါလီၤ ပှၤမုၣ်ပှၢ်, အတၢ်ပိာ်ခွါ, တဲဝဲအီၤ, ဘၣ်ဃးဒီးလၢအပိာ်ခွါဒီး ကဘၣ်ယုၢ်မံၤဖးသၣ်ဒ်လဲၣ်နီၤ. ဒ်သိးဒီးအဝၤတဲအီၤတမ့ၢ်ဘၣ်, ဘၣ်ဃးဒီးလၢ လဲၤပူၤကွံာ်လၢညါန့ၣ် နဝၤလၢညါတဂၤန့ၣ် ကၠီထိၣ်စၢၤ, သးဝဲဒၣ်န့ၣ် ကၠီထိၣ်ကံၣ်, မ့ၢ်ဘၣ်ဃးဒီးလၢ သးဖိခွါတဂၤအံၤဒုး သးကကိးန့ၢ်အမံၤလၢ ကၠီထိၣ်လါ, ကၠီထိၣ်လါတဲဝဲဒၣ်. မ့ၢ်နကနၣ်ကမုာ် ကဲတဲဝဲဒၣ်အနီၢ်န့ၣ်နီၤ. အနီၢ်ဒီးကနၣ်မုာ်ဝဲယၤ, ကနၣ်မ့ၢ်မုာ်န့ၣ်ဘၣ်လံ, ပှၤဘၣ်ဃးဒီးလၢအပျဲၢ်မိၢ်ကံမးယၣ်ကျါန့ၣ်, ပှၤဘၣ်ဃးလၢနယုၢ်န့ၢ်နဖိမံၤဒုး ဝဲလီၤတဃဲၤဝဲဒၣ်ဒီးအပၢ်မံၤဒီး အဖါတံၢ်မံၤဒုး ဂ့ၤလံ, တဲဒၣ်ဒ်သိးဒီး ယုၢ်မံၤဖးသၣ်ယၤန့ၣ်ဒုး ပှၤလဲၤတၢ်ဖျိး ပှၤလဲၤတၢ်သ့ ပှၤဒ်သိးဒီးပှၤအိၣ်ဒီးပှၤကၠိအိၣ်ဒီးပှၤကမီၤတဲဝဲဒၣ်. ဘျီညါခဲန့ၣ် ပှဲၤနံၤပှဲၤသီလဲၣ်, အဖိခွါန့ၣ် လိာ်ကွဲသ့ညီနီၤနီၤ, အမ့ၢ်တဲလၢဖုၣ်န့ၣ်, ပှၤလိာ်ကွဲဒီးတမူတကိးန့ၣ် ပှၤဃူဃီလီၤကျီအဲၣ်တမူအဲၣ်တကိးအံၤမး တဲဝဲကၠီထိၣ်လါန့ၣ်နီၤ. ပှၤလိာ်ကွဲန့ၣ် တနံၤဘၣ်တနံၤ, တနံၤဘၣ်တနံၤန့ၣ် တဲဝဲဒၣ်, ဘၣ်ဃးဒီးလၢအတကိးကျါန့ၣ် ပှၤကညီလၢကွၢ်တအဲၣ်မုာ်ဘၣ်နီၤ, အကွၢ်ကွၢ်ဝဲဒၣ်ကၠီထိၣ်လါန့ၣ် တအဲၣ်မုာ်အါဘၣ်နီၤ. ပှၤဝဲလိာ်ကွဲလိာ်ကွဲဒီးတကိးသၢဂၤလွံၢ်ဂၤန့ၣ်တၢ်, ဝဲစံၣ်ခိးသူၣ်ဝဲဒၣ်နီၤ, ဝဲစံၣ်ခိးသူၣ်ဝဲကၠီထိၣ်လါန့ၣ်နီၤ. စံၣ်ခိးသူၣ်ကၠီထိၣ်လါဘျီဒုးတၢ်, ဒီးတကိးသၢဂၤလွံၢ်ဂၤန့ၣ် ဝဲတဲလိာ်သး, အတၢ်လိၣ်အိၣ်ဒၣ်ထံကမျၢၢ်တဖျၢၣ်, ကၠီထိၣ်လါန့ၣ် အမ့ၢ်ဟဲကျဲဖဲအံၤန့ၣ် ကဘၣ်လီၤတဲာ်ထံကမျၢၢ်ပူၤ တဲဝဲတၢ်လၢထံကမျၢၢ်တဖျၢၣ်န့ၣ် ပကကးဘၢခိၣ်သၣ်ဃံဒီးသ့ၣ်လၣ်ဒၣ်, မ့ၢ်လီၤတဲာ်လၢထံကမျၢၢ်ပူၤန့ၣ် အသံဒၣ်ဖဲထံကမျၢၢ်ပူၤန့ၣ်တဲဝဲ ဒ်သိးဒီးအတကိးသၢဂၤလွံၢ်ဂၤ စီၤပၤပျဲၢ်ဖိကျါန့ၣ်နီၤ, အတၢ်ကူၣ်ထီၣ်ဝဲအီၤန့ၣ်နီၤ. တုၤမ့ၢ်လၢကူၣ်ထီၣ်ဝဲဒၣ်ဘျီဒုးတၢ်, တဲလိာ်သးဘၣ်နၢ်မး လဲၤကျီန့ၢ်ဝဲတကွံလၣ် ကၢ်န့ၢ်ဝဲဒၣ်သ့ၣ်ဒ့နီၤ, ကၢ်န့ၢ်သ့ၣ်ဒ့တၢ် ဝဲတပှီၢ်လီၤဖဲဒၣ်ဖဲထံကမျၢၢ်ခိၣ်န့ၣ်နီၤ. တပှီၢ်လီၤဖဲထံကမျၢၢ်ခိၣ်လီၤဒုးတၢ် ဝဲလဲၤစံၣ်လဲၤစံၣ်တခွ့ဝဲဒၣ်ထံကမျၢၢ်န့ၣ်နီၤ သၢဂၤန့ၣ်, တခွ့ဝဲဒၣ်ထံကမျၢၢ်ကပၤလီၤဒုး ဝဲလဲၤစံၣ်အိၣ်ခိးသူၣ်လၢတၢ်ဃၢၤန့ၣ် ကွၢ်ကၠိကဒါဝဲနီၤ. ကွၢ်ဝဲဒၣ်ကၠီထိၣ်လါဒီး ကဘၣ်ဟဲကျဲဖဲန့ၣ်လဲၣ်, မ့ၢ်ဟဲကျဲဖဲန့ၣ်ဒုး အဝဲန့ၣ်ဒုးကဘၣ်လီၤတဲာ်လၢထံကမျၢၢ်ပူၤတီတီနီၤ, လီၤတဲာ်သံဒၣ်ဝဲထံၣ် ကွၢ်တမုာ်ဝဲဒၣ်န့ၣ်. တဘျီန့ၣ်တၢ် ကၠီထိၣ်လါဃီဒုးတလဲၤကျဲဖဲန့ၣ်ဒီးက့ဘၣ်နီၤ, ဝဲတရံးကျဲလၢအဂၤတဘိနီၤ. ကၠီထိၣ်လါန့ၣ် တၢ်ဆိကမိၣ်လၢယတကိးဒုးလဲၤကျဲဖဲန့ၣ်ဒုး ယကဘၣ်လဲၤစံၣ်ခွီၣ်လၢအခိၣ်သၣ်ဃံနီၤ. အဝဲလဲၤစံၣ်သရိာ်လၢအခိၣ်သၣ်ဃံဒီးကွၢ်ဝဲ တၢ်တကိးသၢဂၤ အိၣ်တခုငုမး, ကွၢ်ကၠိအလီၢ်ခံဂၤကလီၤ. ဘျီန့ၣ် အဝဲလဲၤဃးပှဲၤဝဲဒၣ်ဝါလၢဘျီဒီး အတၢ်ဖုးဝဲဒၣ်န့ၣ်နီၤ. အတၢ်ဖုးလီၤဒီး တၢ်ဟးကစံၣ်ကဒါလီၢ်ခံနီၤ. တုၤမ့ၢ်လၢတၢ်ဟးကစံၣ်ကဒါလီၢ်ခံလီၤဒီး ဟးကစံၣ်ဒ်သိးဒီးအတကိးသၢဂၤန့ၣ် တနီၣ်ဘၣ်ဒီး တၢ်ဟးကစံၣ်လီၤလီၤတဲာ်ဝဲဒၣ်လၢထံကမျၢၢ်ပူၤသၢဂၤဒဲးနီၤ. တုၤမ့ၢ်လၢတၢ်လီၤတဲာ်လၢထံကမျၢၢ်ပူၤသၢဂၤဒဲးလီၤဒုးတၢ် ကၠီထိၣ်လါန့ၣ် လဲၤကွၢ်လီၤအီၤ, နသုရဲၣ်လီၢ်ဃၢၤ နသုကူၣ်ယၤတၢ်လီၤမး, ယသ့ၣ်ညါလံ ဘၣ်ဃးလီၤလၢနသုတၢ်ကူၣ်အံၤ, ယသ့ၣ်ညါလံ. ဘျီခဲန့ၣ်တၢ် ကၠီထိၣ်လါန့ၣ် ကဲလီၤဝဲဒၣ်ပျံၤဖးဒိၣ်တဘိနီၤ. ကၠီထိၣ်လါန့ၣ် ကဲလီၤဝဲဒၣ်ပျံၤဖးဒိၣ်တဘိလီၤဒုးတၢ် တဲဝဲဒၣ်အတကိးသၢဂၤန့ၣ် ဟးကထီၣ် ဟးကထီၣ်. ဘျီညါခဲန့ၣ် ဝဲမူထီၣ်က့ၤဝဲဒၣ်န့ၣ်နီၤ, မူဝဲထီၣ်ကထီၣ်လီၤဒုး တဲဝဲဒၣ်သုသၢဂၤအံၤ မ့ၢ်တၢ်လၢနသုသူၣ်တလိၤ နသုသးတလိၤဘၣ်. နသုမ့ၢ်သူၣ်မ့ၢ်လိၤ နသုသးမ့ၢ်လိၤ နသုတကူၣ်ယၤကါအံၤဘၣ်. ကဲ နသုဘၣ်တၢ်ကမၣ် တဲဝဲဒၣ်. ဘၣ်တၢ်ကမၣ်ဒ်လဲၣ် ဝဲသၢဂၤခီဒုး, ယကဘၣ်တီၢ်သုတဂၤတထံၣ် တဲဝဲဒၣ်. ပှၤယခီဒုး ပတၢ်ကမၣ်ဒုးအိၣ်ဒုးအိၣ်နၤ တဲဝဲဒၣ်, တီၢ်ပှၤတဂ့ၤသု, သုမ့ၢ်တအဲၣ်ဒိးလၢယတီၢ်သုဘၣ်န့ၣ် ယကက့ၤတဲဘၣ်ယပၢ်တထံၣ် တဲဝဲဒၣ်. နသုရဲၣ် နသုပၢ်န့ၣ် ကဲလၢယပၢ်အပျဲၢ်ဒၣ်. ယမ့ၢ်တဲဘၣ်လၢ နသုကူၣ်ယၤဒီး နသုရဲၣ်ဒုးတအိၣ်မူဘၣ်နီတဂၤလၢၤဘၣ်. ဝံသးစူၤ တဲဝဲ နမ့ၢ်တီၢ်ဒီးတီၢ်ယၤ, ဘျီညါခဲန့ၣ်တၢ် လဲၤဒိးလီၤဝဲဒၣ်အပျိၢ်န့ၣ်နီၤ, ကၠီထိၣ်လါလါဝဲဘၣ်, လၢတထံၣ်, အလံက့ၤ, ဟဲဒိးလီၤလၢသီတဂၤဒီး ဒီးဟဲဒိးလၢသီတဂၤန့ၣ် ကၠီထိၣ်လါလါဝဲဘၣ်, လၢကွၢ်ပျိၢ်တဆဲး, က့ၤဒီးအိၣ်ဒီးတဂၤ, ကၠီထိၣ်လါလါဝဲတဂၤတထံၣ်န့ၣ် သၢဂၤန့ၣ်သၢထံၣ်န့ၣ်, သုတိၢ်န့ၢ်လံဧါ လၢခံလၢလာ်န့ၣ် တဲဝဲဘၣ်ဃးဒီးလၢ နသုတၢ်ကူၣ်သံ သုတၢ်ကူၣ်ဆါတကျါအံၤ နသုမၤလီၤမၢ်ကွံာ် နသုနၢ်ပၢၢ်ဧါ, နၢ်ပၢၢ်လံ, တဲဝဲလၢလီၢ်ခံလၢခံလၢလာ်န့ၣ်, သးတမၤလၢၤဘၣ်မး သးတကူၣ်သံ သးတကူၣ်ဆါနၤလၢၤဘၣ် တဲဝဲဒၣ်. မ့ၢ်တကူၣ်သံတကူၣ်ဆါဘၣ်န့ၣ်ဂ့ၤလံ တဲဝဲ. ဘျီန့ၣ်လိာ်ကွဲတနံၤဘၣ်တနံၤ, တနံၤဘၣ်တနံၤဒီး ပှၤမ့ၢ်ဘၣ်တဲဒီးလၢအဖုၣ်န့ၣ် တုၤဝဲဒၣ်လၢ အဝဲဖိသၣ်ခွါအိၣ်လၢ 15 နံၣ် 16 နံၣ်လံနီၤ. 15 နံၣ် 16 နံၣ်န့ၣ် ဘၣ်ဃးဒီးလၢ စီၤပၤပျဲၢ်ဒီးအိၣ်တကျါယဲ တဲဝဲဒၣ်. စီၤပၤပျဲၢ်အိၣ်တကျါန့ၣ် ကလဲၤကူၣ်ဘၣ်သးပန့ၢ်တၢ်ကၤလူၤ ပီၣ်လဲၣ်ဝါန့ၣ် တဲဝဲဒၣ်. ကလဲၤကူၣ်ဘၣ်သးပန့ၢ်တၢ်ကၤလူၤ ပီၣ်လဲၣ်ဝါန့ၣ် ကၠီထီၣ်ဝဲဒၣ် တၢ်ပ့ၤလံတၢ်ပိၢ်လိၣ်ဒ်သိးဒီးထူလံၤဖဲကၢ ကလဲၤဆါဝဲဒၣ်န့ၣ်မးနီၤ. ပှၤဝဲကွၢ်ကွၢ်ကွၢ်ဝဲဒၣ် အပၢ်ပျဲၢ်ကျါန့ၣ် ပာ်ထီၣ်ဝဲဒၣ်တၢ်တလၢပီဆီကိးဒ်သိးဒီးထူဘိၣ်အစ့ဘိၣ်အလုၢ်အနဲၣ်နီၤ. ဝဲကးဝဲဒၣ်မးသုကွံာ် ထါကဲမတၤဒ်လၢကလိကဘီထံပူၤန့ၣ်, ပှၤတဲအီၤ ပကလဲၤဆါလုၢ်လဲၤဆါနဲၣ် လဲၤထါဆါထူလဲၤဆါစ့ယၤ သုမ့ၢ်လဲၤထါဆါထူလဲၤဆါစ့ဒုး သးကအဲၣ်ဒိးလဲၤပျးဘၣ်သးသုခံတဂၤယဲ. ဒီးပှၤတဲနီၢ်ဘၣ်ဒၣ်ဃီဒုးဒီး ဒိၣ်တၢ်သီသီယါဒုး လဲၤဘၣ်ကပ့ၤဧါ, လၢပီၣ်လဲၣ်ဝါညါ, ပ့ၢ်တပ့ၢ်ဒီး ပကလဲၤပျးအီၤမး တဲဝဲ. ပှၤတဲအီၤမ့ၢ်လဲၤဒီးလဲၤ. တဘျီန့ၣ်တၢ် ပှၤကွ့ၢ်ထီၣ် ကွ့ၢ်ထီၣ် ကွ့ၢ်ထီၣ်ဝဲတၢ်န့ၣ် ပှဲၤပှဲၤဝဲကဘီထံပူၤန့ၣ်နီၤ. တုၤမ့ၢ်လၢပှဲၤပှဲၤလီၤဒုး ပှၤတဲထီၣ်ဃီ ထံၣ်ညါထီၣ်ဃီ, ဆှၢညါခဲန့ၣ် မ့ၢ်မၤယါလဲၣ် မ့ၢ်အီမီၢ် မ့ၢ်တနီၤနီၤ မ့ၢ်ဒ်သိးဒီး အီမီၢ်ဘၣ်ဒီး အီမီၢ်ဒ်သိး မ့ၢ်ဒိၣ်ထီၣ်ယိယိဂီၢ်သ့ၣ်ညါဘၣ်နီၤ အါဒုအါဂၤန့ၣ် အိၣ်ဒီးသူၣ်တလိၤသးတဘျၢဘၣ် အိၣ်တနီၤနီၤယဲသ့ၣ်ညါဘၣ်နီၤ. ဘျီန့ၣ် ချံကဘီပူၤန့ၣ် အတၢ်ကဲထီၣ်ဝဲဒၣ်န့ၣ် ကဲထီၣ်ဘျီဒုးတၢ် အဘျီခဲန့ၣ် ကဘီကဲထီၣ်လံ လူ တဲဝဲလူ, ဘျီခဲန့ၣ် ပှၤလူဝဲဒီးထံန့ၣ် နၤလူ ယၤလူ နၤလူ ယၤလူ ပှၤ ဒ်လူဒီးကဲဒ်ဒိၣ်ထီၣ် ဒ်လူဒီးကဲဒ်ဒိၣ်ထီၣ်လီၤနီၤ. ပှၤ ကၠီထိၣ်လါကွၢ်ဒုး တၢ်ဒုးယမ့ၢ်တမၤစၢၤဘၣ်ဒုး ချံကဘီဘ့ၣ်ဒုးဘၣ်ဒီးအူအီၣ်ဒီဘ့ၣ် ကစိကပြီၣ်ဒီတူၢ်ဒီထၢလီၤဝဲအံၤဒုး ပှၤတဘျီညါခဲန့ၣ်တၢ် ကၠီထိၣ်လါန့ၣ် လဲၤဘျၢၣ်န့ၢ်ဝဲဒၣ်ထံတဘျၢၣ်နီၤ. လဲၤဘျၢၣ်န့ၢ်ဝဲဒၣ်ထံတဘျၢၣ်လီၤ လဲၤလူလီၤဝဲဒၣ်တၢ်လီၤပ့ၤဝဲဒၣ်မုၢ်ကဆူနီၤ. ပှၤတဲ ကၠီထိၣ်လါဧၢ, စီၤပၤဖိခွါကၠီထိၣ်လါဧၢ, ဂ့ၤလၢနၤလီၤ. မ့ၢ်တဂ့ၤလၢနၤဘၣ်ဒုး ပချံကဘီဘ့ၣ်ဒုး ဒီးတၢ်ထိးတၢ်တီၤကျါဒုး ဘၣ်ဒီးကလီၤမူၤလီၤမၢ်ကအူအီၣ်တဖိဃီဒီဒူၣ်ဒီထၢညါခဲ ပှၤတၢ်ဘျုးဒိၣ်မး တၢ်ဘျုးဒီးဘျုးဒၣ်ဝဲ တဲဝဲလဲၤဃီ. တဘျီန့ၣ်ခဲန့ၣ်တၢ် ပှၤဒိးထီၣ်ဝဲဒၣ်ချံကဘီန့ၣ် လဲၤဝဲဒၣ်န့ၣ် လဲၤလၢပီၣ်လဲၣ်ဝဲန့ၣ် လဲၤ လဲၤဒီးလဲၤ လဲၤဒီးလဲၤ လဲၤတဲနံၤ လဲၤတဲနၤန့ၣ် ပှၤဝဲလဲၤလၢပီၣ်လဲၣ်ပူၤန့ၣ် တဲနီၢ်ခၢၣ်ဒီး ဖဲပီၣ်လဲၣ်ခံကီၢ်သၣ်န့ၣ်လီၤနီၤ. ပှၤကွၢ်ဝဲဒၣ်ဘၣ်ဃးဒီးလၢ ထိၣ်ဖးဒိၣ်တဒူၣ်ဒီး ယူၤထီၣ်မးယူၤထီၣ် ယူၤထီၣ်မးယူၤထီၣ် ယူၤထီၣ်မးယူၤထီၣ်န့ၣ် ကွၢ်ထိၣ်တဒူၣ်ဒီးမးယူၤတဘၢဘၢန့ၣ်ဘၣ်လဲၣ်. ယကထီၣ်ကွၢ်ကွၢ်တၢ်လၢတၢ်ချၢထံၣ်ဧါ. ဘျီညါခဲန့ၣ် ဝဲထီၣ်ကွၢ်လၢ ကဘီထံပလီၢ်ခိၣ်ကၠီန့ၣ်နီၤ ဝဲကွၢ်ကၠိဝဲလၢ ဘူးဒီးပီၣ်လဲၣ် ခံကီၢ်သၣ်ပီၣ်လဲၣ်ဝါန့ၣ်နီၤ. ကွၢ်ဝဲ ကလံၤမုၢ်ဟဲတဖျၢၣ်နီၤ. ကလံၤမုၢ်တၢ်ဝီဝံၤဟဲဖးဒိၣ်တဖျၢၣ်နီၤ. ဘျီညါခဲန့ၣ် ဝဲကရီဟးက့ၤလီၤဝဲဒၣ်န့ၣ်နီၤ. ကရီဟးက့ၤလီၤလီၤဒုးတၢ် ဟးက့ၤတဲဘၣ်ဝဲဒၣ်ပှၤချံကစၢ်တလါန့ၣ်နီၤ. တဲဝဲဒၣ်ချံကစၢ်ဧၢ, ဘၣ်ဃးဒီးလၢခါဒုးဝီတလၢက့ၤသုချံလၢအံၤတပၤဂီၢ်တဲဝဲ. အခါန့ၣ်နလဲၤတၢ်ဒုးလိၤလိၤဝဲဒၣ်ပှၤတၢ်ဝီဝံၤတဖျၢၣ်န့ၣ်လီၤတဲဝဲဒၣ်. ဒ်သိးဒီး တၢ်ဝီဝံၤကလံၤမုၢ်တၢ်ဝီဝံၤဟဲလိၤလိၤ နကဘီအံၤလီၤ တဲဝဲဒၣ်. ပှၤမ့ၢ်ဘၣ်ဃးလၢပှၤဒီး ကဘီထံတကျါန့ၣ် တဲဝဲဒၣ်ပှၤမူသ့ၣ်မူမ့ၢ်န့ၣ် ဘၣ်လၢအီသံးအီမ့ၤဃီဒီး ပှၤဝီကဘီချံဂၤနာ်က့န့ၣ် အီၣ်သ့က့လီၤတဲဝဲ, ပှၤဘီညါခဲန့ၣ် ဂဲၤကလံၣ်ပၢ်ဝံၤလၢ ကလဲၤဆါတၢ်ဒီးတၢ် ကအီၣ်ဘၣ်စ့ဒီး ပှၤဘီညါခဲန့ၣ် ကၠီထိၣ်လါန့ၣ် ဟဲက့ၤတဲဝဲဒၣ်အံၤ, ကၠီထိၣ်လါန့ၣ် ပှၤဖိဒံဖိသၣ်ကတကျိးပျုၤကျိးကၠိဘၣ်တဲဝဲ, နနာ်အီၣ်ကတၢ်ဖိတၢ်တဲကသ့ယါလဲၣ်, ပှၤကန့ၣ် ပှၤဘီညါခဲန့ၣ် ကၠီထိၣ်လါန့ၣ်တဲအီၤမ့ၢ် နမုၢ်ဖါတံၢ်ဧၢ, ပိာ်မုၣ်တပာ်ဘၣ်နီၤ, ဖါတံၢ်ဧၢ, မ့ၢ်တနာ်ဘၣ်ဒုးထီၣ်ကွၢ်ပၠး, တဲဝဲ, အါ, ပတနာ်အီၤသုဘၣ် ပတနာ်အီၤနၤဘၣ်, နသုတဲကိၢ် နသုတဲဂီၤယါန့ၣ်တဂ့ၤ, သ့ၣ်ကစၢ်န့ၣ်တဲအီၤနီၤ, တၢ်လၢသ့ၣ်ကစၢ်ညီဒုး ပတဲသ့ၣ်ညါတၢ်လီၤနီၤ, ပှၤတဲနာ်က့မ့ၢ်တနာ်အီၤတၢ်ဘၣ်နီၤ ဖုခုၣ်ယုၢ်အီၣ်ဘၣ်လၢညါန့ၣ် ဘျဲလံလီၤတၢ်သ့ၣ်, မူၤထီၣ်ဘျီဒုးနာ်က့တခွ့, ပှၤတဲမ့ၢ်အီၤဒီးတမ့ၢ်ဘၣ်နီၤ, ဝဲန့ၣ်ပှၤဒ်သိးဒီးကၠီထိၣ်လါတဲအီၤန့ၣ် ပှၤ ကဘီမ့ၢ်လဲၤလိၤလိၤဖဲဒုး ကဘၣ်ဝဲဒၣ်ဒီးကလံၤမုၢ်တဖျၢၣ်န့ၣ်, အါ, တမ့ၢ်ဘၣ် တမ့ၢ်ဘၣ်, တၢ်တဲန့ၣ် တဘၣ်တဲကိၢ်တဲဂီၤဒီးကန့ၣ်ဘၣ် တဲဝဲတၢ်အံၤပီၣ်လဲၣ်ပူၤ ကၠီထိၣ်လါန့ၣ်တဲဝဲဒၣ်သၢပျၢ်န့ၣ် ပှၤတနာ်အီၤနီတဂၤဘၣ်နီၤ, ပှၤအီၣ်ဒၣ်တၢ်သ့ၣ်ကွ့ၢ်ကွ့ၢ်လီၤနီၤ. ပှၤအီၣ်သ့ၣ်လီၤဒုးတၢ် ကၠီထိၣ်လါန့ၣ် ဆိကမိၣ်ထီၣ်ဝဲဒၣ်ဒုး ပဝဲကလံၤမုၢ်တဖျၢၣ်ဒုး မ့ၢ်ဘၣ်ချံကဘီဘ့ၣ်ဒုး, ချံကဘီဘ့ၣ်ဒုး ဘၣ်သ့ၣ်ညါလၢတဘှဲးလီၤ. ဝဲကၠီထိၣ်လါန့ၣ် ထီၣ်ဝဲဒၣ်လၢ ချံကဘီပျီ ခိၣ်ကၠီန့ၣ်နီၤ ဖဲဖးဖီချိန့ၣ် ဘံထီၣ်ဝဲဒၣ်အလိၤန့ၣ် ဘံထီၣ်ဝဲဒၣ်ကဘီထံပျီန့ၣ်ဒီး ပလ့န့ၣ်နီၤ ဘံသံဝဲဒၣ်လၢဃ့ဃ့ဘျီန့ၣ် ဖီၣ်အံၤဃာ်တံၢ်ဝဲပျံၤန့ၣ်နီၤ. ပှၤတဘျီညါခဲဒုး ဘူးထီၣ် ဘူးထီၣ်ဒီးကလံၤမုၢ်န့ၣ်နီၤ ဘူးထီၣ် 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 ကလံၤမုၢ်တဲဝဲဒၣ်ချံတဘ့ၣ်န့ၣ် ထံၣ်အီၤန့ၣ် ချံတဘ့ၣ်န့ၣ် လီၤလံခိၣ်လီၤလံခိၣ်လီၤလၢ်နၤနီၤ. ချံတဘ့ၣ်န့ၣ် ခိၣ်ကဲခံ ခံကဲခိၣ်ဝီရ့ကဒ်သိးကခးမီကဲန့ၣ်နီၤ လၢပှၤချံကဘီ အိၣ်လၢပူၤဒူၣ်ဒူၣ်ဝ့ၢ် ခိၣ်ထံးနၢ်ထံးဝ့ၢ် မနုၤသိးကဲထီၣ်သးလၢ ပီၣ်လဲၣ်ပူၤအံၤ တနီၤနီၤတဲဘၣ်ဒီးကမ့ၢ် ကၠီထိၣ်လါတဲဝဲဒၣ်လၢ ကလံၤမုၢ်ဟဲတဖျၢၣ် ကလံၤမုၢ်တၢ်ဝီဝံၤကလံၤမုၢ် ပှၤပတစူၢ်အီၤပတနာ်အီၤဘၣ်. ဘျီညါခဲန့ၣ်တၢ် ကလံၤမုၢ်တဲဝ့ၢ်ဝီသ့ၣ်န့ၣ် ဝီဝ့ၢ်သ့ၣ်န့ၣ် ချံဘ့ၣ်န့ၣ်တဲဖးဝဲဒၣ်န့ၣ်တဲဝဲဒၣ် တုၤမ့ၢ်လၢတဲဖးလီၤဒုးတၢ် ဘၣ်ဃးလၢပှၤချံဒီးချံဖိတဖၣ်န့ၣ် လီၤဆွံဝဲဒၣ်န့ၣ်နီၤ လီၤဆွံဒီး လီၤဆွံဒီး လီၤဆွံလံနီၤ. လီၤဆွံန့ၣ် ဒီးဖျီလီၤထံကျါန့ၣ် တဲဝဲညၣ်ဖးဒိၣ်အီၤ ကၠီထိၣ်လါဟီဒုး အိၣ်ဝဲလၢဒ်သိးချံဘ့ၣ်န့ၣ် ဝဲဖီၣ်ဝဲဒၣ်အတၢ်ပျီတဘိန့ၣ် ဘၣ်ဒီးဃ့တယဲၢ်လီၤ. ကွၢ်ဧၢ ပှၤတကျးန့ၣ် တဂၤဂၤဒီးညၣ်ဖးဒိၣ်အီၤ တဂၤဂၤဒီးညၣ်ဖးဒိၣ်အီၤဒုး ပှၤတၢ်ဒုးဘ့ၣ်ဃဲၤကုဃဲၤရၤလံ ယၤဒုးဘၣ်ဒီးညၣ်ဖးဒိၣ်ကီၢ်ယၤဆံလဲၣ်. ပှၤဝဲဆိကမိၣ် ဆိကမိၣ် ဆိကမိၣ်န့ၣ် ကလံၤမုၢ်တဲဝီဝ့ၢ်ဒီးလၢ ဒ်သိးဒီးအကဘီယူၤ ပျီအကဘီယူၤမတၤဒ်လဲၣ် သ့ၣ်ညါဖီၣ်ဃာ်လီၤန့ၣ်နီၤ. ပှၤမ့ၢ်တၢ်လီၤပှီၤဒီးဝဲဒၣ်န့ၣ်နီၤ တုၤမ့ၢ်လီၤပှီၤလီၤဒုး ယီၢ်လီၤတၢ် လဲၤခိၣ်လီၤလံ ခိၣ်လီၤတၢ် ယီၢ်လီၤတၢ်တတုၤဝဲနီၤ တၢ်လၢပီၣ်လဲၣ်ပူၤညါခဲဒီး ဘျီညါဝဲထီၣ်ဖီလၢတၢ်ကျီၢ်ခိၣ်န့ၣ်နီၤ လၢကဘီယူၤအပျီခိၣ်န့ၣ် ဝီရ့ၣ်ဝဲသးဝးဝး ဝးဝး ဝးဝး ဘျီန့ၣ် ကလံၤမုၢ်န့ၣ်လဲၤတလၢဝဲဒၣ်နီၤ. တုၤမ့ၢ်လၢကလံၤမုၢ်လဲၤတလၢလီၤဒုး ဘၣ်ဃးဒီးလၢ ပှၤဒိးချံကဘီကျါန့ၣ် လီၤမၢ်လၢနီၤ ညၣ်ဖးဒိၣ်အီၣ်လၢ ပှၤအိၣ်တီၢ်ဝဲတဂၤ လီၤတၢ်အံၤ တၢ်ပျီတဘိဒုး ယကမၤဘၣ်ကလဲၣ် တၢ်ယကွၢ်လၢ ယတကိးယမုၢ်ဂၤဖါတံၢ်ကျါဒုး စီၤပၤပျဲၢ်ကျါဒုး ညၣ်ဖးဒိၣ်အီၣ်မးတဂၤဝံၤတဂၤ တဂၤဝံၤတဂၤလီၤတၢ် တၢ်ဒုးအကလဲၤကဘၣ်က့ၤလၢယၤ အဝဲဆိကမိၣ်ဝဲဒၣ်နီၤ. ဘၣ်ဘၣ်လဲၤလဲၤဒုး နီတဂၤမးသံတဘျီလီၤ. ယၤဒုး ယမ့ၢ်အိၣ်ကၢအံၤတ့ၢ်တ့ၢ်ဒုး ယအိၣ်တသ့ဘၣ် မ့ၢ်ယကဖျိဖဲလဲၣ်ဖျိဖဲလီၤဒုး ယကဘၣ်ပီၢ်လီၤတၢ်အံၤဒုး ပှၤဝဲသးအိၣ်ပီၢ်ဒီးသးအိၣ်ပီၢ်န့ၣ် ပီၢ်လဲၣ်ဒီဘ့ၣ်ညါနီၤ နပီၢ်ကဂၤဝဲလဲၣ်. ပှၤဝဲလဲၤန့ၣ် တချုးလၢပီၢ်ဒီးန့ၣ် တဲဝဲဒၣ်တနံၤတနၤ တနံၤဝံၤတနၤ တနၤဝံၤတနံၤနၤ ပှၤတၢ်ဘၣ်စၢၤန့ၣ် တအီၣ်ဘၣ်မ့ၤ တအီၣ်ဘၣ်ထံဘၣ် ကလဲၤဖဲလဲၣ်လဲၤဖဲလဲၣ်ဒုး တယာ်တဘၣ်လၢၤဘၣ်နီၤ. မုၢ်ဆါကဲမုၢ်နၤ မုၢ်နၤအီၤဒီး မုၢ်ဆါပီၢ်လဲၣ်အီၤဒီး တထံၣ်သ့ၣ်ထူၣ် တထံၣ်ဝၣ်ထူၣ်လၢၤဘၣ်. လဲၤယၤဒုးပိၢ်တဘၣ်ဘၣ်ဒၣ် ယဟဲကျဲလၢန့ၣ်ဒုး ယကဘၣ်ပီၢ်လၢန့ၣ်တပၤလီၤ ဆိကမိၣ်ကဘၣ်က့ၤကဒါလီၢ်ခံလီၤ. ဘျီညါခဲန့ၣ်တၢ် ဝဲပျၢ်က့ၤဝဲဒၣ်ကဘီယူၤ ပျီတဘိန့ၣ် ပျီတဝဲပီန့ၣ်နီၤ, ပီမးပီ, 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 ပီပီပီလီၤဘှံးလီၤန့ၣ် အိၣ် ထိၣ်ထီၣ်ဖီဝဲသးန့ၣ်နီၤ, ပှၢ်ညၣ်ဖးဒိၣ်တဘိလၢကအီၣ်ဘၣ်သးဝဲကၠီထိၣ်လါန့ၣ်နီၤ. ဘျီညါခဲန့ၣ် ဒီးဝဲကဟဲအီၣ်ကၠီထိၣ်လါန့ၣ် ဆွဲဖးဒိၣ်ဒီးတဘ့ၣ်နီၤ, ဆွဲဖးဒိၣ်ဖဲန့ၣ် ဟဲတ့ၢ်ဝဲဒၣ်မဲာ်ခံန့ၣ်နီၤ, ဟဲတ့ၢ်ဝဲဒၣ်ညၣ်ဖးဒိၣ်န့ၣ် မဲာ်ခံန့ၣ် ညၣ်ဖးဒိၣ်န့ၣ် ဘျ့ကဒါဒီးလၢဆွဲတဘ့ၣ်န့ၣ်အိၣ်, ဘျ့ကဒါဆွဲတဘ့ၣ်န့ၣ်အိၣ်ဒီး ဆွဲတဘ့ၣ်န့ၣ် ပျၢ်ကွံာ် ဆွဲတဘ့ၣ်န့ၣ် ပျၢ်ကွံာ်ဘျီဒုးတၢ်, ဆွဲတဘ့ၣ်န့ၣ် ပျၢ်ကွံာ်လီၤဒီးဝဲတၢ် ဝဲဘျ့ကဒါခိၣ်က့ၤဒီးလၢကၠီထိၣ်လါအိၣ်န့ၣ်နီၤ, လၢကၠီထိၣ်လါအိၣ်န့ၣ် ပှၤတပျုၢ် တပျုၢ် တပျုၢ် ဆွဲဂီၤဒုးအဘ့ၣ်အါယဲနၤ, ညၣ်လၢကအီၣ်ပှၤကညီန့ၣ် တဲဒၣ်အိၣ်တဘျုးဘိညါခဲအံၤနီၤ. ပှၤတပျုၢ် တပျုၢ်ဆွဲတ့ၢ်သ့ၣ်ညါဝဲညၣ်ဖးဒိၣ်တဘိနီၤ, ညၣ်ဖးဒိၣ်လၢအအီၣ် ကအီၣ်ဝဲဒၣ်ကၠီထိၣ်လါတဘိန့ၣ်နီၤ. ဆွဲတ့ၢ်သ့အီၤလီၤဒုးတၢ် ပှၤညၣ်ဒုးအဘိအါအံၤ ဒီးဆွဲဒီးအဘ့ၣ်အါက့လီၤနီၤ. ဘျီန့ၣ် ဟဲဒီးလါသီတဘိ ဟဲဒီးလါသီတဘိလီၤဒုး ကၠီထိၣ်လါဒုး ထံၣ်လီၤခီၣ်ထံးဘၣ်ပီၣ်လဲၣ်လိၤလီၤနီၤ. ညၣ်န့ၣ်အ့ၣ်အီၤခီၣ်ဘူးကချုးန့ၣ်တဲဝဲဒၣ် ဘူးဘူးလၢကချုးန့ၣ် ပှၤဆွဲတဘ့ၣ်တဟဲတဘျ့တဲဒီးဝဲ ညၣ်တဘိန့ၣ်အမဲာ်န့ၣ် ညၣ်တဘိန့ၣ် ဟ့ၣ်မတုၤဒုးတ့ၢ်ယၤလဲၣ်နီၤ, ဝဲဘျ့ကဒါခိၣ်ဟ့ၣ်ဆွဲဒီး ဒီးဆွဲန့ၣ် ဝဲတဘ့ၣ်ဟဲတ့ၢ်ဒီးခိၣ်သၣ်ခံလီၤဒုး ညၣ်ဖးဒိၣ်ဘိန့ၣ်သံဒီးဝဲဒၣ်န့ၣ်နီၤ. ပှၤဆွဲန့ၣ်တဲဝဲဒၣ် ပျၢ်ဝဲဒၣ်ကၠီထိၣ်လါခံန့ၣ် ပှဲၤဘ့ၣ်လဲၣ်နီၤ, နွံဘ့ၣ်န့ၣ်တဲဝဲဒၣ် ပျၢ်ဝဲဒၣ်ကၠီထိၣ်လါခံန့ၣ် နွံဘ့ၣ်န့ၣ် ပှၤကၠီထိၣ်လါန့ၣ် ဝဲပီၢ်ဝဲဒၣ်ပီၣ်လဲၣ်န့ၣ် ပှဲၤနံၤပှဲၤသီလဲၣ် နွံသီယဲလီၤတဲဝဲဒၣ်. ဘၣ်ဃးဒီးလၢ ဆွဲဖးဒိၣ်န့ၣ် ဆွဲဖးဒိၣ်န့ၣ် ဘၣ်ဒီးတၢ်အဲၣ်အီၤက့ၤ မ့မ့ၢ်တၢ်မံၤမံၤန့ၣ် ဝဲလူၤပျၢ်ဝဲဒၣ်ကၠီထိၣ်လါန့ၣ်နီၤ, ကၠီထိၣ်လါန့ၣ် ပီၢ်ထံန့ၣ် လၢလီၤဘှံးတကဲ လၢတကီဘျီန့ၣ်တၢ် ဆွဲဖးဒိၣ်န့ၣ် အဝဲ ဒုးယီၢ်လီၤတၢ်ဖဲ အဝဲဒ်သိးအစုန့ၣ် ဝါတၢ်ဘၣ်ဒ်သိး နပီၢ်ထံန့ၣ် ဒ်သိးနဝါဘၣ်မဲာ် မ့ၢ်တုၤလၢမဲာ်ဘျီနဝါဘၣ်မဲာ်ဒၣ်ဧါ. ကၠီထိၣ်လါန့ၣ် ဝဲပီၢ်ပီၢ်ထံတၢ် ဝဲဝါဘၣ်ဒ်သိးလၢမဲာ်ခိၣ်ဧါ လၢၢ်ခိၣ်ဧါ, အဝဲကလၢၢ်ဝဲအီၤ တၢ်အံၤလၢၢ်ခိၣ်မး, ဘျီန့ၣ်တၢ် အဝဲယီၢ်လီၤတၢ်အိၣ်ဘှံးဝဲတပျၢ်နီၤ, အိၣ်ဘှံး အိၣ်ဘှံးလၢဘျဲဘျဲ လၢအိၣ်ဘှံးဘျီန့ၣ်နီၤ, ဘျဲဘျဲလၢအိၣ်ဘှံးလီၤဒီး ပီၢ်ဒီးလံနီၤ, ပီၢ် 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 ပှၤ ဆွဲနွံဘ့ၣ်န့ၣ် လူၤပျၢ်မးမး လီၤတကးခဲန့ၣ် တၢ်အုးလၢတၢ်ကလီၤအုးသံန့ၣ်ဒၣ်ဧါ. ဘျီညါခဲန့ၣ်တၢ် ဆွဲနွံဘ့ၣ်န့ၣ် ပီၢ်ဒီးလူၤပျၢ်န့ၣ် အဘၢၣ်စၢၤဒုးယံာ်ထီၣ်လံ, လူၤပျၢ်မးမးလီၤ တအီၣ်ဘၣ်ဆူတအီၣ်ဘၣ်ဆၣ်ယံၤမးန့ၣ်တဲဝဲ, အီၣ်ဘၣ်ဆူအီၣ်ဘၣ်ဆၣ်လီၤဒုး ပှၤ တၢ်အံၤဒုးမ့ၢ် တၢ်နွံဘ့ၣ်ယၤနီၤ ခိၣ်နူာ်ဒိၣ်ခိၣ်ပျဲၤဒိၣ်ယွၤ ဘၣ်ဒီးလူၤပျၢ်မးကိးဘ့ၣ်, မ့ၢ်လူၤတနီၤတဃုအီၣ်တနီၤ လူၤတနီၤတဃုအီၣ်တနီၤဒုးကွဲညါဝဲနီၤ. ဘျီန့ၣ်ပှၤ ဆွဲနွံဘ့ၣ်န့ၣ် တပျုၢ် တပျုၢ်တၢ်နွံသီန့ၣ် လီၤဃဲၤလၢာ်ကၠီလီၤနၤ, ဝဲလူၤပျၢ်ဝဲဒီးကၠီထိၣ်လါန့ၣ်, ပှၤကညီဒီးလီၤဘှံး ဆွဲအီၤဒီးလီၤဘှးလၢဆၣ်, ပှၤဒ်သိးလၢ ကစၢ်မ့ၢ်မုာ်ဒီးအိၣ်တဂၤအံၤ တဲဝဲဒၣ် လၢမူခိၣ်န့ၣ် မူခိၣ်ကလူးန့ၣ် လဲၤတဲဘၣ်ဝဲဒၣ်ကစၢ်မ့ၢ်မုာ်န့ၣ်နီၤ, ကစၢ်မ့ၢ်မုာ်ဧၢ, ပှၤဟီၣ်ခိၣ်ဖိလီၤဘၣ်ကီလီၤဘၣ်ခဲအိၣ်တဂၤ တဲဝဲ. အ့ ဖဲလဲၣ်ဃီလဲၣ် တဲဝဲတၢ်လီၤဘၣ်ကီလီၤဘၣ်ခဲမးတဘၢဘၢဒ်န့ၣ်, မတၤဒုးတၢ်ဂ့ၢ်တၢ်ကျိၤကဲထီၣ်ဒီးလဲၣ် တဲဝဲဒၣ်, စံးဝဲဒၣ်အပျဲၢ်ကျါန့ၣ်နီၤ. အါ အပျဲၢ်တဲအီၤ တၢ်ဂ့ၢ်တၢ်ကျိၤခီၣ်ထံးခီၣ်ဘိကဲထီၣ်သးဒီး ယတသ့ၣ်ညါက့ၢ်ဘၣ်, တနၢ်မ့ၢ်က့ၤဒီး နဟဲကွၢ်လီၤပျးကွၢ်, ပှၤဒုးနမ့ၢ်တတိဖျဲးဘၣ်ဒုးကသံလီၤ. ဘျီန့ၣ်တၢ် ကၠီထိၣ်လါန့ၣ် ဘှါက့ၤစုပီ ဟိးပီ ဟိးလီၤနီၤ. တုၤမ့ၢ်လၢပီဟိးပီဟိးလီၤလၢတၢ် ကစၢ်မ့ၢ်မုာ်န့ၣ်ကွၢ်လီၤဝဲဒၣ်ဒုး ပှၤ အ့ ပှၤတဂၤဒုးကသံလီၤဒီး တၢ်အံၤဒုးယဘၣ်လဲၤလီၤလၢချ့ချ့လီၤ, ယမ့ၢ်တလဲၤလီၤဘၣ်ဒုး ပှၤဒုးကသံ. ဘျီန့ၣ် ကစၢ်မ့ၢ်မုာ်န့ၣ် ဝဲဟဲယူၤလီၤညီရံ ရံရံဒ်သိးဒီး ပှၤထိလီၤဝဲဒၣ်တၢ်မံန့ၣ်နီၤ, ဒ်သိးဒီးပှၤထိတၢ်မံန့ၣ် ဟဲလီၤဝဲဒၣ်တဘိတိတိ ဟဲလီၤ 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 ယီၢ်လီၤတၢ်လၢထံဖံးခိၣ်န့ၣ်နီၤ. ယီၢ်လီၤဝဲတၢ်လၢထံဖံးခိၣ်ဘျီဒုးတၢ် ဒ်သိးဒီးကၠီထိၣ်လါဒုးကွၢ်ဃီမတၤဒုးလဲၣ် ကပြုၢ်ကပြီၤနီၤ. ကပြုၢ်ကပြီၤကွၢ်ဘၣ်ဘူၣ်ကွၢ်ဘၣ်ကဲလဲၣ်, ဒ်သိးတမုၢ်ဆဲးပြုၢ်ဘၣ်ဒ်သိးကလ့အမဲာ်တသးမံန့ၣ် ဖိသၣ်နီၤ. ဘျီန့ၣ် ကၠီထိၣ်လါန့ၣ် ဘံၣ်တံၢ်ဝဲဒၣ်မဲာ်နီၤ, ဘံၣ်တံၢ်ဝဲ ဘံၣ်တံၢ်ဝဲဒၣ်အမဲာ်လီၤဒီး ဘၣ်ဃးဒီးလၢ ကစၢ်မ့ၢ်မုၣ်န့ၣ် ဟဲကၠီၤထီၣ်ဝဲဒၣ်ကၠီထိၣ်လါန့ၣ်နီၤ, ကၠီၤကၠီထိၣ်လါလီၤဒီး ကၠီၤကပာ်ဝဲဒၣ်ပီၣ်လဲၣ်န့ၣ်, စံၣ်ဝဲဒၣ်ပီၣ်လဲၣ်ခိၣ်န့ၣ် ကဲး ကဲး ကဲးပီၣ်လဲၣ်ထံဖံးခိၣ်နီၤ, စံၣ်ကၠီၤဝဲကဲး ကဲး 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 တနၣ်ရံၣ် တနၣ်ရံၣ်ဘျဲၣ်ဝဲဒီး ချ့ကဲးဝဲဒၣ်, ဒ်သိးဒီးအဝဲကစၢ်မ့ၢ်ခီဒ်သိးဒီးအသူအပူၤ အိၣ်ဒီးတကိးမနုၤကဲဒီးတၢ် ဘၣ်ဃးဒီးလၢဆွဲၣ်နွံဘ့ၣ်န့ၣ်နီၤ, ပှၤကတၢၢ်က့ၤ လၢကစၢ်မ့ၢ်မုၣ်ဟဲကၠီၤက့ၤအီၤလီၤ တဲဝဲဒၣ်, မ့ၢ်ပှၤတဂၤမ့ၢ်သံန့ၣ်ဘၣ်ဒီး ပနွံဘ့ၣ်ဒီးပဘၣ်သံပၠးခံလီၤ တဲဝဲ, တၢ်ဘျုးလီၤမး လၢကစၢ်မ့ၢ်မုၣ်ဟဲကၠီၤက့ၤအီၤန့ၣ်, ကဲ သကိးနွံဘ့ၣ်ဧၢ တဲပကက့ၤဃုအီၣ်က့ၤဆၣ်လီၤ တဲဝဲဒၣ်. ပျဲလီၤသီၣ်ခံနွံဘ့ၣ်က့ၤ ဃုအီၣ်က့ၤဝဲဆၣ်န့ၣ်နီၤ, ဘျီခဲန့ၣ် ကစၢ်မ့ၢ်မုၣ်ကၠီၤ ကၠီၤ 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 တုၤဝဲဒၣ်လၢ တၢ်ဃၢၤထံးန့ၣ်နီၤ, တုၤဝဲဒၣ်လၢတၢ်ဃၢၤထံးလီၤဒီး ကစၢ်မ့ၢ်မုၣ်န့ၣ် ကွၢ်ဝဲဒၣ်အီၤ တၢ်တလိၣ်ဒီး ကၠီထိၣ်လါ ကၠီထိၣ်လါဒီး အတၢ်လီၢ်တၢ်ကျဲဖဲလီၤ ဘၣ်ဃးလၢ သ့ၣ်လၢ အဝဲဟဲလိာ်ကွဲဝဲဒၣ်ဆူၣ်ဆူၣ်ဒီး သ့ၣ်တထူၣ်အံၤလီၤ. တၢ်မ့ၢ်ပာ်လီၤဖဲဒီး အတမူတကိးအပုၢ်ဝဲၢ်အမိၢ်ပၢ်ကဘၣ်ဟဲထံၣ် ဘျီန့ၣ်တၢ် ကစၢ်မ့ၢ်မုၣ်န့ၣ် မၤထီၣ်ဝဲဒၣ်ဒီး ဒ်သိးဒီး တၢ်အိၣ်ဘှံးလီၢ်န့ၣ် ကကနးနးန့ၣ်နီၤ, ဝဲဖၢလီၤဝဲဒၣ်လၢ တၢ်အိၣ်ဘှံးလီၢ်ပူၤ ဒ်သိးဒီးစလါလိမ့ၢ်နီၤ, ဖၢလီၤဝဲဒၣ်ဃဲလၢဘျီန့ၣ် ကစၢ်မ့ၢ်မုၣ်န့ၣ်က့ၤထီၣ်ဝဲဒၣ်လၢတၢ်ဖီန့ၣ်နီၤ. တုၤမ့ၢ်လၢကစၢ်မ့ၢ်မုၣ်က့ၤထီၣ်လၢတၢ်ဖီလီၤဒုးတၢ် ဘၣ်ဃးဒီးလၢကၠီထိၣ်လါန့ၣ်တဲဝဲဒၣ်, စးထီၣ်မ့ၢ်လၢ အစံၣ်လီၤမုၢ်တနံၤန့ၣ် အမိၢ်န့ၣ်မံမီၢ်တၢ်တမုာ်ဘၣ်နီၤ, အမိၢ်န့ၣ်မံမီၢ်တၢ်တမုာ်ဘၣ်, အမိၢ်န့ၣ်မဲာ်ဘ့ၣ်ဟိး နါဘ့ၣ်ဟိး ခိၣ်ဘ့ၣ်ဟိး ခါဘ့ၣ်ဟိးယဲလီၤဘၣ်ဒီး တဲပျးဝဲ ပှၤဝဲလဲၤဝဲဒၣ်လၢအဝၤအိၣ်န့ၣ်နီၤ, ဝဲလဲၤဝဲဒၣ်လၢအဝၤဖိသၣ်အိၣ်န့ၣ်နီၤ, ပှၤဝဲလဲၤတဲဝဲဒၣ် စးထီၣ်မ့ၢ်လၢ နဖိခွါဒီးစံၣ်လီၤဒီး တၢ်မံမီၢ်တၢ်ဒီးတမုာ်နီတမံၤဘၣ်, မၤတၢ်ဂ့ၢ်တၢ်ကျိၤတၢ်ကဲထီၣ်သးဒီးမံၤမံၤဧါ တၢ်တသ့ၣ်ညါဘၣ်. ပှၤအံၤ တဲဝဲဒၣ်တဲတၢ်ကန့ၣ်တဂ့ၤ တဘၣ်တၢ်နီတမံၤယဲလီၤ, ဒီးလဲၤဝဲဒီး တၢ်ထံတၢ်တီလၢမူခိၣ်ဒီးကွၢ်လီၤဝဲဒၣ်က့သၢ တဲဝဲဒၣ်သးဖိခွါဒီး တမ့ၢ်လၢမၤလိမၤအၢတၢ်က့ဒီး ဒီးအမါတဲအီၤမ့ၢ်တမ့ၢ်ဝဲ, ပှၤမ့ၢ်နာ်က့ဒီးဝဲန့ၣ် ဒ်သိးဒီးအမါဒီးသးတအဲၣ်မုာ်အါဘၣ်နီၤ. ဒ်သိးဒီးအဝဲလဲၤပာ်ထီၣ်မ့ၤခိၣ်တၢ်, အမ့ၤခိၣ်န့ၣ် ဒ်သိးဒီး အမ့ၤခိၣ်ခွးန့ၣ် လီၤတီၢ်န့ၣ် ဒ်သိးဒီးအနါယံၤအိၣ်ဒၢန့ၣ် တဲဖးနီၤ. ပှၤဝဲသ့ၣ်ညါလံ, လၢယဖိခွါဒီး ဘၣ်ဒိဒီးသ့ၣ်ညါဝဲဒၣ်လံ, ဘၣ်ဒိဒီးဖိသၣ်ကလဲၤဒီးသ့ၣ်ညါဘၣ်နီၤ. ပှၤဝဲန့ၣ် အဝဲလဲၤတဲဒီးအဝၤလံ, တပျၢ်ပျၢ်ခံဘ့ၣ်ထီၣ်ဖျဲးဝဲဒၣ်သၢဘျီန့ၣ် အဝဲလဲၤတဲဝဲဒၣ်အဝၤနီၤ. ထီၣ်ဖျဲးဝဲဒၣ်သၢဘျီလီၤဒုးတၢ်, ဒ်သိးဒီးအပျဲၢ်န့ၣ်နီၤ, အပျဲၢ်န့ၣ်ဘၣ်ဃးဒီးလၢ တၢ်တနံၤန့ၣ် အပျဲၢ်န့ၣ်ဘၣ်လီၤလၢ လဲၤစံၣ်လီၤဟးဒီးလၢ ပီၣ်လဲၣ်နံၤယဲလီၤနီၤ, ဘၣ်အိၣ်ဒၣ်န့ၣ်ဘူးပီၣ်လဲၣ်နံၤယဲနီၤ. အပျဲၢ်န့ၣ်စံၣ်လီၤဟးလၢပီၣ်လဲၣ်နံၤလီၤဒုးတၢ်, အတကွၢ်စိာ်ဝဲဒၣ်လၢ သ့ၣ်ခိၣ်န့ၣ်အကဒုဒီးအိၣ်မးဒီး စလါတဖျၢၣ်, လၢခံလၢညါဒီး ဖဲလိာ်ကွဲလၢညါညါဒီးကၠီထိၣ်လါဒီး တထံၣ်စလါနီတဘျီဘၣ်, သ့ၣ်တထူၣ်န့ၣ်လၢညါဖဲလိာ်ကွဲဒီးကၠီထိၣ်လါမးမးဒီးတဲလိာ်သး အါ မတၤတဂၤလဲၤတ့ထီၣ်စလါဖျၢၣ် လဲၤကွၢ်ပၠးဘျးဧဲ. ဘျီန့ၣ် အဝဲသုဝဲလဲၤခိးကွၢ်ဝဲန့ၣ်နီၤ, လဲၤခိးကွၢ်လီၤဒုးတၢ်, ကွၢ်ဝဲဒၣ်ပူၤဒီးအိၣ်ဒီး ကၠီထိၣ်လါတဂၤနီၤ. အ့ ကၠီထိၣ်လါတဂၤန့ၣ် မ့ၢ်ဘၣ်ယဲဒီးမဒုလဲၣ်အံၤ, အ့ က့ၤတဲဘၣ်အမိၢ်အပၢ်ချ့လၢဝဲတဲ. ဘျီညါခဲန့ၣ်တၢ် အတကိးသၢဂၤလွံၢ်ဂၤန့ၣ် ဆ့ၣ်နီၤကွၢ်ဝဲဒၣ်အဃၢန့ၣ်ဝးဝးနီၤ. ဘျီန့ၣ်က့ၤစံၣ်တဲဝဲဒၣ်အမိၢ်အပၢ်န့ၣ်နီၤ, က့ၤစံၣ်တဲဘၣ်ဝဲဒၣ်အမိၢ်အပၢ်လီၤဒုး အမိၢ်အပၢ်န့ၣ်ဟဲဝဲဒၣ်န့ၣ်နီၤ. ဟဲလီၤဒုးပှၤက့ၤယီၣ်ဝဲဒၣ်န့ၣ် ပှၤက့ၤယီၣ်ဝံၤလီၤဒုးတၢ် အမိၢ်အပၢ် ဒုးအီၣ်က့ၤဝဲကသံၣ်ကပၢ်ထံအူထံပီမနၤနီၤ. ဒုးအီၣ်ဝဲဒၣ်ကသံၣ်ကပၢ်ထံအူထံပီမနၤလီၤတပျၢ်ဖိလီၤန့ၣ်တၢ် စံးဝဲဒၣ်ဖိခွါဧၢ, မ့ၢ်နဘၣ်ယဲမဒုလဲၣ်, နဟးကအိၣ်မးလၢ စလါဖျၢၣ်တပူၤန့ၣ် တဃိဒီး နတဲမ့ၢ်နကလဲၤလၢပီၣ်လဲၣ်ဝါတမ့ၢ်ဧါ. အိၣ်ဒီးမိၢ်လဲၤလၢပီၣ်လဲၣ်ဝါဒုး လဲၤလၢပီၣ်လဲၣ်ဝါနၤ တဲဝဲဒၣ်. အိၣ်ခိးအိၣ်ခိးသးကတယာ်ထံပယၤသးဒုး ပှၤသးသးပနီၣ်သးသးန့ၣ် တမီၢ်ညါခဲဘၣ် တဲဝဲ. ဘျီသး အဝဲတယာ်ထံဒီးဝဲရဲၣ်ရဲၣ်ရဲၣ်နီၤ, အီ ယလဲၤတၢ်န့ၣ်ဖဲန့ၣ်ဖဲန့ၣ်, ကလံၤမုၢ်ဟဲဖဲန့ၣ်ဖဲန့ၣ် ဘၣ်ကလံၤမုၢ်တဲာ် ချံကဘီန့ၣ် တဲဖးကၢ်န့ၣ်ကၢ်န့ၣ်သး, ဘျီကဝဲတယာ်ဝဲဘၣ်ဘျီဒီး ဝဲတဲပျးဝဲဒၣ်အမိၢ်န့ၣ်နီၤ. တဲပျးဝဲဒၣ်အမိၢ်န့ၣ် ဘၣ်ဃးလၢလဲၤတုၤဝဲဖဲ ပီၣ်လဲၣ်ကံကီၢ်သးန့ၣ် တိတဂၢၢ်ဝဲဒၣ်ဒီး ကလံၤမုၢ်တၢ်ဝီဝံၤကလံၤမုၢ်တဖျၢၣ် တဲဝဲဒၣ်သးတဲဝဲဒၣ် ပှၤဝီချံကစၢ် ပှၤဒိးချံကစၢ်ကျါန့ၣ် အတတၢ်တနာ်အီၣ်တၢ်ဘၣ် မူသ့မူမ့ၢ် တၢ်ဂဲၤကလုၢ်ပၢ်ဝ့ၤဘီးစုဘီးခီၣ်န့ၣ် တဲဝဲဒၣ်. တုၤမ့ၢ်လၢသးတဲအီၤတနာ်အီၣ်သးဘၣ်ဘျီဒီး သးဝဲန့ၣ် သးဖီၣ်ဟံးဃာ်တ့ၢ်ဝဲကဘီဃံးဃ့ၣ်န့ၣ် တဲဝဲ. တဲပျၢ်ဖိဘျီန့ၣ် ကလံၤမုၢ်တၢ်ဝီဝံၤတဲာ်ဝဲဒၣ်ချံဘျီန့ၣ် ချံတဲာ်ဖးဝဲဒၣ်န့ၣ် တဲဝဲ. တုၤမ့ၢ်လၢတဲဖးလီၤဒုးတၢ် သးကွၢ်ဝဲဒၣ်ပျဲၢ်ဘီၣ်ကျါန့ၣ် လီၤတဂၤဂၤဒီးညၣ်ဖးဒိၣ်အီၣ်, လီၤခံဂၤဂၤဒီးညၣ်ဖးဒိၣ်အီၣ်လီၤ တဲဝဲ. ညၣ်ဖးဒိၣ်အီၣ်လၢာ်ပျီကိးဂၤဒဲးန့ၣ် သးဝဲဒၣ်န့ၣ်တၢ် သးပီၣ်သးဟးက့ၤန့ၣ် သးဖးက့ၤပီၣ်ဝဲဒၣ်ထံန့ၣ် တဲဝဲဒၣ်. သးက့ၤပီၣ်ထံန့ၣ် နွံသီန့ၣ် တၢ်ဘၣ်ကၢန့ၣ် တဲဝဲဒၣ်. တၢ်သးပီၣ်ဝဲဒၣ်ထံန့ၣ် သးပီၣ်ထံန့ၣ်ဒ်သိးဒီးသးစုန့ၣ်ဖီၣ်လီၤဘၣ်မဲာ်, မဲာ်ဒုးတမ့ၢ်ဘၣ် သးသ့ၣ်ညါလံ မဲာ်ဒုးတမ့ၢ်ဘၣ် တၢ်ပီၣ်လဲၣ်ဒုးနကွၢ်ကၠိအဃၢၤတဖျါဒီး တဲဝဲ. ဘျီန့ၣ် သးဆၢထၢၣ်အိၣ်ဘှံးတပျၢ်လၢ သးဆၢထၢၣ်အိၣ်ဘှံးဘျါလီၤ သးပီၣ်ဒီး ပီၣ်ပီၣ်လၢသးမိၣ်သးအိၣ်ဘှံးလီၤန့ၣ် သးဖီၣ်လီၤဘၣ်ဒီးလီၤ တဲဝဲ. အမိၢ်တဲအီၤ, နတၢ်ဘူၣ်နတၢ်ကါဝဲဒၣ်, မိၢ်တဲ, တၢ်လၢနဖီၣ်လီၤတၢ်ဘၣ်ယၤန့ၣ်န့ၣ် အတက့ၢ်လၢဆွဲၣ်ဖးဒိၣ်လီၤ တဲဝဲဒၣ်. တၢ်လၢပီၣ်လဲၣ်ပူၤန့ၣ် ဆွဲၣ်ဖးဒိၣ်န့ၣ်အိၣ်, ဆွဲၣ်ဖးဒိၣ်တၢ်န့ၣ် ဒ်သိးဒီးနတၢ်ဘူၣ်နတၢ်ဝံၤအိၣ်န့ၣ် ညၣ်ဖးဒိၣ်လၢမ့ၢ်ဟဲအီၣ်နၤဘၣ်သ့ၣ်သ့ၣ်န့ၣ် ဆွဲၣ်ဖးဒိၣ်ကျါန့ၣ် ဝဲမၤတၢ်က့ၤညၣ်ဖးဒိၣ်သ့ၣ်သ့ၣ်လီၤ တဲဝဲ. အၢ ဘၣ်ဒီးကမ့ၢ်ကဲဃဲ, မိၢ်တဲဝဲ ညၣ်ဒုးတမ့ၢ်ဘၣ် သးဖီၣ်တၢ်န့ၣ်, မ့မ့ၢ်ညၣ်န့ၣ်တမျိုးလီၤ သးဖီၣ်တၢ်ဒုးဒ်သိး ပိၢ်စၢ်ကဒီးဘၣ်ဒီးကမ့ၢ်ဒ်သိးနတဲဆွဲၣ်န့ၣ်လီၤ. အၢ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ကတၢၢ်လံနီၤ အိၣ်ဒီးဖဲ သးပီၣ်ထံန့ၣ် ပှၤသးလီၤဘှံးတကဲလၢၤဘၣ်တဲ သးလီၤဘှံးတကဲလၢၤဘၣ်န့ၣ် ဒ်သိးဒီး ပှၤဟဲလ့သးမဲာ်တတးမံန့ၣ် ကပြုၢ်ဘၣ်သးမဲာ်လီၤဒုးသးသး ပ့ၤနီၣ်ဝဲသးသးဖဲန့ၣ်န့ၣ် တဲဝဲ. တုၤမ့ၢ်လၢ ကပြုၢ်ဘၣ်သးမဲာ်သးသးပနီၣ်သးလီၤဒုးတၢ် သးနီၣ်ထီၣ်သးန့ၣ် နီၣ်ထီၣ်သးပူၤထံၣ်ပူၤထံၣ်လီၤ တဲဝဲဒၣ်. ပှၤကၠီၣ်သးဒုး ပှၤကၠီၣ်သးတဂၤ တဲဝဲဒၣ် တၢ်မ့ၢ်သးသးကွၢ်ဒုး သးကွၢ်ဒုး သးကွၢ်တအဲၣ်ဘၣ်ဘၣ်တဲ တၢ်ကပြုၢ်န့ၣ် သးကွၢ်တဘူၣ်ဘၣ်. ဘျီညါခဲန့ၣ်တၢ် သးပနီၣ်သးပူၤထံၣ်ပူၤထံၣ်လီၤ သးနီၣ်ထီၣ်ဝဲသးလၢ သးအိၣ်ဝဲဒၣ်လၢ သ့ၣ်လၢသးလဲၤလိာ်ကွဲဝဲဒၣ်အခီၣ်ထံးဒီးသး ပျဲၢ်သးဘီၣ်သ့ၣ်တဖၣ်န့ၣ် တဲဝဲဒၣ်. အမိၢ်တဲအီၤ ယတယာ်ဘၣ်လံ ဖိခွါဧၢ, တၢ်လၢနၤဒုး နဟးက့ၤအိၣ်လၢသ့ၣ်လၢန့ၣ်တထူၣ်အိၣ်ဒီးစလါတဖျၢၣ်ဒီး စလါလၢခံလၢညါဒုးတအိၣ်နီတဘျီဘၣ်. ဘၣ်ဃးဒီးလၢအဝဲန့ၣ်ဒုး ပှၤမူခိၣ်ဖိလီၤ တိဖျဲးက့ၤနၤ, ဘၣ်ဃးဒီးလၢဖုကၠါမ့ၢ်ဧါ ဖံကၠါမ့ၢ်ဧါဒုးကမ့ၢ်လံ, ပှၤတလိၣ်န့ၣ်လီၤ တိဖျဲးက့ၤနၤ. အၢ ဒီးကမ့ၢ်ကြီသၢ မိၢ်တဲဝဲ, ပဝဲဒုး တၢ်ဘူၣ်တၢ်ဝံၤမ့ၢ်တအိၣ်ဘၣ်ဒုး လၢပီၣ်လဲၣ်ကံၢ်ကီၢ်ပူၤဒုးသံလံ, တဲဘျီညါခဲန့ၣ်တၢ် ဖုကၠါမ့ၢ်ဖံကၠါမ့ၢ်ဧၢ, တဲဝဲတၢ်ဘျုးတၢ်ဖှိၣ်ဒိၣ်မး လၢနတိဖျဲးန့ၢ်ယဖိခွါ, တုၤကန့ၢ်ဆူညါဒုး ပကသ့ဘူၣ်ထီၣ်ကသ့ဘါထီၣ်နၤလီၤ ဖုကၠါမ့ၢ်ဧၢ ဖံကၠါမ့ၢ်ဧၢ, တဲဝဲဒၣ်. ပှၤတုၤမ့ၢ်လၢ ပှၤသ့ၣ်ညါလီၤက့ၤအသးဘျီဒီး အမိၢ်တဲအီၤ နကလဲၤမုၢ်မုၢ်နီၢ် နကလဲၤဒံးတဘျီဘျီဒံးဧါ, ဘၣ်ဃးလၢတၢ်လီၢ်လၢပီၣ်လဲၣ်ပူၤန့ၣ်, အါ မိၢ်ဧၢ, ယကလဲၤဒီးယတလဲၤနီတဘျီလၢၤဘၣ်, တဲဝဲဒၣ်. ဘၣ်ဃးဒီးလၢယလဲၤတဘျီန့ၣ် ယဖီကမၣ်ဘၣ်ဝဲဒၣ်ပှၤခံန့ၣ်, တဲဝဲဒၣ် ယပျံၤတီၢ်တၢ်တုၤလၢခါအံၤလီၤ. အမိၢ်တဲအီၤ နပျံၤတီၢ်တၢ်န့ၣ်ဂ့ၤလံ, လိၣ်လၢနတၢ်ဘူၣ်တၢ်ကါမ့ၢ်တအိၣ်ဘၣ် နလိၣ်ပျံၤတီၢ်တၢ်ဘၣ် နကသံလၢပီၣ်လဲၣ်ပူၤ နကကဲဒ့ၣ်ဆၣ် နကကဲညၣ်ဆၣ်လီၤ. တဘျီညါခဲန့ၣ် တလိၣ်ဃ့တလိၣ်ဟးလၢၤဘၣ်, အမိၢ်တဲအီၤ. အပၢ်တဲအီၤ မ့ၢ်လံဖိခွါဧၢ, မ့ၢ်လံမ့ၢ်လံ တလိၣ်လဲၤလိၣ်က့ၤလၢၤဘၣ်. အအံၤပၢ်ကမၤလိနၤတမံၤ, ပှၤဘၣ်ဃးလၢခးချံၣ်ဒီးဝဲန့ၣ်ဝဲန့ၣ်, အပၢ်မၤလိအီၤန့ၣ် တဲဝဲဒၣ် ပှၤခးချံၣ်ဒီး ဒိးထီၣ်သ့ၣ်ဃီဃီန့ၣ် ပျၢ်န့ၣ်ခံဘ့ၣ်န့ၣ်, ပ ပဲလီၤတၢ်ပနီၣ်န့ၣ် ခံဆူတဂၤန့ၣ် ခးတဂၤန့ၣ်ဃီန့ၣ်, ပျၢ်န့ၣ် လဲၤခံဘ့ၣ်န့ၣ် တတြဲ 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 တတြဲန့ၣ် ဘၣ်ညီကိးဆူဒဲးနီၤ, ပျၢ်ခံဘ့ၣ်န့ၣ် ဘၣ်ဝဲခံဆူနီၤ, ဘၣ်ဃးဒီးတၢ်ခးဒီးနၤဒီးထံဆးလံ ဖိခွါ, မၤအါထီၣ်တဘ့ၣ်ဒီး ပျၢ်ခဲန့ၣ် အပဲန့ၣ်လဲၤ, အပဲဝဲလဲၤ sorry, အပၢ်န့ၣ် လဲၤပဲလီၤဝဲတၢ်ပနီၣ်န့ၣ် သၢဆူနီၤ, သၢဆူန့ၣ် လၢဆီခီၣ်န့ၣ် တဲဝဲဒၣ် ပဲလီၤလၢဆီခီၣ်န့ၣ်, ကဲ ဖိခွါ, နခးဒီးကွၢ်ထံၣ် ပျၢ်သၢဘ့ၣ်တဝီညါခဲ, ပှၢ် မၤခဲန့ၣ် ဖိခွါဒီးဒိးထီၣ်ပျၢ်သၢဘ့ၣ်က့လီၤနီၤ, ဒိးထီၣ်ဝဲဒၣ်ပျၢ်သၢဘ့ၣ်ဘျီဒုးတၢ်, ဖိခွါပညူၣ်ခီန့ၣ် ပညူၣ်ခီန့ၣ် တၢၢ်လၢန့ၣ်, ပှၢ်ပျၢ်န့ၣ် လဲၤဃီၤကရံၣ် ကရံၣ် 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 သၢဆူဒီးသၢဘ့ၣ်န့ၣ် ကၠီနီၤခဲဒၢနီၤ, ဖိခွါနၤဒုး ပှၢ် ဖးကၢ်နၤလံမ့ၢ်ဘၣ်တဲဒုး ကဲ, တကၢ်ကၢ်နၤလံဒုး ဘၣ်ခးဒံးဘၣ်တဲ, ဘျီညါခဲန့ၣ်တၢ်, အပၢ်န့ၣ်မၤအါထီၣ်န့ၢ်ဒီးတဆူ, လွံၢ်ဆူနီၤ, လွံၢ်ဆူဒီးပၢ်မၤအါန့ၢ်အပျၢ်ဒီးတဘ့ၣ်ဒီးလွံၢ်ဘ့ၣ်က့လီၤနီၤ, ပမ့ၢ်တဲလၢဖုၣ်န့ၣ်နီၤ ခးဝဲဒၣ်လွံၢ်ဘ့ၣ် လွံၢ်ဘ့ၣ် ယဲၢ်ဘ့ၣ် ယဲၢ်ဘ့ၣ် ဃုဘ့ၣ် ဃုဘ့ၣ် နွံဘ့ၣ်န့ၣ်နီၤ ပၢ်ဒုးခးတုၤလၢနွံဘ့ၣ်နီၤ နွံဘ့ၣ်ဒီးတၢ်ပဲာ်နီၣ်နွံဆူန့ၣ် တဲဝဲဒၣ်ဖိခွါခးတခီခီန့ၣ်, နွံဆူဒီးနွံဘ့ၣ်န့ၣ် နီၢ်ခၢၣ်ဒီး ကိးပဆူကိးဘ့ၣ်လီၤနီၤ. ဖိခွါဧၢ, တဲဝဲဒၣ်ဘၣ်ဃးလၢတၢ်မၤလိဝဲအံၤဒုး, ပၢ်ဝဲဒုး ပၢ်မၤလိနၤလၢ ဘၣ်ဃးလၢတၢ်ခးဒုး သ့ဒၣ်တၢ်မီၢ်အံၤလီၤ. လၢအဂီၤဂၤဒုး ပၢ်ဒုးပျးနၤဒုး ပၢ်မၤလိနၤဒုးတသ့လၢၤဘၣ်. တနၢ်မ့ၢ်က့ၤဒုး နမ့ၢ်မိၣ်သးန့ၣ်လၢ နသ့အါထီၣ်န့ၣ် နလဲၤဃုအါထီၣ်သ့, ပၢ်တဲ. ဘၣ်ဃးဒီးလၢပီၣ်လဲၣ်ပူၤတလိၣ်လဲၤလၢၤဘၣ်မး, ပၢ်တဲနကလဲၤလၢ ဒ်သိးဒီး လၢဟီၣ်ခိၣ်ဘ့ၣ်ချၢ လၢ ဖုအံၤသ့ၣ်မတၤအိၣ်သ့ၣ်န့ၣ် လဲၤဃုသ့, ဘၣ်ဃးလၢ လံာ်ဖိလဲၢ်ဖိဒီးတၢ်ခးဒုးသ့, တၢ်မ့ၢ်သးတမံၤ ဒီးလၢတၢ်အူတၢ်ပီဒုး ပၢ်ဒုးကဒုးနဲၣ်နၤဒုး ပၢ်ဒုးနဲၣ်နၤဒုးတသ့ဘၣ်. သ့နာ်က့န့ၣ် ပၢ်သ့တအါဘၣ်, နမ့ၢ်အဲၣ်ဒိးသ့အါထီၣ်န့ၣ်လၢ ဖုအံၤသ့ၣ်အိၣ်, ဖုအံၤသ့ၣ်ဒုး အိၣ်ယံၤအအိၣ်ဘှီးဒုး ပၢ်တဲအိၣ်စၢၤနၤဒုးတသ့ဘၣ်, တၢ်လၢဖုအံၤသ့ၣ်န့ၣ် အိၣ်ဒၣ်တၢ်လၢပှၢ်ပူၤလီၤ. နမ့ၢ်အဲၣ်ဒိးဃုတၢ်ကူၣ်ဘၣ်ကူၣ်သ့ဒီး နကဘၣ်လဲၤလၢပှၢ်ပူၤ, ပၢ်တဲ. အဲၣ်ဒိးဒုးအဲၣ်ဒိးသ့ဝဲသၢ, ပၢ်တဲဝဲဒၣ်, တၢ်လၢပကဲထီၣ်ဝဲဒၣ်ကၠီၤလိာ်ဖိခွါကၠီၤပၤဖိခွါအံၤ, တခီတဘျီန့ၣ် အိၣ်ဝဲဒၣ်ဒီးပဒုၣ်ပဒါ, တခီတဘျီန့ၣ် အိၣ်ဝဲဒၣ်ဒီးပယၤသူယၤပဲာ်, တခီတဘျီန့ၣ် ကအိၣ်ဝဲဒၣ်ဒီးတၢ်ဆှုၣ်မဲာ်ကဲနါ, ဒ်သိးဒီးပမ့ၢ်သ့ဘၣ်ဖုးတၢ်ဒုးတၢ်ယၤ, ဒုးပကကြီဆၢဝဲဒၣ်ပဒူပသဝီပခူပဝ့ၢ်. အပၢ်တဲဝဲဂ့ၤလံ, ဖိခွါဧၢ, ဘၣ်ဃးဒီးလၢနတၢ်ပညိၣ်တခါ နကခါထီၣ်ခီၣ် နကလဲၤဆူညါဒ်သိးနကသ့တၢ်ကူၣ်ဘၣ်ကူၣ်သ့ နကသ့တၢ်အူတၢ်ပီ, ဒ်သိးဒီးနကမၤနၢၤဒုၣ်ဒါကန့ၢ်အဂီၢ်န့ၣ်, ဖိခွါနမ့ၢ်လဲၤခီဒုး နလဲၤသ့, ပၢ်တဲ. ပၢ်ဧၢ, တဲဝဲဒၣ်လိၣ်လိၣ်ယကလဲၤဒုး, တနၢ်မ့ၢ်က့ၤဒုး ယကအိၣ်ဘှံးဒီးတတီဖိဒီး တဲဝဲဒၣ်, တခါအံၤတၢ်ဆၢကတီၢ်ဖဲခါဒုး ဘၣ်ဖဲယဒိၣ်ထီၣ်, တနၢ်မ့ၢ်က့ၤဒုး ယဒိၣ်တတၢၢ်ဒံးဘၣ်. မ့ၢ်တုၤလၢ ယနံၣ် 20 လၢ 12 နံၣ်, 19 နံၣ် နံၣ် 20 ဖဲန့ၣ်ဒုး ယကလဲၤလီၤ. ခါဒုး မ့ၢ်ဘၣ်ဃးဒီးလၢ တၢ်လဲၤတၢ်က့ၤသ့ၣ်တဖၣ်ဒုး ယအိၣ်ပှဲၤထီၣ်ပာ်စၢၤယဂံၢ်ယဘါ ယကအိၣ်ပာ်စၢၤဒီးယမိၢ်ယပၢ်ဒံး, တဲဝဲဒၣ်မိၢ်ဒီးပၢ်န့ၣ်လီၤ. အမိၢ်ဒီးပၢ်တဲအီၤ က့ၤလံ, ဖိခွါတၢ်ပညိၣ်မ့ၢ်ယါန့ၣ်န့ၣ်, နာ်က့လဲၤလၢခံလၢခံချၢလီၤ. ဘၣ်ဃးဒီးလၢ ကၠီထိၣ်ကံၣ်, ကၠီထိၣ်ခွါဒီး ကၠီထိၣ်ကံၣ်အဖိခွါ ကၠီထိၣ်လါနီၤ. ပှၤတုၤမ့ၢ်လၢ အဝဲကလဲၤမၤဝဲဒၣ်တၢ်ကူၣ်ဘၣ်ကူၣ်သ့တၢ်အူတၢ်ပီန့ၣ် တဲဝဲဒၣ်, အပၢ်တဲအီၤလဲၤကၢ်ခီ, ဖိခွါလၢနတၢ်လိၣ်ဘၣ်န့ၣ် တၢ်ဆၢကတီၢ်ဒံးအိၣ်ဒံး တစဲးခံဒံးဘၣ်, လဲၤကၢ်ခီ. ဘျီန့ၣ် အဝဲဆှဲထီၣ်ခီၣ်ဒီးလဲၤဝဲဒၣ်န့ၣ်နီၤ. အဝဲလဲၤ လဲၤ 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 လဲၤတၢ် အခီလီၤဂ့ၢ်သူကျါ ဂ့ၢ်ဂီၤကျါ ပှၢ်မုၢ်ပူၤသီထိန့ၣ်နီၤ. ပှၤဝဲတထံၣ်ဝဲအံၤသ့ၣ်နီတပၤဘၣ် ဝဲခီ ခီ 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 ကပၤဝဲပှၢ်ဖးဒိၣ်တဘ့ၣ်န့ၣ်နီၤ. တုၤမ့ၢ်လၢကပာ်ဝဲပှၢ်ဖးဒိၣ်တဘ့ၣ်ဘျီန့ၣ် တၢ်ဖျိထီၣ်ဝဲလၢ ပှၢ်အဝါတပၤန့ၣ်တဲဝဲဒၣ်, သုမ့ၢ်ဖျိထီၣ်လၢပှၢ်အဝါတပၤလီၤဒုးသး, အဝဲထံၣ်ဝဲဒၣ်လၢ ပှၤသဝီတဖျၢၣ်နီၤ, ပှၤသဝီတဖျၢၣ်ဒီးမ့ၢ်ကမၤယမနုၤလဲၣ်, သီၣ်မးတထြုး သီၣ်မးတထိန့ၣ် သီၣ်မးဒီးစီတၢၢ်ဒီးစီဘီန့ၣ်သး, ပှၤကညီညါသီၣ်ကလၢာ်ကလီလီၤနီၤ, သး, အဝဲန့ၣ်လဲၤ ကလဲၤနုာ်ကွၢ်ဒီးလဲၤနုာ်ကွၢ်တဘူၣ်ဒံးက့ဘၣ်နီၤ, သး, အဝဲဟးဆှၣ်တရံးဒၣ်ဝါ, ဝါဝါန့ၣ် ဝဲလဲၤလၢသဝီဃၢၤန့ၣ် ဝဲထံၣ်လၢ ဖံတိၢ်နိဒၢးတဖျၢၣ်နီၤ. ဝဲထံၣ်လၢဖံတိၢ်နိဒၢးတဖျၢၣ်လီၤဒုးသး, တဲဝဲဒၣ်ဖံဧၢ, မ့ၢ်ပှၤမၤယမတၤဒုလဲၣ်, တဲဝဲဒၣ်လၢသဝီပူၤန့ၣ် လၢဝ့ၢ်ပူၤန့ၣ် တမၤမနုၤလဲၣ်နၤ, သီၣ်တထုးသီၣ်တထိမး သီၣ်မးဒီးစီတၢၢ်ဒီးစီဘီမး သီၣ်တဘၢဘၢန့ၣ်န့ၣ်, ဖံတိၢ်နိတဲအီၤတဒံးဘၣ်ဂၤဘၣ်, တၢ်လံၤဧၢ တၢ်တနံၤညါခဲအံၤန့ၣ် စးထီၣ်မ့ၢ်တၢ်တနွံအတီၢ်ပူၤန့ၣ် တဲဝဲဒၣ်စီၤပၤန့ၣ် ဃုပြၢဝဲဒၣ် တဲဝဲဒၣ်, ပှၤကညီလၢခးချံခးပျၢ်မ့ၢ်ဘၣ်ဂၤန့ၣ် အကဒုးခးဝဲဒၣ်ဒီးအဖိမုၣ်, တဲဝဲဒၣ် အကဒုးခးဝဲဒၣ်ဒီးအဖိမုၣ် ဘၣ်ဃးလၢပှၤခးချံခးပျၢ်မ့ၢ်ဘၣ်န့ၣ်, တဲဝဲ, တဲဝဲဒၣ်ဖံကၢ်ပှၤမး ပလဲၤခးကန့ၢ်ယၤ, အဖံတဲအီၤတန့ၢ်လီၤဒ်လဲၣ် ပှၤလဲၤခးန့ၢ် ကိးဂၤဒီးလိၣ်လၢပှၤလဲၤမုၢ်ပှၤခးမုၢ်ဂီၢ်ဒီး, ပမ့ၢ်ဘၣ်တဲဒီးလၢ အပၢ်န့ၣ်နီၤ အပၢ်န့ၣ်စးထီၣ်မ့ၢ်လၢ အဖိခွါစံၣ်လီၤန့ၣ်, လၢလီၢ်ခံလီၤန့ၣ် အပၢ်န့ၣ်သံက့လီၤနီၤ အပၢ်ကၠီထိၣ်ကံၣ်န့ၣ်နီၤ အပၢ်ကၠီထိၣ်ကံၣ်သံလီၤဒုး အိၣ်တီၢ်ဝဲဒၣ်အမိၢ်န့ၣ်, အိၣ်တီၢ်အမိၢ်လီၤဒုးသး, အမိၢ်န့ၣ် အိၣ်လၢလီၢ်ခံသး ဆၢမုၢ်လၢ်လၢအဖိခွါန့ၣ် လဲၤဆူညါဒုးကသ့ တၢ်ဖံးလိကသ့တၢ်မၤလိက့ၤ, အဝဲဆၢမုၢ်လၢ်ဝဲဒၣ်ကန့ၣ်နီၤ ဘျီညါခဲန့ၣ် တုၤမ့ၢ်လၢအပၢ်သံလီၤဒီး အပၢ်န့ၣ်မၤပိာ်အမိၢ်မၤဘူၣ်ထီၣ်ဝဲဒၣ်န့ၣ်, အမိၢ်မၤဘူၣ်ထီၣ်ဘျီဒုးသး, ဖံးဝဲဒီးသီဘုၣ်ဒီးသီခါဒီး ဖဲရဲၣ်န့ၢ်ဝဲဒၣ်အထံအနိဝံၤ မိၢ်မိၢ်နီၢ်နီၢ်န့ၣ်နီၤ, ဝံၤဘျီဒုး မ့ၢ်ဘၣ်တဲဒီးလၢ အဖိခွါကၠီထိၣ်လါန့ၣ် တဲဝဲဒၣ် ဘျီန့ၣ် ပှၤခးပြၢတၢ်လံ, နီၢ်ပှၤစးထီၣ်ခးပြၢတၢ်လံ, တဘျီဒုးကၠီထိၣ်လါန့ၣ် တၢ်လဲၤလၢပှၤသီယဲ ဒီးချံတဘ့ၣ်, ပှၢ်ဒီးတၢ်ဆံးသးဒီးစီၤပၤဖိခွါနီၤ, တၢ်စီၤပၤဖိခွါတဆံးသးဒီးစီၤပၤဖိခွါ တဘျီန့ၣ်တၢ် ပှၤတဲဟဲဒီးလၢန့ၣ်တဂၤလံနၤ, မ့ၢ်အမံၤသၣ်ယကလဲၣ်နၤ, ပှၢ်လိၤလိၤလၢကလဲၤခးချံကခးပျၢ်ဒီး ကဘၣ်ကွဲးလီၤမံၤကွဲးလီၤသၣ်မိၢ်မိၢ်နီၢ်နီၢ်နီၤနၤ ဘျီန့ၣ်တၢ် ပှၤကိးဂီၤမိၢ်ကံမါယၤန့ၣ် ကိးဂီၤဘျီန့ၣ်တၢ် ဖိဒိၣ်ခွါတဂၤန့ၣ် ဟဲဂီၤလၢထံၣ်ယဲ ပှၤတဲ နကအဲၣ်ဒိးခးတၢ်ယၤ, ဒီးပဟဲဘၣ်အတီၤလံဒီး ပဆိကမိၣ်လၢပကခးယမး တဲဝဲဒၣ်, တနာ်မ့ၢ်က့ၤဒီးသးဝဲဒၣ်ဒီးသးတခးလၢညါဘၣ်, တဲဝဲသးကအဲၣ်ဒိးခးလၢပှၤလီၢ်ခံလီၤ, ဘၣ်ဂ့ၤတဘၣ်ဂ့ၤဒီးသးခးပှၤလီၢ်ခံ ပှၤခးမ့ၢ်ဘၣ်ဒီးဘၣ်ဝဲန့ၣ် တဲဝဲ တဘျီန့ၣ် ပှၤဘၣ်ဃးဒီးလၢ စီၤပၤဖိခွါလၢအဂၤလၢပှၤကညီဒုဒီဒူၣ်ဒီထၢနီၤ, ပှၤအိၣ်တီၢ်က့ၤတနံၤတၢ်တနံၤန့ၣ်က့လီၤနီၤ, ပှၤတၢ်တနွံတီၢ်ပူၤန့ၣ် ပှၤခးချံခးပျၢ်န့ၣ် တဲဝဲဒၣ်အိၣ်တီၢ်က့ၤတနံၤတၢ်တနံၤန့ၣ်က့လီၤနီၤ ပှၤခးဒီးလံ, စးထီၣ်နၣ်ရံၣ်ဘၣ်လီၤဒီးပှၤခး, ခး, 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 ပှၤလၢပျီနၤ ဘၣ်ဒုးဘၣ်နၤ, ဘၣ်နာ်က့ၤတၢ်အပဲလီၤတၢ်ပူၤန့ၣ်, အပဲလီၤတၢ်ပနီၣ်န့ၣ် နွံဆူ, သၢဆူ, လွံၢ်ဆူ, ခံဆူ, သၢဆူ, တဆူအိၣ်နီၤ, ခးတဆူမ့ၢ်ဘၣ် ဘၣ်ခးဒီးခံဆူနီၤ, ခးခံဆူပျၢ်ခံဘ့ၣ်, ပှၤကညီလၢကဂ့ၢ်လိာ်မၤလိဝဲခီဒုးလၢပျၢ်ခံဘ့ၣ်သၢဘ့ၣ်ခီဒုးတအိၣ်နီတဂၤယဘၣ်နီၤ ပှၤခးခးလၢာ်လံ, အတဲကဲ, ဖိဒိၣ်ခွါ နတဲနမံၤလၢကၠီထိၣ်လါတမ့ၢ်ဧါ, ကၠီထိၣ်လါ, သးဝဲဒၣ်အံၤ တဲဝဲဒၣ်, ကဲ, အိၣ်တီၢ်က့ၤ ဖိဒိၣ်ခွါကၠီထိၣ်လါတဂၤလီၤ, တဲဝဲမ့ၢ်ဘၣ်ဒုး, အဝဲဒုး စီၤပၤကဖျီက့ၤဝဲဒၣ်ဒီးအဖိမုၣ်, တဲဝဲဒၣ် မ့ၢ်တဘၣ်ဘၣ်ဒုး ပှၤစီၤပၤဖိမုၣ်ဒုးတန့ၢ်ဘၣ်အဝၤဘၣ်, တဲဝဲဒၣ်တၢ်တနွံတီၢ်ပူၤန့ၣ်, ပှၤခးဝဲတဘၣ်နီတဂၤဘၣ်, ကဲ, တဲဝဲဒၣ်တဘျီညါခဲဒုးကစးထီၣ်လီၤ, အိၣ်တီၢ်က့ၤကၠီထိၣ်လါတဂၤလီၤ, ပှၤတမူသ့ၣ်တကိးသ့ၣ်ဧၢ, ကွၢ်ပၠးထံ, တဲဝဲဒၣ် ဘျီညါခဲန့ၣ်တၢ် ဘၣ်ခးဘၣ်ဖဲလဲၣ်ဖါတံၢ် တဲဝဲနဲၣ်လီၤပၠးပှၤဒီး, ဖါတံၢ် စီၤပၤတဲအီၤခးဆိတၢ်တဆူန့ၣ်, နခးမ့ၢ်ဘၣ်န့ၣ် ခးဒီးတၢ်ပဲနီၣ်န့ၣ်အိၣ်ခံဆူ, ခ ခးခံဆူဝံၤဘျီန့ၣ် သးပဲနီၣ်အိၣ်ဒီးသၢဆူ, ပှၤဒီးခးဘၣ်ကဘၣ်တၢ်န့ၣ် ခံဆူသၢဆူဒုးဖါတံၢ်ဧၢ, အါ ဘၣ်တဘၣ်ဒုးတသ့ၣ်ညါဘၣ်, တဲဝဲနဘၣ်ခး, နဟဲတုၤလီၤဒုးနဘၣ်ခးလီၤ. တဘျီဒုးတၢ် ပှၤနဲၣ်လီၤဝဲတၢ်ခံဆူန့ၣ်တၢ် ဘၣ်ဃးလၢကၠီထိၣ်လါန့ၣ် ဝဲသူထီၣ်ဝဲဒၣ်ချံၣ်န့ၣ် ဒိးထီၣ်ပျၢ်ခံဘ့ၣ်န့ၣ်နီၤ. တုၤမ့ၢ်လၢဒိးထီၣ်ပျၢ်ခံဘ့ၣ်လီၤဒုးတၢ် အဝဲခးဝဲဒၣ်န့ၣ် တၢ် လဲၤလၢကရံၣ်ကရံၣ်ကရံၣ် ကၠီ ခံဆူဒဲးနီၤ. ပှၢ်ဘျီ ပှၤဒဲစုဟီကလၢ်ပှၢ် ကၠီထိၣ်လါ ကၠီထိၣ်လါဝဲတဲ, ကၠီထိၣ်လါဒုးခးဘၣ်ညီခံဆူဒဲးနၤ, ပှၢ်အိၣ်တၢ်ဒ်တဆူဒံး, ပှၤတဲဝဲတၢ်သၢဆူဒံး, နာ်က့ဒုး တၢ်ပဲနီၣ်န့ၣ်အိၣ်ဝဲဒၣ်နွံဆူဝဲတဲဝဲဒၣ်. မ့မ့ၢ်နွံဆူန့ၣ်နွံဆူယါ, ဘျီညါခါန့ၣ် စီၤပၤတဲအီၤ ပှၢ် ဖိဒိၣ်ခွါနၤဒုး ဘၣ်ဃးလၢပှၤခးချံၣ်ဒုး သးထံၣ်ဝဲဒီး တကးဂၤလံဘၣ် တကးနၤနီတဂၤဘၣ်, ကဲခးဒီးလၢန့ၣ်တလိၣ်ဒီး အိၣ်ဝဲဒၣ်သၢဆူတဲဝဲဒၣ်. ပှၢ်ဒီးခးဘၣ်ကဘၣ် ဖါတံၢ်ဒၣ်အဆူအါလံတဲဝဲ. ပှၢ်ဘၣ်တဘၣ်ဒုးတသ့ၣ်ညါဘၣ်, စီၤပၤတဲအီၤ. တဘျီညါခဲန့ၣ်တၢ် စီၤပၤတဲအီၤ ကဲခးဃီ ဖိဒိၣ်ခွါ. ဘျီညါခဲန့ၣ် ကၠီထိၣ်လါန့ၣ် ဒိးထီၣ်ဝဲပျၢ်န့ၣ်သၢဘ့ၣ်န့ၣ်နီၤ. သၢဘ့ၣ်ဘျီဒုးတၢ် အဝဲညိၣ်ဃီၤဝဲဒၣ်လိၤလံအလိၤလံ, အဝဲခွဲးဝဲတၢ် ကလၢ်ဘျီန့ၣ်, ပျၢ်န့ၣ်လဲၤညီကရံၣ် ကရံၣ်ကရံၣ်ကရံၣ်သၢဘ့ၣ်န့ၣ် ကၠီညီတၢ်ပဲနီၣ်သၢဆူန့ၣ် ကိးဆူဒဲးနီၤ. ပှၢ်တဘျီန့ၣ်ဒုး ပှၤဒဲစုဒီးလံနီၤ, ဘၣ်ဃးဒီးကၠီထိၣ်လါဒုး ခးဝဲဘၣ်ဒီးလံနီၤ ဝဲတဲ. ပှၢ် ပမ့ၢ်ဘၣ်တဲဒီးလၢအဖုၣ်န့ၣ်နီၤ, တၢ်ခံဆူတၢ်သၢဆူဒီးခးဘၣ်လၢာ်လံ, လွံၢ်ဆူအီၤတဘၣ်လၢာ်လံ, ယဲၢ်ဆူအီၤတဘၣ်လၢာ်လံ, ဃုဆူအီၤတဘၣ်လၢာ်လံ, ပှၢ်တဲအိၣ်တီၢ်က့ၤတၢ်နွံဆူတဆူလီၤ. ခးဝဲမ့ၢ်ဘၣ်ဒီး ကန့ၢ်ဘၣ်စီၤပၤဖိမုၣ် ကဲ တဘျီညါခဲန့ၣ်တၢ် ပှၤတဲ စီၤပၤတဲ ဖိဒိၣ်ခွါဧၢ, ခးမ့ၢ်ကနၤ အိၣ်တီၢ်က့ၤတဝီ တၢ်တဝီအံၤလီၤ. ပှၢ်သ့ၣ်ညါဘၣ် ဖါတံၢ်ဂၤတဲ တၢ်န့ၣ်တၢ်အဆူအါအါလီၤဒီး ပခးတဘၣ်က့ဘၣ်ဒီး, အါ ကၠူၣ်မ့ၢ်မူနီၤ ဖိဒိၣ်ခွါဧၢ တဲဝဲဒၣ်. သ့ၣ်ညါဘၣ်ဖါတံၢ်တဲ ဘၣ်က့ၤတဘၣ်က့ၤဒီး သးကခးမုၢ်ကၠူၣ်ဒုးသးဝဲဒၣ်ဒီး ကဘၣ်အိၣ်ကၢန့ၣ်ဧါ, ဖိဒိၣ်ခွါ ဘၣ်အိၣ်ကၢန့ၣ် တဲဝဲဒၣ်. ပှၢ်ဘျီညါခဲန့ၣ် စီၤပၤနဲၣ်လီၤ တၢ်နွံဆူန့ၣ် ဖိဒိၣ်ခွါခးဃီ. ဘျီညါခဲန့ၣ် ကၠီထိၣ်လါန့ၣ် သူၣ်ထီၣ်ဝဲဒၣ်ချံၣ်န့ၣ် ရီကလါ ဒိးထီၣ်ဝဲပျၢ်န့ၣ်နွံဘ့ၣ်န့ၣ်နီၤ. ဒိးထီၣ်ပျၢ်နွံဘ့ၣ်န့ၣ် ဝံၤလံဧါ, ဝံၤလံန့ၣ် ကၠီထိၣ်လါန့ၣ် ခွဲးထီၣ်ဝဲကျၢၤကလါနီၤ ပျၢ်န့ၣ်လဲၤနွံဘ့ၣ်န့ၣ်တဲဝဲဒၣ်, လဲၤဒဲလီၤဝဲသးလၢကျဲန့ၣ် ကျီကျါ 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 ကရံၣ်ဒ်သိးနမီကဲသၣ်န့ၣ် ပျၢ်နွံဘ့ၣ်န့ၣ်နီၤ. လဲၤကရံၣ်ဝဲဒ်သိးဒီး မီကဲသၣ်န့ၣ် နွံဘ့ၣ်န့ၣ် လဲၤဒဲသးကျီကျါ ကျီကျါဒီး ဘူးဒီးတၢ်ပဲာ်နီၣ်တဂီၤန့ၣ်, တၢ်သညီဆီဆးဆီဆးဆီဆးန့ၣ် ဘၣ်ညီကိးဆူဒဲးနီၤ. ပှၢ်ဘျီညါခဲန့ၣ် ပှၤဒဲဝဲစုပြၢ်လၢနီၤ. တုၤမ့ၢ်လၢပှၤဒဲစုလီၤဒီး ပှၤတဲကၠီထိၣ်လါ, ကၠီထိၣ်လါဘၣ်ဃးလၢ ကၠီထိၣ်လါဒုးန့ၢ်ဘၣ်ဒီးကစီၤပၤဖိမုၣ်လံ. ကစီၤပၤဖိမုၣ်နီၢ်ဖီမကၠီၤဖီန့ၣ် တဲဝဲနီၢ်ဖီမကၠီၤဖီနီၤ. နီၢ်ဖီမကၠီၤ, နီၢ်ဖီမကၠီၤဒီး စီၤပၤဖိမုၣ်နီၢ်ဖီမကၠီၤဒီး ကၠီထိၣ်လါဒုးန့ၢ်ဘၣ်လံ. ပှၤစီၤပၤဖိမုၣ်နီၢ်ဖီမကၠီၤန့ၣ် တဲဝဲဒၣ်, မ့ၢ်ဘၣ်ဃးဒီးလၢအခိၣ်ဘိၣ်လိၤန့ၣ် ဝဲဆှီၤဝဲဒၣ်ဖီန့ၣ်သၢဒ့မးမးလီၤနီၤ. ဝဲဆှီၤဝဲဒၣ်ဖီန့ၣ်ဒ်သိးဒီး ကိးဝဲဒၣ်ပကၠီၤဖီန့ၣ်နီၤ, ဖီပကၠီၤ ပကၠီၤဖီနီၤ. အဝဲဆှီၤဝဲဒၣ်သၢဒ့န့ၣ်တၢ် ပှၤကိးဝဲဒၣ်လၢနီၢ်ပကၠီၤဖီန့ၣ်နီၤ. ပှၤတဲမ့ၢ်ဘၣ်ဃးဒီးလၢ ခွါထိၣ်လါဒုးန့ၢ်ဘၣ်နီၢ်ဖီပကၠီၤဖီလံ. ဘျီညါခဲန့ၣ်တၢ် စီၤပၤဒုးသူၣ်ခုသးခုလံနီၤ. စီၤပၤသူၣ်ခုသးခုဘျီဒုးတၢ် စီၤပၤတဲ ဘၣ်ဃးဒီးလၢ မုၢ်ဆါတနံၤညါခဲအံၤဒုး အဝဲအံၤဒုး ဖိသ့ၣ်လံၤသ့ၣ်ဧၢ, တလိၣ်ဘၣ်က့ၤနီတဂၤဘၣ်. အံၤ ဘၣ်ဃးလၢသးဖိမုၣ်နီၢ်ပကၠီၤဖီဒုး အမံၤအဖၠါဒုးတုၤဝဲဒၣ်လံ, တၢ်ကဖျီလီၤညီတၢ်ဖျီဖဲအံၤလီၤ. တဘၣ်က့ၤနီတဂၤဘၣ် တဲဝဲ. သုကဘၣ်အီၣ်လိာ်တၢ်တ့တၢ်ဖျီဖဲအံၤ တဲဝဲ. ပှၤတဘျီန့ၣ် စီၤပၤတၢ်ကလုၢ်လီၤယၤန့ၣ်ဘျီဒုး ပှၤတက့ၤနီတဂၤလၢၤဘၣ်နီၤ. တုၤမ့ၢ်လၢပှၤတက့ၤနီတဂၤလၢၤဘၣ်ဘျီဒုးတၢ် ပှၤတီၢ်သံလီၤဝဲထီၣ် တီၢ်သံလီၤဝဲဆီန့ၣ် ပှၤတီၢ်သံလီၤထီၣ် တီၢ်သံလီၤဆီလီၤဒုးတၢ် စီၤပၤန့ၣ် ပှၤကံၢ်ဝဲဒၣ်အဖိမုၣ်စုန့ၣ်နီၤ. သီထံလီၤဆီ သီထံလီၤဆီဘျီဒုးတၢ် ပှၤတဲအီၤ ပှၤဖီန့ၣ် တဲဝဲအီၣ်မူးအီၣ်ပှဲၤလံနီၤ. အီၣ်မူးအီၣ်ပှဲၤန့ၣ် တဲဝဲနွံနံၤနွံသီဒီးလံနီၤ, နွံနံၤနွံနၤန့ၣ် ဘၣ်ဃးလၢအဝဲမၤဘူၣ်ဝဲဒၣ်ပှၤခးပျၢ်န့ၣ် နွံသီနီၤ, နွံနံၤနွံနၤ ဒီးလၢအဝဲက့ၤန့ၣ်ဒီးအဖိမုၣ်စုန့ၣ် နွံနံၤဒီးနွံနၤဒီးလီၤနီၤ. ပှၤဘျီညါခဲန့ၣ်တၢ် တၢ်နွံနံၤနွံနၤဒုးပှဲၤထီၣ်ထီၣ်ဘးလံနီၤ. ပှဲၤထီၣ်ထီၣ်ဘးဘျီဒုးတၢ် ဖိသ့ၣ်လံၤသ့ၣ်ဧၢ, တဘျီညါခဲန့ၣ်ဘၣ်ဃးဒီးလၢ သးက့ၤသးဖိမုၣ်စုဒုးဝံၤလံ, သုမ့ၢ်အဲၣ်ဒိးက့ၤဒုးသုက့ၤသ့လီၤ တဲဝဲ. ဘျီညါခဲန့ၣ်ပှၤက့ၤဝဲဒၣ်ကျီကျါကျီကျါလၢနီၤ. တုၤမ့ၢ်လၢပှၤက့ၤဝဲဒၣ်ကျီကျါ ကျီကျါလၢဘျီဒုး တၢ်အိၣ်က့ၤဝဲဒၣ်ကၠီထိၣ်လါဒီးအမံၤပှၢ်ဒီးအမါန့ၣ်နီၤ. ပှၤအိၣ်ဒီးဝဲဒၣ်န့ၣ်တယံာ်တမီၢ်လဲၣ်, ဘၣ်ဒီးကအိၣ်ဒီးလၢတနွံဒီးက့လီၤနီၤ. ပှၤတဲဝဲတမ့ၢ်ဘၣ် ပၢ်ကစၢ်စီၤပၤဧၢ, တဲဝဲဒၣ် ဘၣ်ဃးဒီးလၢသးဟဲန့ၢ်ဘၣ် နနဖိမုၣ်ဒုး န့ၢ်လၢတနွံတနွံဘျဲၣ်လံ. အအံၤဒုးသးကဘၣ်က့ၤဒီးလၢသးတၢ်လီၢ်သးတၢ်ကျဲလီၤ. လၢသးလီၢ်ခံဂီၤဒုးအိၣ်ဝဲဒၣ်ဒီးသးမိၢ်သးပၢ်ဒံး, တဲဝဲဒၣ်သးဝဲဒၣ်နက့ၤဒီးသးကဲဝဲဒၣ် စီၤပၤဖိခွါက့လီၤ. အၢ နဖိဂ့ၤ တဲဝဲဒၣ် ဘၣ်ဃးဒီးလၢနတဲနပၢ်န့ၣ်ကဲဝဲဒၣ်စီၤပၤက့ဒီး အမံၤအသၣ်န့ၣ်ကလဲၣ်, သးမၤသးကသ့ၣ်ညါနၢ်ဟူဘၣ်ကြီဘျီဘျီက့ဧါ. ဘၣ်ဃးဒီးလၢသးပၢ်စီၤပၤန့ၣ်ဒုး နမ့ၢ်အဲၣ်ဒိးသ့ၣ်ညါလၢ အမံၤအသၣ်ဒုး သးကကိးပျးယုၢ်နၤမး တဲဝဲဒၣ်. ဘၣ်ဃးသးမိၢ်သးပၢ်န့ၣ်မး တဲဝဲဒၣ် သးမိၢ်ဒီးသးပၢ်န့ၣ် သးပၢ်န့ၣ် အမံၤဝဲဒၣ်လၢ ကၠီထိၣ်ကံၣ်ဒီးကၠီထိၣ်စှၢ တဲဝဲဒၣ်. သးမိၢ်ဂၤန့ၣ် အမံၤဝဲဒၣ်လၢ နီၢ်မုၣ်ဂ့ၤဂ့ၤ, နီၢ်မုၣ်ဂ့ၤဂ့ၤ တဲဝဲဒၣ်. ဒ်သိးဒီးကၠီထိၣ်လါဃီဒုး အမံၤပှၢ်တဲအီၤ မ့ၢ်ဝဲဒီး ဖိဂ့ၤဧၢ, မ့ၢ်ဘၣ်ဃးဒီးလၢနပၢ်န့ၣ် အမံၤအသၣ်ဒုးသးသ့ၣ်ညါနၢ်ဟူဘၣ်မး, သနာ်က့န့ၣ် အဝ့ၢ်အိၣ်ဒၣ်ခီလၢန့ၣ်တပၤတမ့ၢ်ဧါ. လၢန့ၣ်တပၤ တဲဝဲဒၣ်. အ့ဒီးနဟဲဒၣ်ဒီး မ့ၢ်နဟဲကျဲဘၣ်က့လီၤ သ့ၣ်ညါဘၣ် တဲဝဲဒၣ်. သးဝဲဒၣ်န့ၣ် သးပၢ်န့ၣ် အဲၣ်ဒိးလၢသးကလဲၤမၤလိဘၣ်သးတၢ်ပညၣ်ပီတ့တၢ်အူတၢ်ပီ, ဘၣ်ဃးဒီးလၢတၢ်ဆဲးတၢ်ခးန့ၣ် သးပၢ်မၤလိသးဒုးသ့လၢာ် တဲဝဲဒၣ်. သးအဲၣ်ဒိးသ့ဒီးလၢတၢ်အူတၢ်ပီန့ၣ်ဒီး သးလဲၤဃုဝဲဒၣ်န့ၣ် သးပၢ်မၢလဲၤဃုဝဲလၢအ့းသ့းဖၠၣ်န့ၣ်, သနာ်က့ဒုး သးဝဲဒုး သးတၢ်လဲၤသးတၢ်က့ၤဒိၣ်တအိၣ်လၢၤဘၣ်, သ့ၣ်ညါသးန့ၢ်ဒီးဖိန့ၢ်ဒီးမါဘျီဒုး ဒီးအမံၤပှၢ်တဲအီၤ နန့ၢ်ဖိန့ၢ်မါလီၤဒုး နလဲၤဒုးနလဲၤတသ့လၢၤဘၣ်, အကါဒုး အိၣ်ကလုၢ်နဘၣ်က့ၤကဒါနလီၢ်ခံလီၤ. နမ့ၢ်က့ၤကဒါဒီးလၢနလီၢ်ခံလီၤဒီး နဘၣ်က့ၤတ့မံၤတ့ပှၢ်ဒီးသး နဘၣ်က့ၤက့ၤယတၢၤခီၣ်ဒီးသဝီဒီး ဘၣ်က့ၤလၢနမိၢ်အိၣ် ခဲဒုး နကက့ၤခါယၤလိာ်ဂီၤခဲတဂီၤ တဲဝဲတမ့ၢ်ဘၣ် ပၢ်ကစၢ်စီၤပၤဧၢ, ဘၣ်ဒီးခဲလၢဂီၤဒုး သးဆိကမိၣ်ဒုးလၢဂီၤဒုး သးကက့ၤညီမး, နမ့ၢ်က့ၤတက့ၤ, တၢ်နမ့ၢ်က့ၤဒုး က့ၤဒီးနပျဲၢ်က့ၤဒီးနဘီၣ်အံၤ, တဲဝဲနကဟးကြီဒီမါဝၤခံဂၤတဂ့ၤ, ဒီးနက့ၤဒိးဒီးကသ့ၣ် က့ၤဒိးဒီးကဆီအံၤ က့ၤန့ၣ်က့ၤနၤ တဲဝဲ ယကဟဲနဘၣ်ဝဲဒၣ်လၢပှၢ်ဖးဒိၣ်ပူၤဒုး, ယမ့ၢ်က့ၤဒီးကသ့ၣ်က့ၤဒီးကဆီဒုး ပှၢ် ဘၣ်ဒီးက့ၤဘၣ်ကပၢၤဟါန့ၣ်, ပၢ်ကစၢ်စီၤပၤဧၢ, နက့ၤတပၢၢ်ဝဲလဲၣ်, နက့ၤကျဲလၢနဟဲလီၢ်လီၢ်ဒုး, တၢ်လၢနပၢ်အခူဝ့ၢ်န့ၣ် တဲဝဲအိၣ်လိၤဒၣ်ခီလၢခီ နက့ၤပျၢ်ဝဲဒၣ်ကျဲအိၣ်တဘိ, နထံၣ်လီၤ တဲဝဲနက့ၤန့ၣ် ကၠီထံၣ်အီၤလၢနပၢ်ခူနပၢ်ဝ့ၢ်လီၤ. နပၢ်ဒီးသးလၢညါခါန့ၣ် လၢနီၢ်ဆံးခါဒုး လိာ်ကွဲဘၣ်ဃုာ် တဲဝဲနီၢ်ဒိၣ်ထီၣ်ဃီဒုး တထံၣ်ဘၣ်လိာ်သးနီတဘျီက့လၢၤက့ဘၣ်. ဒီး မ့ၢ်ကြီ တဲဝဲဒၣ် တဘျီညါခဲန့ၣ်တၢ် တဲဝဲဒၣ်မံၤပှၢ်တပျၢ်ဖိလီၤဒီးမုၢ်ဟါ, မုၢ်ဟါလီၤဒီးမံဝဲနၤမံယၤမံန့ၣ်နီၤ, မံ မံမံဖၢတုၤလၢ မုၢ်ဆ့ၣ်ဝါထီၣ်ဘျီဒုးတၢ် အမါန့ၣ်ကတဲာ်ကတီၤထီၣ်ဝဲထိၣ်ခိၣ်မီပူၤဆ့ဖိယၢ်ဖိနၤနံၣ်ဖိဆ့ဖိ ဘျီန့ၣ်တၢ် အပျဲၢ်န့ၣ်ဃိးထီၣ်ဒီးကသ့ၣ်ဒီးကဆီန့ၣ်နီၤ. ဘျီညါခဲန့ၣ်တၢ် ဒိးထီၣ်ကသ့ၣ်ဒိးထီၣ်ကဆီလီၤဒုးက့ၤဝဲဒၣ်န့ၣ်နီၤ. က့ၤ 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 ပှၢ်တုၤလၢ မုၢ်ဟါမုၢ်လီၤယဲၢ်ဘီလံနီၤ. မုၢ်လီၤယဲၢ်ဘီလီၤဒုးသး က့ၤတုၤညီလၢအခူအဝ့ၢ်ယဲလီၤနီၤ. တုၤမ့ၢ်လၢက့ၤတုၤလၢအခူအဝ့ၢ်ဘျီဒုးသး ပှၤတဲအ့ၣ် ကၠီထိၣ်လါဟးက့ၤနၤ, ကၠီထိၣ်လါဒီးဟးက့ၤမါဒီး အမါဃီမုၢ် တဟးက့ၤဒၣ်ပျဲၢ်ဒၣ်ဘီၣ်ဒၣ်ဖိ ဒၣ်ဖိတပၣ်ဘၣ်နီၤ sorry, ဒၣ်မါတဂၤမုၢ်နီၤ ဟးက့ၤကွဲဒီးကပိာ်မုၣ်မုၢ် အ့ၣ် ဒၣ်မိၢ်ဂီၤဒီးနၢ်ဟူထီၣ်ထံၣ်ဃီ အ့ၣ် ယဖိခွါဒီး ယမၢလၢအလဲၤဃုတၢ်ကူၣ်ဘၣ်ကူၣ်သ့ဒီး တမ့ၢ်လၢယမၢလဲၤဃုအဖိအမါဘၣ်. အဝဲလဲၤဃုဒီးလၢအမါဒီးတမ့ၢ်ကၢ်လံ အပၢ်ဃီဒီး ဒီးအဝဲယုၢ်လီၤခီၣ်ဒီးအပၢ်န့ၣ်သံက့လီၤဒီးအဝဲဒီး အပၢ်မၢလီၤလၢလဲၤဃုတၢ်ကူၣ်ဘၣ်ကူၣ်သ့ ဒီးတမ့ၢ်လၢအပၢ်မၢလီၤလၢလဲၤဃုဖိလဲၤဃုမါမးနၤ. သးဝဲဒၣ်ဒီးသးမၢလီၤလၢလဲၤဃုတၢ်ကူၣ်ဘၣ်ကူၣ်သ့ဒီး လဲၤဃုလၢဖိလၢမါဒီးကၢ်လဲၣ်နၤဖိ တဘျီန့ၣ်သး ပှၤတဲဘၣ်ဝဲ ပှၤတဲဖုးတဲပျီၢ်ညီဘၣ်ဒီးအမိၢ်န့ၣ်ဒီးသွေးတိုးအိၣ်ညီယ့နီၤ. အမိၢ်ဒီးသွေးတိုးထီၣ်ဝဲဒၣ်န့ၣ်နီၤ. အမိၢ်သွေးတိုးထီၣ်လီၤဒီးအမိၢ်သံဒီးဝဲဒၣ်န့ၣ် တုၤမ့ၢ်လၢအမိၢ်သံလီၤဒီး အဝဲက့ၤတုၤ တလဲၤလဲၤဒီးအမိၢ်သံလီၤဒုးသး အဝဲမၤဝဲတဘၣ်တက့ၢ်ဘၣ်နီၤ. ပှၤဝဲဆိကမိၣ်လီၤဝဲဒၣ်အသးန့ၣ် တၢ်အံၤဒုး ဘၣ်ဒီးယမိၢ်သ့ၣ်ကဆိကမိၣ်ဆိကမးဝဲဒၣ်တမံၤမံၤ ထဲအဝဲဆိကမိၣ်ဝဲဒၣ်လၢ ကိးမုၢ်ခီၣ်ထံးခါဒီး အဝဲမၢဝဲဒၣ်လၢယလဲၤဃုတၢ်ကူၣ်ဘၣ်ကူၣ်သ့ ဒီးယလဲၤဃုဒီးလၢ ယန့ၢ်ဒီးလၢဖိန့ၢ်ဒီးလၢမါယၤဒုးဘၣ်ဒီးတၢ်ဘၣ်သူၣ်အသးတမုာ်ဘၣ်. ခီဒုးယမိၢ်သံနာ်က့ဒီးယပၢ်အိၣ်ဒံး အဝဲဆိကမိၣ်နီၤ အဝဲတသ့ၣ်ညါလၢအပၢ်သံဒံးက့ၢ်ဘၣ်နီၤ. တဘျီညါခဲန့ၣ်သး အဝဲက့ၤတုၤလၢအမိၢ်ဘျီဒုး တဲဝဲဒၣ်ယမိၢ်န့ၣ်အသံဘၣ်မနုၤလဲၣ်, ဒီးဂၤတဲအီၤသ့ၣ်ညါဘၣ်, ပှၤတဲအီၤလၢနဟးက့ၤဒီးနမါဘျီဒုး အဝဲ မၢအသွေးတိုးထီၣ် အဝဲသးပ့ၤနီၣ်ဝဲသးန့ၣ် သးပ့ၤနီၣ်သးဒီးတုၤဝဲဒၣ်လၢအသံန့ၣ် ဒီးယပၢ်မး ကးဝဲဒၣ်, ဒီးပှၤတဲနပၢ်ဒီးအသံဖးယံာ်လံ ကၠီထိၣ်လါဧၢ, စးထီၣ်မ့ၢ်လၢနလဲၤလီၤပူၤလီၢ်ခံ ခံသီသၢသီန့ၣ် အတၢ်သံလီၤဒီး ဒီးယပၢ်အိၣ်ဒီးသံ ယမိၢ်ဒီးသံဒီး ယကမၤက့ၤကၢ်လဲၣ် တဲဝဲဒၣ်. ကၠီထိၣ်လါဧၢ, ပှၤတဲအီၤတဘၣ်ဆိကမိၣ်နီတမံၤဘၣ်, နာ်က့ဒီးနပျဲၢ်နဘီၣ်ဒီးအိၣ်ဒီဒူၣ်ဒံး, နပၢ်သံဒီးနကဘၣ်ထီၣ်က့ၤနပၢ်လီၤ, ခါအံၤဒုး ဘၣ်ထီၣ်ပၢ်လီၢ်ဒုးမ့ၢ်ဒုးမ့ၢ်, တဲဝဲဒၣ်ဒီးပှၤတအိၣ်သိၣ်ယၤ ပှၤတအိၣ်သီယၤလၢၤဘၣ်. ပှၤတဲအီၤတလိၣ်ဘၣ်, ကၠီထိၣ်လါ, ဘၣ်ဃးဒီးလၢပှၤအိၣ်သိၣ်နၤအိၣ်သီနၤဒုးအိၣ်ဒံး နပၢ်ပျဲၢ်ခီၣ်ထံးလၢ ဘၣ်ဃးလၢဝံမီၢ်တဂၤန့ၣ်အိၣ်ဒံး တဲဝဲဒၣ်. ဝံမီၢ်အိၣ်သနာ်က့ဒီး တဒ်သိးဒီးသးပၢ်ဘၣ် တဲဝဲဒၣ်. သးမိၢ်သးပၢ်အီၤဒီး သးမိၢ်ဒုးသးထံၣ်ဘၣ်အကၠိၣ်ဒံးမ့ၢ်လၢ သးပၢ်ဒီးသးတထံၣ်ဘၣ်ဘၣ်. ပှၤတဘျီညါဝဲကိးထီၣ်ဝဲဒၣ်ဝံမီၢ်န့ၣ် နီတမ့ၢ်ဘၣ်ဝံမီၢ်ဧၢ တဲဝဲဒၣ်. သးမိၢ်ဒုးသံလံ, တဘျီညါခဲဒုး မၤဂ့ၤမၤဝါန့ၢ်က့ၤသးတထံၣ် တဘျီန့ၣ် မၤဂ့ၤမၤဝါဝဲန့ၣ် လဲၤခူၣ်လီၤဘါဘၢဝဲဒၣ်န့ၣ် ဒီးခူၣ်လီၤဘါဘၢဝံၤလီၤဒီး မၤဘူၣ်မၤဘါဝဲဒီးသီဘူၣ်သီခါမတၤကၢ် ကၢ်နးနးန့ၣ်နီၤ. တုၤမ့ၢ်မၤဘူၣ်မၤဘါဝဲဒီးသီဘူၣ်သီခါမတၤကၢ်ကၢ်နးနးဝံၤဘျီဒုး တၢ်ရဲၣ်န့ၢ်ဝဲဒီးထံရဲၣ်ဝဲဒီးနိ ရဲၣ်န့ၢ်ထံဒီးရဲၣ်န့ၢ်နိဝံၤဘျီဒုး တၢ်ဘၣ်ဃးဒီးလၢကၠီထိၣ်လါန့ၣ် အပၢ်ပျဲၢ်ခီၣ်ထံးမိၢ်က့မါယၣ်န့ၣ် ဒုးကးထီၣ်ဝဲဒၣ် စီၤပၤန့ၣ်နီၤ. တုၤမ့ၢ်လၢဒုးကးထီၣ်စီၤပၤဘျီဒုး ကၠီထိၣ်လါန့ၣ်ဘၣ်ကဲဝဲဒၣ်စီၤပၤန့ၣ်နီၤ. တုၤမ့ၢ်လၢကဲစီၤပၤဘျီဒုး တၢ်အဝဲန့ၣ်ဒ်သိးဒီးအမိၢ်ပၢ်အီၤဒုးတသိၣ်လိယမၤယလိအီၤဒံးက့ဘၣ်နီၤ. ဒ်သိးဒီးဝံမီၢ်ဃီဒုးတဲပျးဝဲအီၤန့ၣ် ဘၣ်ဃးဒီးလၢ ကဲစီၤပၤန့ၣ် နတၢ်ရဲၣ်တၢ်ကျဲၤကဘၣ်အိၣ်ကၢ်န့ၣ် အိၣ်ကၢ်န့ၣ်တၢ် မ့မ့ၢ်လၢ သ့ၣ်ထူၣ်ဝၣ်ထူၣ် နဘၣ်ဟးသၣ်ကတီၤ နပျဲၢ်ဖိပျဲၢ်လံၤဒီး နဘၣ်ဟးသၣ်ကတီၤ တဲဝဲဒၣ်. တဘၣ်ကိၢ်ဘၣ်, မ့မ့ၢ်တၢ်သ့ၣ်တဖၣ်ဒီး သးသ့ၣ်ညါနၢ်ပၢၢ်လံ တဲဝဲဒၣ်. ပှၤဘၣ်ဃးဒီးလၢ အဝဲန့ၣ် အဝဲထီၣ်စီၤပၤထံၣ်ဃီန့ၣ် တဲဝဲပှၤ ပှၤဒူဖိတဝီဖိန့ၣ် စဲးဝဲဒ်သိးဒီးအပၢ်ယ့ၢ်လီၤနီၤ. ဒ်သိးဒီးအပၢ်န့ၣ်လၢညါခါန့ၣ် အရဲၣ်တၢ်ကျဲၤတၢ်ဘၣ်နီၤ. အရဲၣ်တၢ်ကျဲၤတၢ်ဘၣ် ဒူဖိတဝီဖိဒီးစဲးအီၤအါမးနီၤ. ဒ်သိးဒီးအဝဲထီၣ်ကဒါကဒီးစီၤပၤဘျီန့ၣ် ကၠီထိလါန့ၣ် ထီၣ်စီၤပၤဘျီဒုး ပှၤဒူဖိတဝီဖိကဲအီၤဒီဒူၣ်ဒီထၢလီၤနီၤ. ပှၤဖဲအကရၢၢ်ပူၤန့ၣ်တၢ် ဝဲတဲဝဲဒၣ်ပျဲၢ်အဘီၣ်န့ၣ် ကဲမၤန့ၢ်ဝဲဒၣ်သ့ၣ်ဖိဝၣ်ဖိ တဲဝဲဒၣ်ပအိၣ်ဒ်အံၤဒုး တၢ်ကိၢ်တၢ်ဂီၤရၤမး ပကဘၣ်သူၣ်ခုဝဲဒၣ်ဒီးသ့ၣ်ဖိဝၣ်ဖိ, ဘၣ်ဃးဒီးလၢပှၢ်မုၢ်သီထိပူၤန့ၣ် သ့ၣ်မ့ၢ်လီၤပျီဝၣ်မ့ၢ်လီၤပျီန့ၣ် ပကဘၣ်သူၣ်ခုဝဲဒၣ်ဒီးသ့ၣ်ဒၣ်ဘၣ် တဲဝဲဒၣ်. ဘျီန့ၣ်ဖဲအကရၢၢ်ပူၤန့ၣ် ဝဲသူၣ်လီၤဝဲဒၣ်ဒီးတခီဒီးပနွဲၣ်ဒီးတူၢ်ရ့ၣ်ဒီးမၤအိၣ်န့ၣ်နီၤ, သူၣ်လီၤဝဲဒၣ်ပှဲၤပှဲၤအိၣ်ဝဲဒၣ်ခုၣ်ယုၢ် လၢဘၣ်ဃးလၢကရၢၢ်ပူၤန့ၣ်နီၤ. ပှၤတၢ်ပှဲၤနံၣ်ပှဲၤလါလဲၣ်နီၤ ဝဲသူၣ်လီၤဝဲဒၣ်တခီတူၢ်ရ့ၣ်ပနွဲၣ်ကျါန့ၣ် ပှၤတုၤလၢအတၢ်သၣ်မံထီၣ်လီၤန့ၣ် တဲပှၤမံဒုးမံတၢ်ပိၢ်နီၤ မံဒုးဃူလီၤမး တခီဒုးသၣ်မံဘီကျ့ၤကျိနီၤ. အသၣ်မံဘီကျ့ၤကျိ ဘျီညါခဲန့ၣ်လၢအသၣ်ဆိဆိတခိၣ်န့ၣ်နီၤ, အသၣ်ဆိကတၢၢ်တခိၣ်န့ၣ်တၢ် အပျဲၢ်န့ၣ်လဲၤဘ့န့ၢ်ဝဲဒၣ်အီၤန့ၣ် အပျဲၢ်လဲၤဘ့န့ၢ်လီၤဒီး ပျဲၢ်ဟးကစီၤန့ၢ်အီၤန့ၣ်တၢ် အပျဲၢ်တဲအီၤတခီလၢ နလဲၤသူၣ်လီၤန့ၣ် ကစၢ်စီၤပၤဧၢ, အခါဒုးသၣ်လံ, အအံၤနအီၣ်ပၠးအီၤမးဝံၣ်ဧါတဝံၣ်ဧါဒုးတသ့ၣ်ညါဘၣ်. ဘျီန့ၣ်တၢ် အဝဲကိးလီၤဝဲဒၣ် အဝဲအီၣ်ထီၣ်ဝဲဒၣ်တမီၢ်နီၤ, အဝဲအီၣ်ထီၣ်တက့ၢ်, အဝဲဒုးအီၣ်ဝဲဒၣ်အမါန့ၣ်တက့ၢ်. ကဲ တဲဝဲဒၣ်ပှၤမုၣ်ပှၢ်ဧၢ, နအီၣ်ပၠးအီၤမးဝံၣ်က့ၤဧါ. ပှၤအမါအီၣ်ထီၣ်ဒီးဝံၣ်ဝဲဒၣ်တၢ်တခီသၣ်ဒီး ဆၢနၢမူမံဃ့ၢ်ကဖုလၢဒီး ကဲ ပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲဒၣ်တၢ်တနံၤညါခဲဒုး တၢ်မဟါတနံၤဒုး ယအီၣ်ဘၣ်ဝဲဒၣ်တခီသၣ်ဒုး ဝံၣ်ဝံၣ်ဆၢဆၢဒိၣ်မး, တၢ်တနံၤညါတခဲဒုး ယကစၢ်ကလဲၤဃုအီၣ်ဝဲဒၣ်လၢ ယကစၢ်လၢကွၢ်လၢမဲာ်လီၤ. ဘျီခဲန့ၣ်တၢ် ဒိးထီၣ်ဝဲဒၣ်ကဆီဂီၤကၢ်ခိၣ်ဒီးထီၣ်ဝဲဒၣ်ကဆီဂီၤကၢ်ပူၤန့ၣ်နီၤ, ထီၣ်လီၤဒုးအပျဲၢ်န့ၣ် ဒိးထီၣ်ကဆီဒီးလဲၤဝဲဒၣ်အပျဲၢ်န့ၣ်တၢ် လဲၤကွၢ်ဝဲတခိၣ်ဘၣ်တခိၣ်, အိၣ်တခိၣ်ဘၣ်တခိၣ်နီၤ, ကွၢ်ပှၤဝဲဒီးလၢန့ၣ်တခိၣ်ဒီးကဝံၣ်ဒိၣ်ဒံးနီၤ, ကွၢ်ကၠိဝဲလၢန့ၣ်တခိၣ်ဒီးကဝံၣ်ကဒိၣ်ဒံး, ကွၢ်ကွၢ်ကွၢ်ပှၤ ထံၣ်ကၠိဝဲဒီးန့ၣ်တခိၣ်ဒီးအသၣ်ဒုး အဝဲန့ၣ်အလါတဖျၢၣ်မးတအိၣ်လၢၤ အိၣ်ဝဲဘီဒီထူၣ်န့ၣ်နီၤ. တဘျီညါခဲန့ၣ်တၢ် တဲဝဲဒၣ်အပျဲၢ်န့ၣ် လဲၤဃီၤဒိးကဆီလၢဘိဘိ သးကကွၢ်ဘ့အီၤလၢဝံၣ်ဝံၣ်တဖျၢၣ်, သးကစၢ်ကဘ့အီၤနီၤ. ဘျီညါခဲန့ၣ်တၢ် အပျဲၢ်ဃီလဲၤဒိးကဆီဘိဘိနီၤ, လဲၤဒိးကဆီဘိဘိလီၤဒုးတၢ် အဝဲဃုဖီၣ်ဝဲဒၣ်တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်နီၤ. ကွၢ်အဝဲဖီၣ်ဝဲဒၣ်လၢအလီၢ်ခံကတၢၢ်တဖျၢၣ်, တဖျၢၣ်တဘၣ်ဒီးကဝံၣ်ဒိၣ်ကဲနီၤ. ဘျီကဖီၣ်ဝဲဘျီဒီး ဝဲဘ့ဝဲကျီလီၤဝဲ ဘီၣ်ခိၣ်နိၣ်ခံလဲၤဝဲဒၣ်န့ၣ် အထုးန့ၣ်ဒိးဝဲဒၣ်လၢအကိာ်ပူၤန့ၣ်နီၤ. ပှၢ်ဝဲအီၣ်ဝဲဒၣ်တခီထုးန့ၣ် တခီခိၣ်ဒီး အထုးဒီးဝံၣ်တမီၣ်ဒီး မ့မ့ၢ်အသၣ်ဒီးကဘၣ်ဝံၣ်ဒိၣ်ဒံး. တဘျီညါခဲန့ၣ်တၢ် ဝဲအီၣ်ဝဲဒၣ်ထုးဝံၤဘျီဒီး ဝဲကိးလီၤအီၣ်ဝဲဒၣ်အတခီသၣ်န့ၣ်နီၤ. အီၣ်ဝဲဒၣ်န့ၣ်ကလၢာ်ညီတဖးဖီဒံးက့ၤနီၤ တခီသၣ်တဖျၢၣ်န့ၣ်နီၤ. ပှၢ်ဒ်သိးလၢ တခီထူၣ်ဖးအါကျါန့ၣ်နီၤ, အပျဲၢ်အဘီၣ်ဟဲမၤတခီသၣ်ဒီဒူၣ်ယဲနီၤ. လၢအဖိသၣ်ဒီးအိၣ်တဂၤဒီး ဖိသၣ်အိၣ်တဂၤတၢ် သးတဲအီၤထီၣ်တဂ့ၤ ဖိဒိၣ်ခွါနနီၢ်ဆံး, နမ့ၢ်ထီၣ်ဒီးတၢ် နကလီၤလူၤနကလီၤတဲာ်ဘၣ်သ့ၣ်သ့ၣ် အါဟါ, အဖိသၣ်တဂၤန့ၣ် ဘၣ်ဒီးနၢ်ကလိယဲနီၤ. ဖိသၣ်ဒီးဖိသၣ်ယဘၣ်အိၣ်ဒီးလၢနံၣ် 10 10 ဘျဲၣ်တယဲနီၤ. အဝဲထီၣ်ဝဲကရီပီပာ်ဒီးတၢ် အဝဲလီၤတဲာ်ဝဲဒၣ်လၢတခီခံန့ၣ်နီၤ. ပှၤတဲကလီၤတဲာ်လၢတခီခံတၢ်လၢ သ့ၣ်လၢပှၤလီၤတဲာ်ထူၣ်နီၤ ကဘၣ်ကိးက့ၤဝဲ. အါ, ဘျီညါခဲန့ၣ် အပျဲၢ်အဘီၣ်ကျါန့ၣ် က့ၤဃုန့ၢ်ဝဲဒၣ်ပျံၤဖိဆှီၣ်ဖိန့ၣ်နီၤ. အဝဲဒ်သိးဒီးကကျီကူၣ်ဝဲဒီးကျီကူၣ်ဝဲဒီးဘၣ်နီၤ. တခီတထူၣ်နာ်က့ အသၣ်ဒီးအသၣ်လဲၤလဲၤကဲဒီးနီၤ. ကဲ, ပှၤတဲဒ်သိးလၢစီၤပၤကသ့ၣ်ညါမ့မ့ၢ်ကျီဒီး, စီၤပၤမ့ၢ်သ့ၣ်ညါလၢပကိးဒီး စီၤပၤကဒုးဘၣ်ဂီၢ်ပှၤ ခါဒုးပကယူကူၣ်ဒၣ်လီၤ. တဘျီညါခဲန့ၣ်တၢ်, တဆှၢညါခဲန့ၣ် နၤယူ နၤယူ ယၤယူ နၤယူ ယၤယူ နၤယူ ယၤယူ, နၤဆီယၤဆီန့ၣ် ဆီ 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 ယူ ယူ ဆီ ဆီ ယူ ယူ ဒီးတၢ်ကူၣ်ညီဘျီလၢနီၤ. တုၤမ့ၢ်လၢအတၢ်ကူၣ်လီၤဘျီဒုးသး, ဘျီညါခဲန့ၣ် ပှၤလဲၤစံၣ်လူၤဘ့အီၣ်ဝဲဒၣ်တခီသၣ်န့ၣ်, နၤဘ့ယၤဘ့, နၤဘ့ယၤဘ့ တခီထူၣ်န့ၣ် အသးအါက့နၤ ပှၤလၢအကျါတဂၤကွၢ်ဝဲဒၣ်ဒီး စီၤပၤတခီထူၣ်ဒီး ပှၤကိၢ် ပှၤမၤကိၢ်လၢအတၢ်ဃီဒီး မၤဝဲဒ်လဲၣ်နၤ, ယကဘၣ်လဲၤတဲဘၣ်က့ၤစီၤပၤတထံၣ်. ဘျီညါခဲန့ၣ် ပှၤလဲၤတဲဘၣ်ဝဲစီၤပၤန့ၣ် လဲၤတဲဘၣ်စီၤပၤကၠီထူၣ်လါန့ၣ်နီၤ. ဒီးတဲဝဲတခီဒီးအီၣ်ဒီးအီၣ်ဧဲ, နဘၣ်လဲၤဘၣ်မၤကူလၢအထူၣ်ယါန့ၣ်, နမၤကူလၢအထူၣ်လီၤဒီး နတအီၣ်ဘၣ်လၢၤဝဲလဲၣ်. ကၠီထူၣ်လါန့ၣ် တဲဝဲဒၣ် ကၠီထူၣ်လါန့ၣ်လဲၤဃီဝဲန့ၣ်နီၤ, မၢဝဲဒၣ်အပျဲၢ်လဲၤဒိးတဆီလီၤဒီး အပျဲၢ်န့ၣ်လဲၤဃီဒိးဝဲဒၣ်န့ၣ်, တုၤမ့ၢ်လၢအပျဲၢ်လဲၤဃီဒိးလီၤဒီး လဲၤဃီ, လဲၤဃီ, လဲၤဃီတုၤဝဲဒၣ်လၢတခီထူၣ်န့ၣ်နီၤ, လဲၤဃီတုၤလၢတခီထူၣ်လီၤဒီးတၢ် စီၤပၤကၠီထူၣ်လါန့ၣ် စံၣ်လီၤဝဲဒၣ်န့ၣ် စီၤပၤကၠီထူၣ်လါန့ၣ် စံၣ်လီၤဘျီဒီးတၢ် တဲဝဲဘၣ်မနုၤလဲၣ် လၢသုမၤကူတခီထူၣ်အံၤ, ဒီးတခီဒီးသၣ်ထီၣ်မးခါအံၤ ဒီးသုမၤကူလီၤဒီး သုကလဲၤအီၣ်က့ၤဖဲလဲၣ် လၢခံလၢလာ် ပှၤတဲမ့ၢ်ဒုးမ့ၢ်နၤစီၤပၤနၤ မၤတဘၣ်ယနၤ, ပှၤဖိသၣ်တဂၤဒီးကဖိသၣ်က့ ပတဲအီၤလၢထီၣ်တဂ့ၤဒီးဝဲထီၣ်, အထီၣ်ဘျီဒီးဝဲလီၤတဲာ်ဝဲဒၣ်န့ၣ် တဲဝဲပှၤတၢ်လၢပှၤလီၤတဲာ်လၢသ့ၣ်တခိၣ်နၤခံလီၤဒီး, သ့ၣ်တခိၣ်န့ၣ် ပဘၣ်ကိးကွံာ် တဲဒၣ်ပမ့ၢ်ကိးနၤတဂ့ၤဘၣ် မ့ၢ်တကိးဘၣ်န့ၣ်, ပမ့ၢ်ကိးဒီးပသးအုးလၢနကသ့ၣ်ညါဒီး ပသးအုးလၢနကသ့ၣ်ညါလၢပဆိကမိၣ်လၢ ပကယူၤကူဝဲဒၣ် ဒီးပယူၤကူန့ၣ်နသ့ၣ်ညါဒီး, ဒီးယသ့ၣ်ညါဒီးယသ့ၣ်ညါဝဲဒီး ပျဲလဲၤတဲဘၣ်ယၤ တဲဝဲဒၣ်, သုမၤကၢ်ဒီးပိၢ်တဘၣ်ဘၣ် တဲဝဲဒၣ်. ဘျီညါခဲန့ၣ်တၢ် ဘိၣ်န့ၢ်အဒ့ဒီး တခီထူၣ်သုဘၣ်ဘိၣ်န့ၢ်အဒ့, တၢ်လၢတခီဒ့န့ၣ် ကမ့ၢ်ဘိၣ်လီၤ ဒ်သိးအဘိၣ်တၢ်စူၤလီၤန့ၣ် နမ့ၢ်ဘိၣ်န့ၣ် ဒ်သိးအဝဲဒ့န့ၣ် အဝဲကဲလီၤဂံၢ်ဒီး ကဲလီၤဂံၢ်ဘျီဒီး ပှၤလဲၤဒီၣ်တဲာ်ကလဲၤဖၠးတဲာ်လီၤ ကလဲၤသူၣ်လီၤန့ၣ် အဝဲသၣ်ချ့မး, အခီပညီန့ၣ်န့ၣ်နီၤ. ဘျီန့ၣ်မၢဝဲဒၣ်အပျဲၢ်န့ၣ် ဘိၣ်တခီဒ့န့ၣ်နီၤ, ဘိၣ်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 ဒီထူၣ်န့ၣ် တဲဝဲဒၣ်, ဖၠးတဲာ်ကီးလၢဖၠးတဲာ် ဖၠးတဲာ်ကီးလၢဘိၣ်ဘိၣ်နီၤ. ပှၢ်လၢဘၣ်လၢညါခါန့ၣ် ဝဲဒီးတၢ်လၢညါခါန့ၣ် တၢ်သူတၢ်ပှၤအါဒ်တကဲဒံးနီၤ. ဘိၣ်ဝဲထံဃီန့ၣ်အဂ့ၢ်လီၤ, လီၤတဲာ်ဘိၣ်ဒီးအဂ့ၢ်လီၤ ဘိၣ်ဒီးအဂ့ၢ်လီၤ, ဖၠးတဲာ်လီၤဒီး ပှၤဖၠးတဲာ်ဝဲဒၣ်န့ၣ်န့ၣ်ဒီဒူၣ်ဒီထၢညါခဲကဲနီၤ. ဖၠးတဲာ်ဝဲဒၣ်တခီတထူၣ်န့ၣ်ဒီး ဖၠးတဲာ်ဝဲဒၣ်ဒီးလၢာ်လံလၢာ်လံ, လီၤယခဲန့ၣ်, လၢာ်လံဘျီဒီးကဲ ပျဲၢ်သ့ၣ်ဘီၣ်သ့ၣ် ပဘၣ်ဝံၢ်ဆၢထၢၣ်ကလီၤ တဲဝဲဒၣ်. ဘျီညါခဲန့ၣ် အပျဲၢ်ကျါန့ၣ် ယူၢ်ထီၣ်န့ၣ်နီၤ, ယူၢ်ထီၣ်တပျံၤန့ၣ် ယူၢ် ယူၢ်တကြၢးထီၣ်ဝဲဒၣ်နီၢ်ကျါန့ၣ်, တၢ်ပှၤကညီအါယဲဒီးနီၤ. နၤယူၢ်ယၤယူၢ် နၤကြၢးယၤကြၢးယူၢ်လီၤဒီးထီၣ်ဆၢထၢၣ်ဒီးတ့ဒီးဝဲဒံးလီၢ်လီၢ်န့ၣ်နီၤ. တုၤမ့ၢ်လၢဆၢထၢၣ်တ့ဒီးဒံးလီၢ်လီၢ်လီၤဒီး တခီတထူၣ်ဒီး ဘျီညါခဲဒီးဆၢထၢၣ်လံ တဲဒၣ်ကဲ ပျဲၢ်သ့ၣ်ဘီၣ်သ့ၣ် မၤန့ၢ်ဟီၣ်ခိၣ်အိးထီၣ်က့ၤခီၣ်ထံးထံး ဒ်သရၣ်တၢ်တကူလၢၤဘၣ်န့ၣ် တဲဝဲ. ဘျီန့ၣ် အပျဲၢ်အဘီၣ်ကျီဒီး တခီဒီးတၢ် ဖျးအိးထီၣ်ဝဲဒၣ်ခီၣ်ထံးန့ၣ် အိၣ်ဝဲကၠိရူဝဲလၢနီၤ. ဖျးအိးထီၣ်ဝဲခီၣ်ထံးဝံၤဘျီဒီးတၢ် အဝဲတဲဝဲဒၣ်အပျဲၢ်ဘီၣ်န့ၣ်နီၤ, ဘၣ်ဃးဒီးလၢတခီတထူၣ်အံၤန့ၣ်ဒီး လၢအမျိုးတလီၤတိၢ်ဘၣ်န့ၣ် တဲဝဲဒၣ်. ဒ်သိးလၢအမျိုးတလီၤတိၢ်ဘၣ်န့ၣ်ကဲ အဒ့တကျါဒီးအဂ့ၢ်လီၤလံ, လဲၤသူၣ်လီၤကွံာ် တဲဝဲ. တဘျီန့ၣ်တၢ် အပျဲၢ်ကျါန့ၣ် လဲၤသူၣ်လီၤဝဲဒၣ်န့ၣ် ဝးဝးဝဲဒၣ်အမိၢ်ပှၢ်န့ၣ်နီၤ. သူၣ်လီၤဝးဝးဝဲဒၣ်အမိၢ်ပှၢ်လီၤဒီးတၢ် အိၣ်ဝဲဒၣ်ပှဲၤနံၤပှဲၤသီလဲၣ် တဲဝဲဒၣ်. တခီတထူၣ်န့ၣ်ဒုးဆှီးထီၣ်လံနီၤ, အဒ့အဖီကျါန့ၣ် ဆှီးထီၣ်သၣ်ထီၣ်အါ နီၢ်မ့ၢ်အလီၢ်န့ၣ်နီၤ. ပှၤတဲစီၤပၤအံၤမၤတၢ်ဖးသ့ၣ်ညါနီၤ, အဝဲသ့ၣ်ညါနၢ်ပၢၢ်တၢ်တလိၣ်ဒုးဖးကျါညါလဲၣ်, သ့ၣ်ညါနၢ်ပၢၢ်ဖဲလဲၣ်နီၤ ပှၤတဲ. ပှၤတဲအီၤ ပကတကျၢၤယဝဲလဲၣ်နီၤ ပဝဲဒုး, ပမ့ၢ်ကျၢၤဒုး ပသူၣ်လၢ်ထးလံဒီး ပှၤတဘျီန့ၣ် မ့မ့ၢ်လၢ တခီချံတခီသၣ်မးဒီး ပှၤတသူၣ်လၢအချံလၢၤဘၣ်နီၤ, ပှၤဘိၣ်န့ၢ်ဝဲဒၣ်အဒ့နီၤ. ဘၣ်ဃးဒီးလၢသူၣ်ရ့ၣ်အမၤအိၣ်န့ၣ် ပှၤသူၣ်န့ၢ်ဝဲဒၣ်အဒ့လဲၣ်လဲၣ်နီၤနီၤ. ပှၤသူၣ်န့ၢ်ဝဲဒၣ်အဒ့ သူၣ်န့ၢ်ဝဲဒၣ်အဖီလဲၣ်လဲၣ်လီၤ. တဘျီန့ၣ်တၢ် တုၤမ့ၢ်လၢသူၣ်လီၤဝဲဒၣ်ဝံၤမိၢ်မိၢ်နီၢ်နီၢ်လံ, ဘျီဒုးပှၤ ဘၣ်ဃးလၢအ ပျဲၢ်တကျါန့ၣ်နီၤ ဆိကမိၣ်ဝဲဒၣ်ကလဲၣ်နီၤ စီၤပၤတဂၤအံၤ သူၣ်လီၤတခီဒီးသူၣ်လၢအဒ့ဒီး သးတထံၣ်ဘၣ်နီတဘျီလဲၣ်နီၤ. အါ ထံၣ်ဘၣ်က့ၤတထံၣ်ဘၣ်က့ၤတၢ်လၢ စီၤပၤဒုးအိၣ်ဝဲဒၣ်ဒီး အသူးအသ့ၣ်အိၣ်ဝဲဒၣ်ဒီးအလၤကပီၤ နာ်က့ဒီးပကဘၣ်ကွၢ်လိအီၤ, စီၤပၤဒီးပမ့ၢ်တကွၢ်လိအီၤဘၣ်ဒီး တကဲထီၣ်ဘၣ်, ပကဘၣ်ကွၢ်လိအီၤလီၤ. ပှၤတဘျီန့ၣ်သး ဘၣ်ဃးဒီးလၢ စီၤပၤန့ၣ် တဲဝဲဒၣ် စီၤပၤကၠီထိၣ်လါန့ၣ်နီၤ, တဘျီန့ၣ် ဝဲသူၣ်လီၤဝဲဒၣ်တခီပနၢ်မတၤဝံၤလီၤဒီးဝဲက့ၤ ဒီးလၢအမါအိၣ်န့ၣ်နီၤ, က့ၤလၢအမါအိၣ်လီၤဒီး ပမ့ၢ်ဘၣ်တဲယၤလဲၣ်နီၤ, အမါတဲအီၤ တမ့ၢ်ဘၣ်, စီၤပၤကၠီထိၣ်လါဧၢ, သးဝဲဒၣ်ဒုး စးထီၣ်မ့ၢ်ဖဲ သးအီၣ်တခီသၣ်န့ၣ်ဒုး န့ၢ်အီၣ်သးတခီသၣ်တက့ၢ်န့ၣ် သးတူၢ်ဘၣ်လၢ ဘၣ်ဒီးသးကဒၢထီၣ်ညီဒီး သးကဒၢထီၣ်ညီ တဲဝဲ, ဒီးဘၣ်နီတမံၤဝဲလဲၣ် တဲဝဲပှၤမုၣ်ပှၢ်ဧၢ, သးအိၣ်ဒီးနဝၤဒီးနကဘၣ်ဒၢဒီးတဲဝဲ, နမ့ၢ်တဒၢဘၣ်ဒီး နၤဒီး တုၤမ့ၢ်လၢအိၣ်ဒီးနဝၤ နမ့ၢ်တဒၢလီၤဒီး ကဲဝဲဒၣ်ပှၤတိၤဖိဃိဃဲၣ်န့ၣ် တဲဝဲဒၣ်. ပှၤတဘျီန့ၣ်သး တုၤမ့ၢ်လၢအဝဲဒၢလီၤဒီး အဝၤတဲဝၤလီၤဒီး အဝၤန့ၣ်သးခုက့ၤနီၤ, ပှၤတၢ်အံၤဒုး ဘၣ်ဒီးလၢညါခါဒီး ယမိၢ်ဒၢယၤသ့ၣ်ဘၣ်ဒီးကစၢ်အံၤက့ၤ အဆိကမိၣ်ဝဲဒၣ်နီၤ. တၢ်ဘျီခါန့ၣ် အဝဲအဲၣ်ဝဲဒၣ်က့ၤမး ဘၣ်ဃးလၢသးဖိဒုးမ့ၢ်အိၣ်လၢပိာ်ခွါဒီး တၢ်သးမ့ၢ်ပှၢ်ဘၣ်သ့ၣ်သ့ၣ်အခီန့ၣ် သးကမၤလိအီၤဒ်သိးဒီးသးပၢ်မၤလိသးအံၤ ဝဲဆိကမိၣ်ဝဲဒၣ်နီၤ. ဝဲဆိကမိၣ်ဝဲဒၣ်န့ၣ်သး ပှဲၤနံၤပှဲၤသီလၢ ပမ့ၢ်တဲဒီးလၢအဖုၣ်န့ၣ် အမါန့ၣ်တၢ်ဆၢကတီၢ်ဘၣ် ဒီးလၢအိၣ်ဖျဲၣ်လီၤအဖိန့ၣ်နီၤ. တုၤမ့ၢ်လၢအဖိအိၣ်ဖျဲၣ်အဘျီဒုးတၢ် အဝဲန့ၣ် အဘၣ်ဃးလၢစီၤပၤကၠီထိၣ်လါန့ၣ် တဲဝဲဒၣ်ဖိအိၣ်ဖျဲၣ်လီၤဒုးလၢအပိာ်ခွါဒီးနီၤ. ပှၤတုၤမ့ၢ်လၢပိာ်ခွါလီၤဒုး ပှၤလဲၤတဲဘၣ်အီၤန့ၣ်နီၤ အဝဲသူၣ်ခုဝဲသးခုဘၣ်ညါနီၤ. ပှၤယဖိခွါအိၣ်လီၤလံ, ဝဲဒုးယသူၣ်ခုယသးခု, ဝဲတဲဝဲ တထံၣ်ညါခဲဒီး ယန့ၢ်ဘၣ်ယဖိခွါလံ, ဝဲဒုး ယၤဒုးယကဘၣ်အဲၣ်ယဖိခွါသပှၢ်လီၤ. ပှၤတဘျီခါန့ၣ် အဝဲကၠီထီၣ်ဝဲဒၣ်အဖိခွါန့ၣ်နီၤ, ပှၤလဲၤဟ့ၣ်လီၤလီၤဒီး ဝဲကၠီဝဲဒၣ်န့ၣ် ကၠီ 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 ကၠီဝဲဒၣ်န့ၣ် ကၠီနၢမူ ကၠီနၢမူနၤ. ပှၤတဘျီန့ၣ်လၢ ဒ်သိးအပၢ်ပျဲၢ်ခီၣ်ထံးလၢညါခါန့ၣ် ကိးဝဲဒၣ်ဝံမီၢ်တဂၤန့ၣ်နီၤ. ဝံမီၢ်န့ၣ် ဘျီညါခါန့ၣ် ဝဲကၠီဝဲဒၣ်န့ၣ် တမ့ၢ်ဘၣ်ဝံမီၢ်ဧၢ တဲဝဲဒၣ် လၢလဲၤပူၤကွံာ်လၢညါသးနီၢ်ဆံးခါန့ၣ် မ့ၢ်ယပၢ်န့ၣ် အအဲၣ်ယၤဒ်သိးဒီးယအဲၣ်ယဖိက့ဧါ. ဝံမီၢ်တဲအီၤ ဘၣ်ဃးဒီးလၢနၤအံၤန့ၣ် နအဲၣ်နဖိန့ၣ်စှၤ, နီၢ်မ့ၢ်နပၢ်အဲၣ်နၤဒံး, မ့ၢ်နပၢ်အဲၣ်နၤန့ၣ် ဒိၣ်နီၢ်မ့ၢ်နအဲၣ်နဖိဒံး, တဲဝဲ. အပှၤယပၢ်န့ၣ်အဲၣ်ယၤဒိၣ်နီၢ်မ့ၢ်အဲၣ်ယဖိဒံးဧါ, န့ၣ်တဲ. ပှၤယၤအံၤလီၢ်ခါ ယအဲၣ်နၤက့ၤယဖိဒုးစှၤ, နီၢ်မ့ၢ်ယပၢ်အဲၣ်ယၤဒံးဒုး ပှၤယပၢ်ဒုးတၢ်အဲၣ်ယၤဒုး ယမ့ၢ်က့ၤဆိကမိၣ်ကဒါဒီးလၢလီၢ်ခံဒီး ယပၢ်တအိၣ်လၢၤဘၣ်နာ်က့ဒုး ယပၢ်ဒုး ယကဘၣ်အဲၣ်ဆၢက့ၤဒ်လဲၣ်, ဝဲဆိကမိၣ်တၢ်ယပၢ်တအိၣ်လၢၤဒီး အါ ဘၣ်ဃးဒီးလၢယမိၢ်ဒီးယပၢ်ဒုး တၢ်အဲၣ်ယၤဒုးဒိၣ်နီၢ်မ့ၢ်အဲၣ်ယဖိဒုး အါ ယတၢ်အဲၣ်လၢအဂၤဒုးတအိၣ်လၢၤဘၣ်, ဘၣ်ဃးဒီးလၢ ယမိၢ်အသွၣ်ခိၣ်ဒီး ယပၢ်သွၣ်ခိၣ်ဒုး ဒ်သိးဒီး ယပၢ်တၢ်အဲၣ်ယၤတလီၤတိၢ်ဘၣ်ဒုး အါ ယကဘၣ်တ့ထီၣ်ဃိၣ်တဖျၢၣ်ဘၣ်ဒီး တဘျီန့ၣ်သး လၢအမိၢ်ပူၤအပၢ်ပူၤန့ၣ် အဝဲလဲၤတ့ထီၣ်ဝဲဒၣ်ဃိၣ်န့ၣ်ခံဖျၢၣ်, ဒ်သိးပာ်ကစ့ဝဲဒၣ်ဃိၣ်န့ၣ် အဒီမုၢ်ဖးနီၤ အမိၢ်တဖျၢၣ်အဖးတဖျၢၣ်နီၤ. ဘျီခဲန့ၣ်သး တ့ထီၣ်ဝဲဒၣ်ခံဖျၢၣ်နီၤ ဝဲကိးထီၣ်ဝဲဒၣ်အပျဲၢ်အဘီၣ်န့ၣ် တ့ထီၣ်ဝဲဒၣ်ဃိၣ်ခံဖျၢၣ်န့ၣ် တ့ဝဲဒၣ်န့ၣ် ဃိၣ်ခံဖျၢၣ်န့ၣ် တဲဒၣ်တ့ထံၣ်ဃီဃီလၢတနံၤလၢဝံၤလီၤနီၤ. တနံၤဒီးတနၤန့ၣ် တ့ဝဲလၢဝံၤလီၤနီၤ. တ့ဝဲဒၣ်ဝံၤလီၤဒုးသး ကရၢၢ်တံၢ်ဝဲဆွံလီၤနီၤ. ကရၢၢ်တံၢ်ဝဲဆွံလီၤဒုး ဘၣ်ဃးဒီးလၢ ဃိၣ်ခံဖျၢၣ်န့ၣ် တဲဝဲဒၣ် လါသံလါပှဲၤန့ၣ် အဝဲလဲၤမၤဘူၣ်ဝဲမးမး, မ့ၢ်လဲၤလဲၤမၤဘူၣ်ဘၣ်န့ၣ် အက့န့ၣ် အဝဲလဲၤမံထီၣ်ဝဲလၢ ဃိၣ်ခံဖျၢၣ်န့ၣ်အဘၢၣ်စၢၤန့ၣ်နီၤ, အဝဲနီၣ်ထီၣ်ဘၣ်လၢ ယၤယအဲၣ်ယဖိတမီၢ်အံၤလံန့ၣ် ယမိၢ်ယပၢ်န့ၣ်အဲၣ်ယၤဒိၣ်နီၤ, မ့ၢ်ယအဲၣ်ယဖိန့ၣ် ဘၣ်ဃးဒီးလၢဝံမီၣ်န့ၣ်တဲယၤဒုး တၢ်ဆၢကတီၢ်ဒုးယၤဒုး ယပၢ်အဲၣ်ယၤဒုး ယဘၣ်ဆိကမိၣ်က့ၤ, ယဘၣ်အဲၣ်ဆၢက့ၤယပၢ်ဒုး ယဘၣ်ဆိကမိၣ်က့ၤဖးထံဆးညါ, မ့ၢ်ကဲထီၣ်ဘၣ်လၢ ဒ်သိးဒီးဃိၣ်ခံဖျၢၣ်ဒီး ယကဘူၣ်ဘၣ် ယကဘါဘၣ်ဖးယံာ် ဒ်သိးဒီးယအဲၣ်ဆၢက့ၤယမိၢ်ယပၢ်လီၤ. အဝဲဆိကမိၣ်ဝဲဒၣ်န့ၣ် ပှၢ်ဝဲကလဲၤဘါဃိၣ်ဒ်သိးဒီးလါသံလါပှဲၤန့ၣ်သး ပိာ်ဘၣ်ဝဲဒၣ်ဒီးအမိၢ်ဒီးအပၢ်မံၤနီၤ, ကိးထီၣ်ဝဲဒၣ်ဒီးအမိၢ်မံၤပၢ်မံၤမးမး, မ့ၢ်လဲၤဘါဃိၣ်န့ၣ်နီၤ. ဖဲကလဲၤဘါဃိၣ်တဘျီလၢ်လၢ်န့ၣ် အဝဲကိးဘၣ်အမိၢ်မံၤပၢ်မံၤမးမးနီၤ. ဘျီန့ၣ်ဖဲဃိၣ်ခီၣ်ထံးန့ၣ်သး အဝဲသူၣ်လီၤဝဲဒၣ်ဒီးဖီန့ၣ်နီၤ, ဃိၣ်ခီၣ်ထံးပက ဃိၣ်ကရၢၢ်ပူၤန့ၣ်သး အဝဲသူၣ်လီၤဝဲဒီးဖီထူဒီးဖီစ့ဒီးဖီတကးမ့ၢ်ဖီန့ၣ်နီၤ, အဝဲသူၣ်လီၤဝဲဒၣ်ကိးမံၤ ဘၣ်ဃးဒီးလၢဃိၣ်ခီၣ်ထံးန့ၣ် အဝဲတ့ထီၣ်ဝဲဒၣ်ဒီးဒ်သိးဒီးဖၠါန့ၣ်နီၤ, တဖျၢၣ်နီၤ, အဝဲတ့ထီၣ်ဝဲဒၣ်ဒ်သိးဒီးဖၠါန့ၣ် မ့ၢ်ဘၣ်ဃးဒီးလၢလါသံလါပှဲၤန့ၣ် အဝဲလဲၤမၤဘူၣ်ဝဲဒၣ် လဲၤကွံဝဲဒၣ်ကိၣ်ဖိနီၢ်ဖိတၢ်ဝံၣ်တၢ်ဆၢန့ၣ်နီၤ, ကိးဖှိၣ်ဝဲဒၣ်ပှၤဖိဒံပှၤဖိသၣ်န့ၣ် ဟဲအီၣ်တကိး ဟဲအီၣ်တကိး တဲဝဲဒၣ်. ပှၢ်တနီၤနီၤတၢ် ပှၤတဲဝဲဘၣ်မနုၤလဲၣ် စီၤပၤကၠီထိၣ်လါဧၢ, နဟဲအီၣ်နဟဲအီမၤတၢ်လၢအံၤန့ၣ် တဲဝဲဒၣ်တဒံးဘၣ်ဂၤဘၣ်, သးဟဲအီၣ်တၢ်လၢအံၤန့ၣ် ဒ်သိးဒီး သးမိၢ်သးပၢ်အဲၣ်သးလၢညါန့ၣ် ဒိၣ်နီၢ်မ့ၢ်သးအဲၣ်သးဖိဒံး, တဲဝဲဒၣ်. သးတသ့ၣ်ညါလီၤသးသးဘၣ်နာ်က့န့ၣ် ဒ်သိးဒီးဝံမီၣ်န့ၣ်တဲဘၣ်က့ၤသး ဒ်သိးဒီးသးမိၢ်ပၢ်အဲၣ်သးန့ၣ် သးကဘၣ်အဲၣ်ဆၢက့ၤသးမိၢ်သးပၢ်က့ၤ, တဲဝဲဒၣ်. သးအဲၣ်ဆၢသးမိၢ်သးပၢ်ဒီး သးအဲၣ်ဒံးအဂၤဒီး သးအဲၣ်တသ့လၢၤဘၣ်, ဘၣ်ဃးဒီးလၢလါသံလါပှဲၤ ဘၣ်ဃးဒီးလၢလါသံလါပှဲၤဒီး သးကဘၣ်ဟဲဘူၣ်တကိး ဟဲဘါတကိး, ဒီးဟဲအီၣ်တကိး ဟဲအီတကိး, သးဘၣ်ကိးအီၣ်က့ၤသးမိၢ်သးပၢ်ဒ်အံၤလီၤ တဲဝဲဒၣ်. တနၢ်မ့ၢ်က့ၤဒီး မ့မ့ၢ်လၢပှၤကညီမ့ၢ်အိၣ်ဘၣ်ဖျိတဂၤဂၤတၢ် ဟဲအိၣ်ခိးဝဲဒၣ်ဖဲဖၠၣ်တဖျၢၣ်ပူၤဒီး ဟဲအိၣ်သ့ ဒ်သိးဒီး ပပာ်ကဲက့ၤဒ်သိးဒီး ဖုဝါ ကးဖုဝါသ့ၣ်အိၣ်တနီၤနီၤနီၤ ကးကူတၢ်ဝါ ကးတၢ်ဝါန့ၣ်မး, မ့ၢ်အိၣ်ဘၣ်ဖျိတဂၤဂၤန့ၣ် ဟဲအိၣ်သ့ တဲဝဲဒၣ်. တဘျီန့ၣ်တၢ် ဝံမီၣ်တဲအီၤ နမ့ၢ်အဲၣ်ဒိးလၢပှၤအိၣ်ဒီး ပှၤအိၣ်လၢအိၣ်, နမ့ၢ်အဲၣ်ဒိးလၢပှၤအိၣ်ယၤန့ၣ်ဒီး သးကဟဲအိၣ်ဒၣ်ဝဲ, သးကဟဲအိၣ်န့ၢ်နၤ, နမ့ၢ်အဲၣ်ဒိးလၢပှၤအိၣ်န့ၣ် သးကဟဲအိၣ်န့ၢ်နၤမး သးကအဲၣ်ဒိးဧါ, ဝံမီၣ်န့ၣ်တဲအီၤနီၤ. အါ, တဲဝဲဒၣ်ဝံမီၣ်ဧၢ, နမ့ၢ်ဟဲအိၣ်ဒီးအဂ့ၤကတၢၢ်လီၤ တဲဝဲဒၣ်. ဘၣ်ဃးဒီးလၢ တၢ်အီၣ်တၢ်အီ ဖဲနကအီၣ်ဘၣ်သးန့ၣ် သးကဟဲဆှၢန့ၢ်နၤ, တနၢ်မ့ၢ်က့ၤဒီး နမ့ၢ်ပာ်ထီၣ်မ့ၤခိၣ်န့ၣ် ဒီးနကဘါတၢ်န့ၣ် တဲဝဲဒၣ်, ယၢၤထီၣ်ပီဒီးဘၣ်ဒီးသးမိၢ်ဒီးသးပၢ်န့ၣ်, ဘၣ်ဃးဒီးလၢသးဝဲဒၣ်လၢသးအိၣ်လၢ သးမိၢ်သးပၢ်လီၢ်ခံဂီၤဒီး သးကဘၣ်ပၢသးကဘၣ်ပြးတၢ်, သးကဘၣ်ကွၢ်တၢ်န့ၣ်အါ ဒ်သိးဒီးသးမိၢ်သးပၢ်ကွၢ်လၢညါလီၤ တဲဝဲဒၣ်. မ့ၢ်ဒ်သိးတဒ်သိးဒီး သးတသ့ၣ်ညါဘၣ်, သးဝဲန့ၣ်သးပၢတၢ်ပြးတၢ်ဒီး ဘၣ်သ့တသ့ဒီး သးတယာ်တဘၣ်ယဘၣ် တဲဝဲဒၣ်. ဘျီညါခဲန့ၣ် ဝံမီၣ်တဲအီၤ, သ့, ဘၣ်ဃးဒီးလၢနပၢ်လၢညါခါန့ၣ် အတၢ်ပၢတၢ်ပြးန့ၣ်ဒ်သိးဒီးနၤလီၤ, ဘၣ်နီတမံၤဘၣ်. နမ့ၢ်ဆိကမိၣ်အါတၢ်န့ၣ် ဒ်သိးဒီးနသးဖျၢၣ်န့ၣ် အတခုၣ်ဘၣ် တဲဝဲဒၣ်. ဒ်သိးဒီးနသးကခုၣ်န့ၣ် အအံၤန့ၣ် ယကဟဲအိၣ်န့ၢ်နၤ ဒ်သိးဒီးနတၢ်ပညိၣ်တၢ်တိာ်ပာ်ကလၢထီၣ်ပှဲၤထီၣ် ဒ်သိးဒီးနမိၢ်နပၢ်အဂီၢ်, ဒီးဒ်သိးဒီးကလၢထီၣ်ပှဲၤထီၣ်န့ၣ် တဘၣ်ဆိကမိၣ်ဆိကမးနီတမံၤလၢၤဘၣ်. အိၣ်ဂီၤနဲမုာ်မုာ်အီၣ်က့ၤအီၤနဲဝံၤဝံၤ, အခါအံၤန့ၣ် ဘၣ်ဃးဒီးလၢနတူၢ်ရ့ၣ်ကျိာ် နမၤအိၣ်ကျိာ် နတခီကျိာ် နပနွဲၣ်ကျိာ်, ဒီးအိၣ်မူမူနီၢ်နီၢ်လံ. တနၢ်မ့ၢ်က့ၤလၢနပၢ်လၢညါန့ၣ် အတသူၣ်တခိးပနွဲၣ်ကါအံၤဘၣ်, တဲဝဲဒၣ်တၢ်လီၢ်တၢ်ကျဲရဲၣ်အံၤန့ၣ်. အခါန့ၣ် နသူၣ်ထီၣ်ဒီးတၢ်လီၢ်တခိးပနွဲၣ်ဒီးတၢ်လီၢ်တၢ်ကျဲတဘၢဘၢန့ၣ်, ဘၣ်ဃးဒီးလၢအခီၣ်ထံးဒီးအိၣ်ဒီးခုၣ်ယုၢ် လၢနမၢဒီးတမံၤယဲ တဲဝဲဒၣ်. နၤဒုးနတၢ်ပၢတၢ်ပြးဒီး ပမ့ၢ်ဘၣ်တဲဒုးလၢ နပၢ်မဲာ်ညါဒုးတစဲးဖိဒံး တဲဝဲဒၣ် မ့ၢ်ဂ့ၤနီၢ်မ့ၢ်သးပၢ်ပၢတၢ်ပြးတၢ်ဒုး ကိးညါဖးဒိၣ် မ့ၢ်ညၣ်နီၢ်မ့ၢ်လၢ သးပၢ်ပၢတၢ်ပြးတၢ်ဒုး ပှၤကဒုၣ်ဒွဲၣ်အီၣ်ဃီၣ်က့ၤသး တဲဝဲဒၣ်. ပဝံမီၢ်တဲအီၤ အံၤတုၤကန့ၢ်ဆူညါအံၤ ဘၣ်ဃးဒီးလၢ စီၤပၤထိၣ်လါ, စီၤပၤထိၣ်လါန့ၣ် ဘၣ်ဒီး တုၤမ့ၢ်လၢသးဟဲအိၣ်န့ၢ်ဝဲဒၣ်ဃိၣ် ဟဲအိၣ်ခိးန့ၢ်နဃိၣ်အံၤ ဒီးနတ့ထီၣ်ဒီးဖၠါ ဘၣ်ဃးနသူၣ်မါဒီးဖီဒီးဝး တရံးဒီးဃိၣ်ခံဖျၢၣ်န့ၣ်, ဃိၣ်ခံဖျၢၣ်န့ၣ် နပာ်လၢနမိၢ်တဖျၢၣ် နပၢ်တဖျၢၣ်ကန့ၣ်ဧါ. ပာ်လၢယမိၢ်တဖျၢၣ်ဒီးယပၢ်တဖျၢၣ် တဲဝဲဒၣ်. တနၤမက့ၤဒုး ဖဲလါသံလါပှဲၤဒုး ယဟဲဘူၣ်ဟဲဘါကိးဆၢကိးကတီၢ်ဒဲး, တနၤမက့ၤဒီး ယမိၢ်ပၢ်ဒုး ယတသးပ့ၤနီၣ်ဘၣ် တဲဝဲ. နမ့ၢ်တသးပ့ၤနီၣ်ဘၣ်ဒုးဂ့ၤလံ တဲဝဲဒၣ် ပကလဲၤက့ၤဆူညါလီၤ ဆူညါခဲအံၤဒုး, နၤဒုးနမ့ၢ်ဆိကမိၣ်တၢ်ကါတံၢ်တံၢ်ဒုး ခဲကီၢ်ဒီး နကန့ၢ်ဘၣ်ကီးတၢ်ဆူးတၢ်ဆါ, ခဲကီၢ်ဒီးတၢ်ဆူးတၢ်ဆါမ့ၢ်အီၣ်နၤဒီး နကသံ, ဒီးပှၤနဖိခွါဒီးအနီၢ်ဆံးဒံး, ဝံမီၢ်တဲအီၤ ဘျီညါခဲန့ၣ်ဧါ သးတဆိကမိၣ်လၢၤဘၣ်, တဲဝဲဒၣ် ဘျီညါခဲန့ၣ် အဝဲ ဒ်သိးဒီးပှၤအိၣ်ခိးန့ၢ်ဝဲဒၣ်အမိၢ်ဒီးအပၢ်န့ၣ် အိၣ်ဘျီဒုးတၢ်, အဝဲန့ၣ်တလဲၤဖဲဘျီလဲၤမၤပျီလၢၤဝဲဒိၣ်ဒိၣ်ဘၣ်နီၤ, အဝဲမၢလီၤဝဲလၢဝံမီၢ်အိၣ်ခိးန့ၢ်အီၤန့ၣ်, ဝံမီၢ်ဃီဒုးအိၣ်န့ၣ်မၤပျီ အဝဲဒၣ်ဃိၣ်ခီၣ်ထံးဖၠါခီၣ်ထံးန့ၣ် ခွဲဘျီသ့ၣ်လၣ်အူဝၣ်လၣ်အူတၢ်, တလဲဒီးဖီထံဘါတၢ်န့ၣ်နီၤ ဘၣ်ဃးဒီးလၢစီၤပၤကၠီထိၣ်လါဃီဒုးအိၣ်, အဝဲဒၣ်အဖိလၢ နူၢ်ထီၣ်ပြၢသးပူၤန့ၣ် ဟဲဝဲဒၣ်လၢလါသံလါပှဲၤန့ၣ်, ပှၤအိၣ်အိၣ်တၢ်န့ၣ် ပှဲၤနံၤပှဲၤသီလဲၣ်, တုၤမ့ၢ်လၢအဖိန့ၣ်သ့ဖိသၣ်ခွါဒီးနီၤ, တုၤမ့ၢ်လၢအဖိန့ၣ်သ့ဖိသၣ်ခွါဒီးန့ၣ်တၢ်, ဘျီညါခဲဒီး ယဖိဒုးယကမၤလိအီၤဒ်သိးဒီးယပၢ်န့ၣ်ယလီၤ ယပၢ်ဒုးမၤလိမးယၤလၢ တၢ်ဆဲးတၢ်ခးတၢ်ဖဲးတၢ်ကျီဒုးသ့မးမုာ်မုာ်နီၢ်နီၢ်, မ့ၢ်ဘၣ်ဃးဒီးလၢယဖိဒီးယမ့ၢ်တမၤလိဘၣ်ဒီးကဒိၣ်ထီၣ်တၢ်ပျီပူၤလီၤ. တခီတဘျီသ့, ဒ်သိးဒီးတၢ်ဒုးတၢ်ယၤမ့ၢ်အိၣ်ဒီးမၤဝဲတသ့မၤတဘၣ်ဘၣ်, ဝဲဆိကမိၣ်ဝဲဒၣ်နီၤ. အဝဲဆိကမိၣ်တၢ်ဒီး ယကဘၣ်ဒုးနဲၣ်ဝဲဒၣ်ယဖိ, တချုးလၢဝဲဒုးနဲၣ်အဖိလၢဆဲးလိခးလိဒံးဘၣ်န့ၣ်, တဲဝဲဒၣ်, ဘၣ်ဃးဒီးလၢ စီၤပၤကၠီထိၣ်လါန့ၣ် အဝဲသံဒၣ်ဝဲဒၣ်န့ၣ်နီၤ. ဘၣ်ဃးဒီးစီၤပၤကၠီထိၣ်လါအဝဲသံလီၤဒုး မ့ၢ်လဲၤကလဲၤလီၢ်ခံလီၤဒုးလဲၤဒ်လဲၣ်, နီၢ်တယာ်တဘၣ်ယဘၣ်နီၤ. ဘၣ်ဃးလၢစီၤပၤကၠီထိၣ်လါအသံလီၤဒုး ယသ့ၣ်ညါညီကတၢၢ်ဖဲန့ၣ်လီၤနီၤ. တလဲၤလၢညါဒုး ယဆိကမိၣ်ဒုးကအိၣ်ဒ့နီၤ ပှၤတတဲပျးယၤလၢၤဘၣ်နီၤ. တနၤမ့ၢ်က့ၤလၢခံလၢခံမး ပှၤကတဲပျးယၤဂၤဂၤဒံးဧါနီၤ. ဘၣ်ဃးဒီးလၢကၠီထိၣ်လါကလဲၤကဆူညါဒီးအဂ့ၢ်ကျိၤန့ၣ်နီၤ ကမ့ၢ်တဲပျးယခီဒုး ယကတဲဒီးတဆဲးဒီးနီၤ. ဘၣ်ဃးလၢတၢ်သၢဆဲးဒုး ပကပာ်မတၢ်ဖဲလီၤနီၤ, ပာ်ကတၢၢ်ဖဲလီၤနီၤ. မ့မ့ၢ်လၢပှၤမ့ၢ်တဲယၤ ယမ့ၢ်သ့ၣ်ညါအါထီၣ်ဒီး ယကတဲထီထီၣ်ကဒီးတဆဲးအခံဆဲးဧါနီၤ. တနၤမ့ၢ်က့ၤဒုး ဘၣ်ဃးလၢစီၤပၤကၠီထိၣ်လါဒုး ကတၢၢ်ဝဲဖဲလီၤ တမူတကိးကိးဒ့နီၢ်ဂၤဒဲး မၤသ့အီၣ်အိၣ်မၤထီထီ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤသုကိးဒ့နီၢ်ဂၤဒဲးလီၤ. တၢ်ဘျုးလီၤ.